ကဲ, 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, အခဲအံၤ တိၢ်လီၤကဒီးသးဒီး TPN Karen Legend Story ဒီးလံ. ပှၤနၤ တၢ်တဂီၤညါမ့ၢ်ဂ့ၤ, တၢ်တဟါညါမ့ၢ်ဂ့ၤ, တၢ်တနံၤညါမ့ၢ်ဂ့ၤနီၤ, လၢမိၢ်ပၢ်ဖံဖုမုၢ်ဂၢ်ဖါတံၢ်ပုၢ်ဒ့နီၢ်စီပှၤဒိကနၣ်တၢ်ဖိသ့ၣ်တဖၣ်န့ၣ်အဂီၢ်န့ၣ်, အိၣ်ကဒီးဝဲဒၣ်ဒီးတၢ်တဲမုာ်နၢ်လၢပျၢၤလၢအသီတပူၤဒီးနီၤ, တၢ်တဲမုာ်နၢ်တပူၤဒီးအထီမး အဃိသတးန့ၣ်ဒီး ယခွဲးလီၤဝဲဒၣ်ကဘၣ်တကူာ်ခံကူာ်က့နီၤ, ဒ်သိးတၢ်တဲမုာ်နၢ်လၢပျၢၤလၢ ကဟဲတဲစၢၤဝဲဒၣ် မုၢ်ဂၢ်ဖါတံၢ်မိၢ်ပၢ်ဖံဖုပုၢ်ဒ့နီၢ်စီလၢတဟါညါအံၤတဘိအံၤနီၤ, ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ပှၤခံဃၣ်စီၤအဲၣ်ထံဒီးဝ့ၢ်လၢထံလာ်, ပှၤခံဃၣ်စီၤအဲၣ်ထံဒီးဝ့ၢ်လၢထံလာ်န့ၣ်လီၤ. တမံၤဂ့ၤတမံၤဂ့ၤဒီး တၢ်တဲမုာ်နၢ်တဘိအံၤနီၤ, တၢ်တဲမုာ်နၢ်လၢပျၢၤတဘိအံၤ မ့ၢ်ဘၣ်ဘၣ်ဖုးလၢသုကနၣ်ဝံၤလံနီၤ, ယတဲဒီးမ့ၢ်တဘၣ်ဒီမ့ၢ်တလီၤဃာ်ဘၣ်န့ၣ်နီၤ, ဃ့ဝံသးစူၤဆိသုကိးဂၤဒဲးန့ၣ်လီၤ. ကဲနီၤ, တၢ်လၢပှၤခံဃၣ်စီၤအဲၣ်ထံဒီးဝ့ၢ်လၢထံလာ်, ပှၤခံဃၣ်စီၤအဲၣ်ထံဒီးဝ့ၢ်လၢထံလာ်အကူာ်တၢတဘိအံၤနီၤ, အဂ့ၢ်အကျိၤကမၤအသးဒ်လဲၣ်န့ၣ်နီၤ, ကဲပတမၤယုာ်မၤနီၢ်သးဘၣ်နီၤ, ပကလဲၤလၢတၢ်တဲမုာ်နၢ်အံၤန့ၣ်လီၤ. ပှၤလၢညါလၢညါန့ၣ်နီၤ, တၢ်တဲဝဲဒၣ်တဘျီနီၤ, တဝီအိၣ်ဝဲဒၣ်တဖျၢၣ်, တဝီတဖျၢၣ်န့ၣ်ပူၤန့ၣ်နီၤ, အိၣ်ဝဲဒၣ်ဒီးပှၤဒီဖိမိၢ်သၢဂၤန့ၣ်လီၤ. အဖိခွါန့ၣ်နီၤ, ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢစီၤအဲၣ်ထံ, စီၤအဲၣ်ထံ, မ့မ့ၢ်လၢအဝဲဒၣ်အမိၢ်ဒီးအဒ့မုၣ်န့ၣ်နီၤ, တဘၣ်တၢ်ကိးပၠးန့ၢ်ဝဲဒၣ်အမံၤဘၣ်. အဃိသတးန့ၣ်ဒီး တၢ်လၢစီၤအဲၣ်ထံန့ၣ် ဖဲဘၣ်န့ၣ်အခါန့ၣ် အသးနံၣ်န့ၣ် ကအိၣ်ဝဲဒၣ် 25 နံၣ်လီၤနီၤ. ပတဲမးဒ်သိး မ့မ့ၢ်လၢအဒ့မုၣ်ဒုဒီး အညါကဘီန့ၢ်အီၤတစဲး ကဘၣ်ဒ်သိးဖဲ 21, 22 ကဲန့ၣ်လီၤ. မ့မ့ၢ်လၢအမိၢ်န့ၣ်နီၤ, အသးပှၢ်ထီၣ်ဖးဒိၣ်လံနီၤ, သးခိၣ်သးခံဆူၣ်သ့ၣ်မနုၤဒီး ဟဲဝါထီၣ်ဝဲဒၣ်ပူၤဘိပူၤဘိလံ. ဖဲန့ၣ်အခါန့ၣ်နီၤ, တၢ်တဂီၤန့ၣ်နီၤ, ပှၤစီၤအဲၣ်ထံန့ၣ်နီၤ, ကၢထီၣ်ဝဲဒၣ်တခွဲကနၣ်လၢတခွဲပျံၤလိၤ ဘျီဒီးမၤထီၣ်န့ၢ်ဝဲဒၣ်ဒီးညၣ်ဆၣ်သ့ၣ်မနုၤ ဒီးတခွဲဆၣ်သ့ၣ်မနုၤ ကးကးနးနးနၤ. မ့ၢ်ဝံၤဘျီန့ၣ်နီၤ, အဒ့မုၣ်န့ၣ်တဲဝဲဒၣ်အီၤ, ကၠီ, ပှၤနၤ ဖီတ့ၢ်အီၣ်ဒၣ်ဝံၤလံ ဟဲက့ၤအီၣ်မ့ၤအီၤ, မိၢ်မိၢ်မ့ၢ်ဟဲကိးနၤမး. အဝဲသ့ၣ်န့ၣ်နီၤ, အိၣ်ဝဲဒၣ်ဒီဖိမိၢ်သၢဂၤန့ၣ်လီၤ. အပၢ်အီၤဒ်န့ၣ်ဒီး လၢစီၤအဲၣ်ထံသးနံၣ်အိၣ်ဝဲဒၣ် 10 ခါန့ၣ် အပၢ်န့ၣ်သံသဒၣ်အီၤန့ၣ်လီၤ. အပၢ်န့ၣ်ကဲဝဲဒၣ်ပှၤဃုအီၣ်ညၣ်ဖိတဂၤက့လီၤ. ဖဲန့ၣ်ခါဒီး စီၤအဲၣ်ထံပာ်လီၤဂ့ၤ တခွဲကနၣ်ဖိကကးနးနး တခွဲပျံၤဖိကကးနးနးဘျီဒီး အဒ့မုၣ်ဟဲကိးဘျီဒီး လဲၤပၠးဝဲဒၣ်အဒ့မုၣ်ခံလီၤဒီး အီၣ်ဝဲဒၣ်မ့ၤန့ၣ်နီၤ. အဝဲန့ၣ်ဘၣ်မၤလုၢ်အီၣ်ဝဲဒၣ်အမိၢ်ဒီးအဒ့မုၣ်ခံဂၤန့ၣ်လီၤ. အဃိသတးန့ၣ် ဒ်သိးပှၤတဲဝဲဒၣ်စီၤအဲၣ်ထံန့ၣ်နီၤ, အီၤန့ၣ် အဝဲအိၣ်တဝီတဖျၢၣ်န့ၣ်ပူၤန့ၣ်နီၤ, အတမုၢ်တကိးတအိၣ်ဘၣ်, အိၣ်ဝဲဒၣ်တဂၤလီၤ. ဟးသ့ၣ်ဟးတဂၤ, လဲၤဃုအီၣ်ညၣ်မ့ၢ်ဂ့ၤ, လဲၤစဲၤအီၣ်ညၣ်မ့ၢ်ဂ့ၤ, လဲၤဒိးအီၣ်စၢ်မ့ၢ်ဂ့ၤန့ၣ်နီၤ, အဝဲဟးဝဲဒၣ်တဂၤလီၤ. တဟးလၢတမုၢ်တကိးဘၣ်. အခိၣ်သၣ်ခံဆူၣ်အီၤဒ်န့ၣ် ဘီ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 နီၤ, ပှၤအခိၣ်သၣ်ခံဆူၣ်ဘီဘီ အခီပညီန့ၣ် ဒ်သိးအဝဲယူၤထံဆူၣ်မးပှၤန့ၣ်, ဟးယူၤအီၣ်ညၣ် ဟးယူၤအီၣ်မနုၤဒုမနုၤဒုန့ၣ် အဃိသတးန့ၣ်ဒီး နယူၤထံမ့ၢ်အါန့ၣ်နီၤ နခိၣ်သၣ်ခံဆူၣ်ဘီလီၤ. အဃိသတးန့ၣ်ဒီး အခိၣ်သၣ်ခံဆူၣ်န့ၣ် မၤအသးဘီဃးဘီဃးဘီဃး, အညၣ်အီၤဒုတသူဘၣ်တဝါဘၣ်, တၢ်ဒ်သိးပှၤဖံးတၢ်မၤတၢ်ဆူၣ်တဂၤဘျီဒီး အဖျါဝဲဒၣ်သူဃးသူဃး နကွၢ်ဖဲ သ့ကွၢ်သ့ကွၢ်မုာ်မုာ်က့လီၤနၤ. မ့မ့ၢ်လၢအဒုၣ်အဒါအက့ၢ်အဂီၤဒု ပှၤကနးက့လီၤ, ဘၣ်ဒုဘၣ်ဒ့ကဲဝဲဒၣ်ပိာ်ခွါစဲးနီၣ်တဂၤက့လီၤနီၤ, ဂ့ၤပိာ်ခွါတဂၤက့လီၤ. ဒ်သိးအဂီၤန့ၣ် အတၢ်သ့တၢ်ဘၣ်အိၣ်လီၤတမံၤက့လီၤနီၤ, အတၢ်သ့တၢ်ဘၣ်တမံၤန့ၣ် အိၣ်ဝဲဒၣ်ကလဲၣ်န့ၣ်နီၤ, အကဲဝဲဒၣ်ပှၤတဂၤလၢအယူၤထံဘျီန့ၣ် ပှၤကိးကသါထံန့ၢ်ယုာ်မး, မ့ၢ်ဘၣ်တဲတီတီ မ့မ့ၢ်ဒ်သိးပှၤယိယိဖိဒု ယူၤလီၤထံတဘျီဃီဒု ကိးကသါထံကန့ၢ်ဖဲ အါလၢကတၢၢ် 1 မံးနံး 2 မံးနံးလီၤအသးနီၤ, မ့မ့ၢ်ဒ်သိးကၠီၤအဲၣ်ထံန့ၣ် ပှၤတမ့ၢ်ထဲထဲန့ၣ်ဘၣ်နီၤ, ကၠီၤအဲၣ်ထံန့ၣ် ယူၤလီၤထံတထံၣ်ဃီန့ၣ် လီၤမၢ်တပှၢ်တၢၢ် ဘိကအိၣ်ဒီနၣ်ရံၣ်မးပၢၢ်ထီၣ်ကဒါကဲန့ၣ်လီၤနီၤ, ကဲဝဲဒၣ်အတၢ်လၢ်န့ၣ်အိၣ်ဝဲဒၣ်ကဲန့ၣ်တဂၤ ဘၣ်ဃးလၢဟးဃုအီၣ်တၢ်သ့ၣ်မနုၤန့ၣ်နီၤ, ပှၤလဲၤပှၤမ့ၢ်တန့ၢ်ညၣ်ဘၣ်န့ၣ်နီၤ, စီၤအဲၣ်ထံမ့ၢ်လဲၤန့ၣ် မ့ၢ်ဟဲက့ၤန့ၣ် ပှၤညၣ်ပၢ်မးမး, မ့ၢ်တပၣ်တမျိုးဒီးပၣ်တမျိုး, မ့ၢ်တပၣ်တမျိုးဒီးပၣ်တမျိုးန့ၣ်လီၤနီၤ. ကဲဝဲဒၣ်ပှၤဒ်န့ၣ်တဂၤ, မ့ၢ်လီၤဒီး ကဲဝဲဒၣ်ဃၣ်ဃၢၤတမံၤအီၤဒီး ဒ်သိးပှၤဃုအီၣ်ညၣ်အိၣ်မနုၤအိၣ်ဖဲတဝီတဖျၢၣ်တပူၤန့ၣ်နီၤ, ကဲဝဲဒၣ်ပှၤတဂၤလၢပှၤပတြၢၤအီၤက့လီၤ. ကၠီၤအဲၣ်ထံန့ၣ် ပှၤဃုအီၣ်ညၣ်ဖိလၢဃၣ်ဃၢၤသ့ၣ်တဖၣ်န့ၣ် ပှၤပတြၢၤအီၤဒိၣ်မး. အဃိသတးန့ၣ်ဒီးပှၤ အဝဲဟဲက့ၤတုၤလၢအမိၢ်ဘုးလီၤမ့ၤသ့ၣ်မနုၤ အဒ့မုၣ်ဘုးလီၤမ့ၤသ့ၣ်မနုၤအလီၢ်ဘျီဒီး ဆ့ၣ်နီၤအီၣ်ဝဲဒၣ်မ့ၤန့ၣ် ဆ့ၣ်နီၤအီၣ်ဝဲဒၣ်မ့ၤဘျီဒီး အမိၢ်န့ၣ်တဲဝဲဒၣ်အဖိခွါ, ဒီးတၢ်တနံၤညါအံၤန့ၣ် မ့ၢ်နကလဲၤဒီးတခွဲ နကလဲၤဃုအီၣ်ဒၣ်ဖဲလဲၣ်တတီၤလဲၣ်နၤ. ဒီးမိၢ်လဲၤဒီးလဲၤဘၣ်နီတဘျီ ဘၣ်လဲၤဝဲဒၣ်ဖဲထံကျိထံကျိထံကျိ ကွၢ်လၢညၣ်အိၣ်လီၢ်န့ၣ် ဘၣ်လဲၤစဲးဝဲဒၣ်တခွဲန့ၣ်နီၤ. အၢယၤ ဖိခွါ နမ့ၢ်လဲၤန့ၣ်ဒီးလဲၤလၢကိးတဖျၢၣ်န့ၣ်တဂ့ၤအီၤ. မိၢ် ယတလဲၤဘၣ် ကိးတဖျၢၣ်န့ၣ်, ကိးဖဲအမိၢ်တဲအီၤတဖျၢၣ်န့ၣ်နီၤ, ပှၤကိးဝဲဒၣ်လၢတဲပြဲၢ်တၢ်ဝံတၢ်နါအကိးမးနီၤ. အဃိသတးန့ၣ်ဒီးအမိၢ်တအဲၣ်အလဲၤဖဲန့ၣ်ဘၣ်. မ့ၢ်ဝံၤလီၤဒီးပှၤဃုအီၣ်ညၣ်ဖိလၢဃၣ်ဃၢၤသ့ၣ်တဖၣ်စ့ၢ်ကီးနာ်က့နီၤ, အဝဲသ့ၣ်တလဲၤလၢကိးတဘ့ၣ်ဘ့ၣ်န့ၣ်နီတဘျီဘျီဘၣ်. ဒ်သိးပှၤဟးထီၣ်ဟးလီၤန့ၣ်နီၤ, ပှၤထံၣ်ကၠိဝဲဒၣ်ဘၣ်တဘျီဘျီန့ၣ် မ့ၣ်အူကဲၤလၢကိးတဖျၢၣ်န့ၣ်အခိၣ်, ဘၣ်တဘျီဘျီန့ၣ် ပှၤထံၣ်ဝဲဒၣ်ပှၤပိာ်မုၣ်ပိာ်မၢၤသ့ၣ်မနၤဟဲလီၤအီလုၢ်ထံလၢထံကျိနံၤန့ၣ် ဃဲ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 . အဃိသတးန့ၣ်ဒီးပှၤလဲၤလၢအဘူးလီၤဒီးပှၤတထံၣ်နီတမံၤမံၤဘၣ်, ဟံးအီၣ်ဒီးတအိၣ်နီတဖျၢၣ်ဖျၢၣ်က့ဘၣ်, ပှၤတအိၣ်နီတဂၤဂၤက့ဘၣ်, အိၣ်လၢပှၤထံၣ်ဖုးဝဲပူၤဘျီပူၤဘျီယဲယဲန့ၣ်လီၤနီၤ. အဃိသတးန့ၣ်ဒီး ဒ်သိးပှၤသဝီဖိသ့ၣ်တဖၣ်န့ၣ် လဲၤမၤဘူးဝဲဒၣ်တဘူၣ်ဘၣ်အသိးန့ၣ်ဒီး စီၤအဲၣ်ထံနာ်က့ဒီးအမိၢ်တဲဝဲဒၣ်အီၤန့ၣ် လဲၤမၤဘူးကိးတဖျၢၣ်န့ၣ်တဂ့ၤနီၤ. ဘျီဒီးတဲဆၢထီၣ်ဝဲဒၣ်အမိၢ်န့ၣ်, အၢ မိၢ် ယတလဲၤဘၣ်ယဲ တၢ်သ့ၣ်တဖၣ်န့ၣ်. အဃိသတးန့ၣ်ဒီး မ့ၢ်ကဲန့ၣ်ဒီးပအီၣ်မ့ၤဧါနီၤ. ဖဲန့ၣ်ခါဒီးဒီဖိမိၢ်သၢဂၤန့ၣ်နီၤ အီၣ်မ့ၤအီထံဝံၤဘျီဒ်န့ၣ်နီၤ, စီၤအဲၣ်ထံန့ၣ် ဝံထီၣ်ကုဝံထီၣ်တခွဲ ဝံထီၣ်ဒီးတခွဲစူၤတခွဲဆၣ်, မ့ၢ်ဝံၤလီၤဒီးကၠီၤထီၣ်ဝဲဒၣ်ဒီးမ့ၤဘိၣ်ဖိတဘိၣ်လီၤ တပဲနုာ်ဝဲဒၣ်လၢအကုဝူၤဃာ်ဝူၤဃ့ၢ်ဝံၤဘျီဒ်န့ၣ်နီၤ, စံၣ်လီၤဝဲဒၣ်လၢထံကျိနံၤဘျီဒီး ဝၢ်ထီၣ်ဝဲဒၣ်အချံဘျီဒီးလဲၤဝဲဒၣ်လၢပှၤလဲၤဃုအီၣ်ညၣ်အလီၢ်န့ၣ်လီၤနီၤ. ပှၤပျဲတုၤလၢအဝဲလဲၤတုၤလၢအဝဲဃုအီၣ်ညၣ်အလီၢ်ဘျီန့ၣ်နီၤ, ပှၤစးထီၣ်ထုးထီၣ်ဝဲဒၣ်တခွဲလံနီၤ. အတခွဲန့ၣ်နီၤ တမ့ၢ်ဝဲဒၣ်တခွဲဒ်သိးလၢပှၤစိာ်ဝဲဒၣ်တမ့ၢ်က့ဘၣ်, တမ့ၢ်ဒ်သိးပှၤလဲၤတခွဲအီၣ်ဒၣ်ယဲန့ၣ်တမ့ၢ်က့ဘၣ်. အတခွဲန့ၣ်နီၤ အကနၣ်တဘ့ၣ်တဘ့ၣ်ဒုးဒိၣ်မး, မ့ၢ်န့ၢ်ညၣ်ဒီးန့ၢ်ညၣ်လၢအဒိၣ်က့လီၤ. အဃိသတးန့ၣ်ဒီး တအိၣ်ဒီးအဘိက့ဘၣ်နီၤ, အိၣ်ဝဲဒၣ်ဒီးပျံၤတဘိလၢအကျၢၤအကျၢၤန့ၣ်နီၤ. မၤထီၣ်ဝဲဒၣ်ဒီးတခွဲကနၣ်တဘ့ၣ်, ဘျီဒီးဘျးထီၣ်ဝဲဒၣ်အဆၣ်ဒီး မ့မ့ၢ်လၢညၣ်တမူဒီးညၣ်တမူနီၤ, ဘျးထီၣ်ဝဲဒၣ်ညၣ်တမူတဘ့ၣ်န့ၣ်လၢတခွဲကနၣ်လိၤဘျီန့ၣ်နီၤ, ပျၢ်လီၤဝဲဒၣ်လၢထံကျါဘျီဒီး မ့မ့ၢ်လၢပျံၤအီၤဒုး ကၢတံၢ်ဃာ်ဝဲဒၣ်ဒီးသ့ၣ်ဒ့လၢအကျၢၤကျၢၤတဒ့, အတခွဲန့ၣ်အိၣ်တဘျုးခိၣ်ညါနီၤ. ပှၤအဝဲဟးစဲးလီၤတခွဲလံန့ၣ် ဟးစဲးလီၤတခွဲတခိၣ်ဝံၤတခိၣ်, တခိၣ်ဝံၤတခိၣ်, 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 တခိၣ်ဝံၤတခိၣ် အစဲးလီၤစဲးလီၤစဲးလီၤဘျီဒီး ကွၢ်ဝဲဒၣ်လၢအတၢ်ဝံၤလၢာ်ဘျီဒ်န့ၣ်နီၤ, အိၣ်ခိးကွၢ်ဝဲဒၣ်န့ၣ်လီၤနီၤ. အိၣ်ခိးကွၢ်ဒၣ်အခါန့ၣ်နီၤ အဝဲလဲၤအိၣ်လၢထံကျိကတီၢ်တတီၤဘျီန့ၣ်နီၤ, အိၣ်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  ပကတဲမးဒ်သိးတုၤလၢအခါဘၣ်လၢလဲၤကွၢ်တခွဲဘျီန့ၣ်နီၤ, အဝဲလဲၤကွၢ်တခွဲက့လီၤ. လဲၤကွၢ်တခွဲ လဲၤကွၢ်တခွဲ လဲၤကွၢ်တခွဲဘျီဒီး ပှၤ အတၢ်ဘၣ်ဒုး ညၣ်ဖိမနုၤဖိနဲသိးစုကံဒုၣ်, ဒ်သိးစုဒ့ကီး တၢ်သ့ၣ်ပနၢ်ဒုးအတၢ်ဘၣ်က့နၤ, ဘၣ်ဝဲဒၣ်ညၣ်အကလုာ်ဒီးအကလုာ်က့လီၤ. တုၤလၢအဝဲဘျံးလီၤ အဝဲဃဲၣ်လီၤညၣ်တခါန့ၣ်ဝံၤဘျီန့ၣ်နီၤ, အဝဲကၢထီၣ်ဒီးဝဲဒၣ်ဒီးအဆၣ်လၢသီတလိၣ်လီၤဘျီဒီး ကဲလီၤဝဲဒၣ်ဒီး မၤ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  ပတဲဒီးတုၤလၢမုၢ်ထူၣ်ဘျီန့ၣ်နီၤ, အဝဲက့ၤအိၣ်ဘှံးလီၤဒီးအီၣ်မ့ၤအီထံလံနီၤ. ဃဲၣ်လီၤဝဲဒၣ်အမ့ၤဘိၣ်ဘျီဒီး တချုးအီၣ်မ့ၤဘၣ်န့ၣ်နီၤ, ပာ်ထီၣ်န့ၢ်ဝဲဒၣ်တၢ်ဝံတၢ်နါ မ့ၢ်မနုၤဒုမနုၤဒု ဒ်သိးထံကျိကစၢ်မနုၤ မ့ၤခိၣ်ကကနနၤက့လီၤ. မၤဝဲဒၣ်ဝံၤဘျီဒီးကစၢ်ဆံးနီၤ အီၣ်မ့ၤဝဲဒၣ်တဂၤန့ၣ်နီၤ, အီၣ်မ့ၤဝံၤဘျီဒီးအိၣ်ခိးဒီးဝဲဒၣ်တကၠိဖိလီၤဒီး ပကတဲမးဒ်သိးတၢ်တနံၤန့ၣ်ဒီးတနံၤကျၢၤန့ၣ်, တုၤလၢမုၢ်ဟါလီၤဘျီန့ၣ်နီၤ ပှၤ အဝဲဟးကွၢ်ဒီးတခွဲဒီးလံ. ကွၢ်ဝဲဒၣ်ဘျီဒီး အတၢ်ဘၣ်အီၤဒီးအိၣ်က့, တဘၣ်ဘၣ်အီၤဒီးအိၣ်က့, မ့ၢ်တဘၣ်ဘၣ်ဒီးဘၣ်တနီၤဒီး အဆၣ်အီၤဒီးအိၣ်ဒံး အဆၣ်လၢာ်အီၤဒီးအိၣ်က့, တၢ်မုၢ်ခီဒီးထုးထီၣ်က့ၤဝဲဒၣ်အတခွဲန့ၣ်လီၤနီၤ. ထုးထီၣ်က့ၤဝဲဒၣ်အတခွဲဘျီဒုဒီး ပှၤချံးထီၣ်ဝဲဒၣ်တဘ့ၣ်တဘ့ၣ်ဘ့ၣ် ပာ်လီၤဝဲဒၣ်လၢအလီၢ်အလီၢ်အလီၢ်ဘျီဒီး ဟးကွၢ်ဟးကွၢ်ဟးကွၢ်ဒီးဝဲဒၣ်လၢညါတခိၣ်ဒီးနၤ, ပှၤလၢလီၢ်ခံကတၢၢ်တခိၣ်န့ၣ် မၤသးဒ်သိးညၣ်ယိဒၣ်ဆူၣ်ဆူၣ် ဆူၣ်ဆူၣ် ပှၤသ့ၣ်ဒ့န့ၣ်လီၤမၤသးဝိဝိ ပျးန့ၣ်ဒုးစီၤအဲၣ်ထံဆိကမိၣ်ဝဲဒၣ်အ့ၣ်အ့ၣ်, ညၣ်တဘ့ၣ်ဒုးကဘၣ်ဖးဒိၣ်နၤဝဲန့ၣ်. ဖဲန့ၣ်ခါဘျီဒီး ပှၤအဝဲလဲၤကရီဖီၣ်န့ၢ်ဝဲဒၣ်အတခွဲပျံၤန့ၣ်နီၤ, ဖီၣ်န့ၢ်ဝဲဒၣ်အတခွဲပျံၤအီၤဒီး အတၢ်ထုးလီၤယုာ်ယုာ်ယုာ် ပှၤညၣ်တဘ့ၣ်ယိဒၣ်ဆူၣ်မးနၤ ဆိကမိၣ်ဝဲဒၣ်ဒုး. ဖဲန့ၣ်ခါဘျီဒီး ထုးထီၣ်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 လီၤဒီး ပှၤဘၣ်ဝဲဒၣ်လၢညၣ်စုၣ်တဘိဒုးနၤ, ပှၤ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  တၢ်ပြံဂၤသးနၤဘၣ် ကနဲဝဲဒၣ်ခီၣ်ကံဒုၣ်ညါက့နၤ. ဖဲန့ၣ်ခါဒုးအဝဲသးခုရၣ်ယၤ, တၢ်ဒ်သိးအဝဲန့ၢ်ညၣ်သ့ၣ်တဖၣ်န့ၣ်ဒီး တမ့ၢ်ဒိၣ်ဒိၣ်ယဲနီတဘ့ၣ်ဘၣ်, တၢ်တဘ့ၣ်ရ့နဲယါခီၣ်ကံဒုၣ်ညါဘျီဒီး ပှၤအဝဲသးခုက့လီၤနီၤ. ထုးထီၣ်ဝဲဒၣ်ညၣ်တဘ့ၣ်လီၤဒီး ပာ်ထီၣ်ဝဲဒၣ်လၢအချံဘျီန့ၣ်နီၤ, ဝါထီၣ်ဝဲဒၣ်အချံဘျီဒီး ဟဲက့ၤဝဲဒၣ်လၢတဝီပူၤန့ၣ်နီၤ. ဆိကမိၣ်ဝဲဒၣ် မ့ၢ်က့ၤတုၤလၢတဝီဒီး ကလဲၤဆါဒ်ညၣ်တဘ့ၣ် ဆိကမိၣ်ဒုးကန့ၢ်တဘျုးဘၣ်. မ့ၢ်န့ၢ်က့ဒီး ပှ့ၤအီၣ်ဟုဘ့ၣ်ခၣ်သးအံသၣ်ညၣ်အုၣ်မွေးသၣ် ဆိကမိၣ်ပသဲသူပသဲသၣ်နီၤ. ပှၤအဝဲဆိကမိၣ်ဃာ်ဝဲယဲန့ၣ်ဘျီဒီး ဝါထီၣ်ချံဘျီဒီး ဟဲက့ၤဝဲဒၣ်လၢတဝီပူၤန့ၣ်လီၤ. တုၤလၢအဝဲဟဲက့ၤတုၤလၢအပာ်ချံလီၢ်ဘျီန့ၣ်နီၤ, ပှၤယီၤထီၣ်ဝဲဒၣ်ဒီးအညၣ်တဘ့ၣ်ဒီးညၣ်အဖိလၢအန့ၢ်သ့ၣ်တဖၣ်န့ၣ် အိၣ်လၢကုၢ်ဘျီန့ၣ်ဒီး အဝဲဟဲက့ၤထီၣ်ဝဲဒၣ်လၢအဒၢးပူၤန့ၣ်လီၤနီၤ. ဟဲက့ၤထီၣ်လၢဒၢးပူၤလီၤဒီး အဒ့မုၣ်ထံၣ်အီၤဘျီဒီး အဒ့မုၣ်တဲဝဲဒၣ် အၢမိၢ်, ကၠီကၠီဟဲက့ၤလံမိၢ်, ကၠီကၠီဟဲက့ၤလံနၤ, လၢဘၣ်ယဟဲက့ၤယီၤဒီးညၣ်ဖးဒိၣ်တဘ့ၣ်ညါဒီး နဲခီက့ၤဒုးန့ၣ်နၤ, အဟ့ၣ်ဒီးလိၤဖဲလဲၣ်နၤ ဖိမုၣ် မိၢ်ကကွၢ်စၢ်တဘျီနၤ. ဖဲန့ၣ်ခါလီၤဒီး အမိၢ်ဟဲဃီၤဘျီဒီး ဝဲမိၢ်ကွၢ်ထံအ့ ဖိခွါ တၢ်တနံၤညါအံၤဘၣ်မး တၢ်ပြံသၣ်ကနၤတဘ့ၣ်မး, အၢဒီးမိၢ် ပှၤယၤန့ၣ်ယသးခုဒိၣ်မးလီၤနၤ န့ၢ်ညၣ်တဘ့ၣ်အံၤ, အဃိသတးန့ၣ်ဒီး ယကလဲၤဆါလၢတဝီပူၤနီၤ. ဒီးဖိခွါဧၢ အိၣ်ဘှံးအိၣ်သါသုနၤ, ညၣ်ဒီးဘၣ်လဲၤဆါညၣ်န့ၣ် မၢဝဲဒၣ်နဒ့မုၣ်လဲၤဆါန့ၣ်လီၤ. အါ မၢယဒ့မုၣ်ပ့ၢ်ဝဲလဲၣ်နၤ, ယဲဒၣ် ယကဲဝဲဒၣ်ပှၤတဂၤလၢပၢ်တအိၣ်လၢၤဘၣ်အလီၢ်ခံ ထီၣ်ဝဲဒၣ်ပၢ်အလီၢ်ဒီး ယကမၤခဲလၢာ်လီၤ တဘၣ်ကိၢ်တၢ်နီတမံၤဘၣ်. အံၤ ညၣ်ဖိလၢကဖီအီၣ်သ့ၣ်မနၤအဂီၢ်ဒ်န့ၣ် ဒီဒူၣ်ညါက့နၤ မိၢ်ဖီအီၣ်ဘၣ်သုနီၤ. ယလဲၤဆါညၣ်တဘ့ၣ် ယမ့ၢ်ဟဲက့ၤဘျီန့ၣ်နီၤ ပကအီၣ်တကိးမ့ၤဒီပိာ်မိၣ်သၢဂၤအံၤဧါ. အၢဒီးကွၢ်လၢနၤလီၤယၤနၤ. ဖဲန့ၣ်ခါန့ၣ်လီၤဒီး အမိၢ်တဲဝဲဒၣ်ကဲဖိမုၣ်နီၤ လဲၤလဲၤလဲၤ လဲၤဟံးန့ၢ်ဝဲဒၣ်ညၣ်လၢနကၠီဟဲက့ၤကၠီၤသ့ၣ်တဖၣ်န့ၣ် ပကဖီအီၣ်ဂၤကကနနဘျီဒ်န့ၣ်ဒီး နကၠီလဲၤဆါညၣ်မ့ၢ်ဟဲက့ၤအီလုၢ်ထံအီလုၢ်နိမ့ၢ်ဝံၤဘျီန့ၣ်ဒီး ပကအီၣ်တကိးမ့ၤဧါနီၤ. ဖဲန့ၣ်ခါဒီးဒ့မုၣ်စံၣ်လီၤဟံးန့ၢ်ဝဲဒၣ်ဘျီဒ်န့ၣ်နၤ ပှၤလၢအကၠီဒုဒီး ယီၤထီၣ်ဝဲဒၣ်ညၣ်စုၣ်ဝဲ ဖးဒိၣ်တဘ့ၣ်န့ၣ် ဟဲက့ၤကၠီၤဝဲဒၣ်ဘျီန့ၣ်ဒီး လဲၤဝၢ်လီၤဝဲဒၣ်လၢတဝီပူၤန့ၣ်နီၤ. လဲၤဝၢ်လီၤဘျီဒီး မ့မ့ၢ်လၢလီၢ်ခံလီၤဒီး ပှၤဒ့မုၣ်အီၤဒီးပၢညၣ်ပှ့ၤ အမိၢ်အီၤဒီးခီမၤညၣ်ကဘျုးညၣ်ကဘျံး ညၣ်လၢအကဘျံးအိၣ်အီၤဒီးပာ် ညၣ်လၢအကဘျံးတအိၣ်ဘၣ်ဒီးပာ်က့ၤနီၤ. ပကတဲမးဒ်သိး ညၣ်ကိၢ်အီၤဒီးပာ်က့ၤ, မ့ၢ်ဘျီဒီးညၣ်အိၣ်ဝဲဒၣ်ကလုာ်ကလုာ်က့လီၤနီၤ. အတၢ်န့ၣ်န့ၣ် ပှၤခံဂၤဒီဖိမိၢ်ခံဂၤန့ၣ် မၤမၤမၤဘျီဒီး ကွၢ်ဝဲဒၣ်လၢတဟါညါအံၤ ကဖီအီၣ်ဝဲဒၣ်အဂီၢ်တနီၤဘျီန့ၣ်နီၤ. လၢအဃၣ်ဃၢၤသ့ၣ်တဖၣ်န့ၣ်ဒီး ပၢဃာ်ဝဲဒၣ်အပှ့ၤဘျီဒီး ကိးသဲၣ်ဖးလီၤဒီး စံၣ်တီၤဃာ်ဝဲဒၣ်ဒီး အံသၣ်အိၣ်မနၤကကနန တုၤလၢဂီၤခီနီၤ မုၢ်ဟဲထီၣ်တၢ်မ့ၢ်ကိၢ်ဘျီန့ၣ် အဝဲသ့ၣ်ကလူလီၤဝဲဒၣ်လၢတၢ်ကိၢ်ကျါလီၤဒီး ကပာ်ဃဲဝဲဒၣ် ကပာ်ကဲဝဲဒၣ်လၢညၣ်ဃ့မး. ဖဲန့ၣ်ခါဒီးဒီဖိမိၢ်ခံဂၤန့ၣ် မၤဝဲဒၣ်န့ၣ်နီၤ မၤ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 တုၤလၢဖီအီၣ်တ့ၤအီၣ်ဒၣ်ဘူးကဝံၤဘျီန့ၣ်နၤ, ကၠီအဲၣ်ထံန့ၣ်ဟဲက့ၤလံနၤ. ကၠီအဲၣ်ထံဟဲက့ၤဘျီဒီး ပှၢ်သူၣ်ခုသးခုရၣ် ဘျီဒီးအမိၢ်န့ၣ်စံး ဖိခွါ ဖျီၣ်နလဲၤဆါညၣ်မၤသးယလီၤ. လဲၤဆါညၣ်ဒုးကနၣ်လီၤနၤမိၢ်ဧၢ, ပှၢ်ဝဲတဝီတဖျၢၣ်ယီၤဒုး ပှၤတန့ၢ်ကြီညၣ်ကဲကဲန့ၣ်ဘၣ်ဒီး ယဲကန့ၢ်ပှၤတဘ့ၣ်ဘျီဒီး ယဆါဒီးပှၤပှ့ၤညီဒီဘ့ၣ်န့ၣ်, ပှၤပှ့ၤညီဒီဘ့ၣ်ဘျီဒီး ဘၣ်လၢဘၣ်ဟးဆါလၢဃၣ်ဃၢၤန့ၣ်, ဟ့ၣ်ယၤပဲာ်ဆၣ်ဘျီဒီး ယဟဲက့ၤဒၣ်ရဲၣ်န့ၣ်. ဖဲန့ၣ်ခါဒီးဒ့မုၣ်တဲဝဲဒၣ်ကၠီ လဲၤလဲၤလဲၤ လဲၤအီလုၢ်ထံဒီး, လဲၤအီလုၢ်ထံမ့ၢ်ဝံၤလီၤဒီး ပကအီၣ်တကိးမ့ၤဒီဖိမိၢ်သၢဂၤယၤနၤ. ဖဲန့ၣ်ခါဒီးစီၤအဲၣ်ထံလဲၤအီလုၢ်ဝဲဒၣ်ထံန့ၣ်နီၤ. စီၤအဲၣ်ထံလဲၤအီလုၢ်ထံဘျီဒီး ပှၢ်ဟးက့ၤထီၣ်ဃူလဲသးမနၤကကနနဘျီန့ၣ်နီၤ အမိၢ်သ့ၣ်မနၤဖီဒၣ်ဝံၤ မိၢ်မိၢ်နီၢ်နီၢ်ဘုးလီၤဂာ်ဝဲဒၣ်လၢခိးအီၣ်မ့ၤခိၣ်သ့ၣ်မနၤဝံၤလံ ဘၣ်န့ၣ်ဒုး ပှၢ်တုၤလၢစီၤအဲၣ်ထံဟဲဆ့ၣ်နီၤဘျီဒီး အီၣ်တကိးဝဲဒၣ်မ့ၤဒီဖိမိၢ်သၢဂၤန့ၣ်လီၤနီၤ. အီၣ်မ့ၤဝံၤလီၤဒီးတချုး အီၣ်မ့ၤဝံၤဘျီဒီးတချုးမံဒံးဘၣ်ခါန့ၣ်နီၤ ပှၢ်တဲတကိးဒၣ်ဒီဖိမိၢ်သၢဂၤန့ၣ်ဝံၤဘျီဒီး နၤမံယၤမံမံဝဲဒၣ်န့ၣ်နီၤ. တုၤလၢဂဲၤထၢၣ်ဂီၤခီဘျီန့ၣ်နၤ ပှၢ်စီၤအဲၣ်ထံဟဲက့ၤဘျီဒီးအမိၢ်န့ၣ်စံး ဖိခွါ တၢ်တနံၤညါမ့ၢ် နကမၤဒ်လဲၣ် နကလဲၤဃုအီၣ်ညၣ်ဒံးလၢ် မ့မ့ၢ်နကမၤမနုၤလဲၣ်နၤ. ပှၢ်နၤမိၢ် ယဆိကမိၣ် ယကလဲၤဃုကဒါလၢထိၣ်သွံဟီဝဲ ဒ်သိးထိၣ်သွံန့ၣ် ခဲခါအံၤပှၤဟဲပှ့ၤဝဲဒၣ်အိၣ်မးနီၤ. ထိၣ်သွံပှၤဟဲပှ့ၤဝဲဒၣ်ခါန့ၣ်ဒုး မ့ၢ်အပာ်ဝဲဒၣ်အခီပညီကဲလၢဒုး ယတယာ်တဘၣ်ယဘၣ်နီၤ တၢ်ပှၤတဲပျဲယၤလၢအဝဲကလဲၤဃုထိၣ်သွံနီၤ ထိၣ်သွံလီၤဒီးအဝဲ ကလဲၤဃုထိၣ်သွံန့ၣ်နီၤ ကဟဲက့ၤဆါဝဲဒၣ်. အဃိသတးန့ၣ်ဒီး ဖဲန့ၣ်ခါအံၤဒီး အမိၢ်န့ၣ်တဲအီၤဒီး ဖိခွါ နမ့ၢ်လဲၤဃုထိၣ်သွံဒီး ထိၣ်သွံလၢအသီအသီန့ၣ်ဟံးတဂ့ၤအီၤ. ဒီးမိၢ်ဘၣ်မနုၤလီၤ. ဒီးနမ့ၢ်ဟံးဒီးထိၣ်လၢအသွံလၢအသီအသီဒီး အဝဲသ့ၣ်နာ်က့ဘၣ်ဟးက့ၤတ့ထီၣ်ကဒါဒီးဝဲဒၣ်လၢသီတဘျီဒုဒီး တကြၢးတဘၣ်စုဘၣ်. လီၤဃာ်ဒ်သိးနလဲၤမၤလီၤပှီၢ်ဝဲဒၣ်အဟံၣ်န့ၣ်လီၤယၤ. ဝဲဒၣ်အံၤပအိၣ်ဒီးပဟံၣ်ပဃီကကနန ပှၤမ့ၢ်ဟဲမၤလီၤပှီၢ်ပဟံၣ်ဒီး ဘၣ်ပသးမုာ်က့ဝဲလဲၣ်. အဃိသတးန့ၣ်ဒီး အဝဲသ့ၣ်နာ်က့ဘၣ်အသးတမုာ်က့ဘၣ်. မိၢ် မ့ၢ်ကဲန့ၣ်ဒီး ယကကနၣ်နကလုၢ်ယၤ. ဖဲန့ၣ်ခါန့ၣ်ဘျီဒီး ပှၢ်စီၤအဲၣ်ထံဒီး ကတဲာ်ကတီၤသးလံနီၤ လၢကလဲၤဃုဝဲဒၣ်ထိၣ်ကသွံန့ၣ်လီၤ. ထိၣ်ကသွံနာ်က့နီၤ တၢ်ဒ်သိးထိၣ်တဘ့ၣ်တဘ့ၣ် အဝဲသ့ၣ်ကတ့ထီၣ်ဘၣ်အသွံန့ၣ် ကဘၣ်တ့ဝဲဒၣ်ဖးယံာ်ညါက့. အဃိသတးန့ၣ်ဒီး ပှၤမ့ၢ်လဲၤမၤဟးဂီၤအသွံ ပှၤမ့ၢ်မၤလီၤပှီၢ်အသွံဒီး အဝဲသ့ၣ်နာ်က့လၢအကျိၤအကျဲဒုးဘၣ်ဒီးအသးတမုာ်က့ဘၣ်. ဖဲန့ၣ်ခါဘျီဒီး တုၤလၢဂဲၤထၢၣ်ဂီၤခီဘျီန့ၣ်နၤ တချုးစီၤအဲၣ်ထံစံၣ်လီၤဘၣ်န့ၣ်နီၤ အမိၢ်မၢလီၤန့ၣ်လီၤ. ဖိခွါဧၢ, နမ့ၢ်လဲၤန့ၣ်ဒီး လဲၤလၢကစၢၢ်တဖျၢၣ်န့ၣ်တဂ့ၤအီၤ, မိၢ်တဲနၤဝံၤလံလၢတၢ်လူၢ်တလူၢ်န့ၣ် လၢကိးတကိးန့ၣ်တဂ့ၤ. ဂဲမိၢ် ယတလဲၤဘၣ်ယ့ၤ. ဖဲန့ၣ်ခါဒီး စီၤအဲၣ်ထံဝံၤလီၤဒီးဝဲဒၣ်ကုဖိဃာ်ဖိဘျီဒီး ဃဲၤဖိတဘ့ၣ်ဘျီဒီး စံၣ်လီၤဘျီဒီးလဲၤဝဲဒၣ်န့ၣ်နီၤ, ဒၢးထီၣ်ချံဘျီဒီးဝၢ်ထီၣ်ချံ, တၢ်ဒ်သိးထိၣ်ကျါန့ၣ် အသွံန့ၣ် အတၢ်တဲဝဲဒၣ်ပိၢ်စၢ်န့ၣ် အအိၣ်ဝဲဒၣ်လၢထံကျိကပၤမး. ဖဲန့ၣ်ခါဘျီဒီး အဝဲလဲၤနီၤ, အဝဲလဲၤလဲၤလီၤဒီး ဖဲန့ၣ်ခါနာ်က့ဒီး ပှၤဟးဃုထိၣ်သွံန့ၣ် အိၣ်ဝဲဒၣ်ဒီဒူၣ်က့လီၤနၤဧၢ. အဝဲဟးကွၢ်ဘျီဒီး ထံကျိနံၤ ထံကျိတကွ့ၢ်တကွၢ်န့ၣ် ထံၣ်ဝဲဒၣ်ပှၤလဲၤဃုထိၣ်သွံအီၤဒီးအိၣ်က့, ပှၤလဲၤဃုအီၣ်ညၣ်အီၤဒီးအိၣ်က့နၤ. တၢ်ဃိသတးန့ၣ်ဒီး အဝဲဆိကမိၣ်ဝဲဒၣ်တၢ်ဒ်သိး စီၤအဲၣ်ထံအီၤဒီး ကဲဝဲဒၣ်ပှၤတဂၤလၢအိၣ်ကစုလဲၤကစု အိၣ်ကစုဒုယဲန့ၣ်နီၤ, တအိၣ်ဒီးတမုၢ်တကိးအါအါယံၤဘၣ်ဘျီဒီး အဝဲတလဲၤလၢပှၤကျါက့ဘၣ်, အဃိသတးန့ၣ်ဒီးအဝဲလဲၤတဂၤ ဟးဃုဝဲဒၣ်ထိၣ်သွံတၢ်တနံၤန့ၣ်နီၤ, စီၤအဲၣ်ထံန့ၣ် ဟးဃုဟးဃုလဲၤတတီၤတီၤလၢအိၣ်လၢပှၤကညီ, လဲၤတတီၤတီၤဒီးအိၣ်ဒီးပှၤကညီဘျီဒုဒီး ဆိကမိၣ်ဝဲဒၣ်တၢ်တတီၤအံၤဒုဘၣ်ဒီးတကဲလၢၤဘၣ်နၤ, ဟးတတီၤတီၤဒီးထံၣ်ပှၤကညီဒုမ့ၢ်လဲၤဒုကတိၤပှၤလီၢ်လၢလၢလီၤ, တၢ်ဃိသတးန့ၣ် ဘၣ်လဲၤစါဆူညါတတီၤနီၤ. ဖဲန့ၣ်ခါဒီးအဝဲဝါထီၣ်ချံဘျီဒီး လဲၤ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 ဝဲဒၣ်တၢ်တနံၤန့ၣ်ဒီးတနံၤကျၢၤန့ၣ်နၤ, ပှၤ အဝဲတထံၣ်ဝဲဒၣ်တၢ်နီတမံၤမံၤဘၣ်နၤ, တထံၣ်ဝဲဒၣ်ထိၣ်အကသွံနီတခါခါဘၣ်. တၢ်ဃိသတးန့ၣ်ဒီး ပှၤ အဝဲတုၤလၢမုၢ်ဃ့ၢ်လီၤလံနၤ, မုၢ်ဃ့ၢ်လီၤဒီး အဝဲတန့ၢ်တၢ်နီတမံၤဒံးဘၣ်အဃိသတးန့ၣ်ဒု ပှၤနၤ တန့ၢ်တၢ်နီတမံၤဒု မ့ၢ်က့ၤကလီကလီယဲၢ်ဒု ပှၤတကြၢးဘၣ်နၤ. ဘျီဒီးအဝဲဆိကမိၣ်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 ဘျီဒီး ပှၤ တၢ်အံၤဒု လၢတၢ်လီၢ်လၢပှၤလဲၤတဘူၣ်ဘၣ်ဒုအိၣ်တတီၤလီၤနၤ, ဘၣ်သ့ၣ်သ့ၣ်မ့ၢ်လဲၤဖဲတၢ်တတီၤန့ၣ်ဒု ကန့ၢ်ထိၣ်သွံဒီဒူၣ်နၤ. အဝဲဆိကမိၣ်ဆိကမိၣ်ဆိကမိၣ်ယဲၢ်ဘျီဒီး တလီၤဆီဘၣ်, ဟးတၢ်တနံၤညါတန့ၢ်နီတတီၤဒု မ့ၢ်ဘၣ်လဲၤလၢကိးတၢ်ဝံတၢ်နါတလူၢ်န့ၣ်ဒု ပှၤ ဘၣ်လဲၤဒုဘၣ်လဲၤလီၤအသးတၢ်အံၤ. အဝဲဆိကမိၣ်ဆိကမိၣ်ဘျီဒီး တလီၤဆီဘၣ်နၤ, ဘၣ်တၢ်နီတမံၤပၠးလဲၣ်, အဝဲဆိကမိၣ်ဒၣ်မ့ၢ်လဲၤနာ်ဂ့ၤဒီး ဘၣ်တၢ်နီတမံၤပၠးလဲၣ်. ဖဲန့ၣ်အခါဒီး အဝဲဝါထီၣ်ချံဘျီဒီး အဆၢတဲာ်လီၤအသးဝံၤဘျီဒီး အဝဲလဲၤဝဲဒၣ်လၢကိးလၢအမိၢ်တအဲၣ်အလဲၤဘၣ်တဖျၢၣ်န့ၣ်လီၤ. တပျၢ်န့ၣ်ဒု အဝဲလဲၤဝါချံ လဲၤဝါ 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 လဲၤဝါတၢ်ခံးလီၤ ကယီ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 ဘျီဒီး ပှၤ တစဲးဖိဘျီဒီး အဝဲလဲၤတုၤဝဲဒၣ်လၢကိးတကိးန့ၣ်လီၤ. တုၤလၢအဝဲလဲၤတုၤလၢကိးတကိးန့ၣ် အကပၤဘျီန့ၣ်နီၤ, အဝဲတွံၢ်ထီၣ်ဝဲဒၣ်အချံတဘ့ၣ်န့ၣ်လၢကၢၢ်ခိၣ်န့ၣ်လီၤ. ဒ်သိးထံမ့ၢ်ထီၣ်ထံမ့ၢ်လီၤ ဒ်သိးအချံတပၣ်ဃုာ်လၢထံကျါဘၣ်န့ၣ် တွံၢ်ထီၣ်ဃာ်လၢကၢၢ်ခိၣ်ဘျီဒီး စၢဃာ်ဝဲဒၣ်ဒီးသ့ၣ်တခိၣ်ဃဲ ဖဲန့ၣ်အခါဒီး ဝံထီၣ်ဝဲဒၣ်အကုဝဲဃ့ၢ်ဝဲမနုၤဒုဘျီဒီး ပှၤ အဝဲလဲၤထီၣ်ဝဲဒၣ်လၢကိးတဘ့ၣ်န့ၣ်ပှၢ်ဝံၤလံနီၤ. အဝဲလဲၤထီၣ်ဝဲဒၣ်လၢကိးတဘ့ၣ်န့ၣ်ပှၢ်ဝံၤဘျီဒီး အဝဲဟးကွၢ်တၢ်ယၢ်ခီ ယၢ်ခီ ယၢ်ခီ ကိးတဘ့ၣ်န့ၣ်နီၤ အိၣ်ဝဲဒၣ်ဒီးလ့က့ အိၣ်ဝဲဒၣ်ဒီးလ့ကူၣ်ပူၤက့နၤ. ဟးကွၢ်ဝဲဒၣ်ယၢ်ခီ ယၢ်ခီ ယၢ်ခီဘျီဒီး တၢ်မုၢ်ဃ့ၢ်လီၤလံ. ဖဲန့ၣ်အခါဘျီဒီး ပှၤ အဝဲဟးဃုထၢန့ၢ်သ့ၣ်မုၢ်ဃိဝၣ်ဘျီဒုန့ၣ်နီၤ ကုာ်လီၤဝဲဒၣ်သ့ၣ်မ့ၣ်အူတပူန့ၣ်လီၤ. ကုာ်လီၤဝဲဒၣ်မ့ၣ်အူတပူဘျီဒီး ပှၤ လၢအဝဲအီၣ်အီဂီၢ်ဒီးမ့ၤဘိၣ်ဖဲဟဲဝံမဲာ်ဆါန့ၣ်ဒီး အဝဲအီၣ်ဝဲဒၣ်မ့ၤဘိၣ်တဘိန့ၣ်နီၤ. အီၣ်ဝဲဒၣ်မ့ၤဘိၣ်တဘိန့ၣ်ဝံၤဘျီန့ၣ်နီၤ အဝဲကိးဝဲဒၣ်လၢမ့ၣ်အူကပၤဘျီန့ၣ်နီၤ ဟးဃုအါဒီးသ့ၣ်မုၢ်ဃိဝၣ်ဘျီဒီး ပာ်လီၤဃာ်ဝဲဒၣ်ဖဲမ့ၣ်အူကပူၤန့ၣ် မ့ၣ်အူတပူၤန့ၣ်အကပၤဃဲ ဖဲန့ၣ်အခါဘျီဒီး အဝဲမံဘၣ်သးန့ၣ်လီၤ. အဝဲမံဘၣ်သးဖဲန့ၣ်တနံၤတနၤခါန့ၣ်နၤ ပှၤ တၢ်တကဲထီၣ်လိာ်သးလၢအီၤဒု တကဲထီၣ်သးနီတမံၤယ့ၢ်ဘၣ်နၤ. တုၤလၢမုၢ်ဝါထီၣ်ဘျီန့ၣ်နီၤ ပှၤဒ်သိးကအီၣ်ကအီဂီၢ်ဒီး ဘၣ်ဟးဃုအီၣ်ဆိညၣ် တၢ်အဝဲအချံပူၤန့ၣ်အိၣ်ဘၣ်လဲၣ်တခွဲကနၤ. ဖဲန့ၣ်ခါလီၤဒီး အဝဲဘျးထီၣ်တခွဲစူၤတခွဲဆၣ်ဘျီဒီး လဲၤစၢၤလီၤဝဲလီၤန့ၣ်နီၤ တၢ်သ့သ့ဘၣ်ဘၣ်က့နီၤ အတၢ်န့ၢ်ဝဲဒၣ်ညၣ်ဖိခံဘ့ၣ် ညၣ်ခံဘ့ၣ်နာ်က့ဖးဒိၣ်ညါက့ တဘ့ၣ်တဘ့ၣ်န့ၣ် ကနဲဝဲဒၣ်စုညါသးတခီညါက့နီၤ. န့ၢ်ဝဲဒၣ်ခံဘ့ၣ်ဘျီဒီး အဝဲဟဲက့ၤကၢ်ထီၣ်ဘျီဒီး အဝဲအီၣ်ဝဲဒၣ်န့ၣ်နီၤ. အီၣ်ဝဲဒၣ်ညၣ်ခံဘ့ၣ်န့ၣ်ဝံၤဘျီန့ၣ်နီၤ ပှၤ အဝဲစးထီၣ်ဟးဃုဝဲဒၣ်ထိၣ်သွံလံ ဖဲန့ၣ်ဒု အဝဲဟးဃုဝဲဒၣ်ထိၣ်ကသွံနီၤ ဟးဃုဟးဃုဟးဃုဘျီဒီး ပှၤ တၢ်န့ၣ်သ့သ့ဘၣ်ဘၣ်တၢ်လီၤဆီက့နီၤ မ့ၢ်တၢ်မၤအသးဒီးအီၤတမံၤမံၤဧါဒီး တယာ်တဘၣ်ဘၣ်. အဝဲထံၣ်မးဝဲဒၣ်ထိၣ်သွံသ့ၣ်တဖၣ်န့ၣ်နၤ ဒီဒူၣ်ဒီထၢန့ၣ်နၤ အိၣ်မးလၢတဖှိၣ်ဒိၣ်န့ၣ် တနီၤနီၤဒုးအိၣ်ဝဲဒၣ်ဒီးအသီအိၣ် တနီၤနီၤဒုးအိၣ်ဝဲဒၣ်ဒီးအလီၢ်လံၤအိၣ်. ဖဲန့ၣ်ခါဒီးအဝဲဟံးန့ၢ်ဝဲဒၣ်လၢအလီၢ်လံၤသ့ၣ်တဖၣ်န့ၣ် ဟံးန့ၢ်ဂ့ၤနီၤဒီး ပအၢနုာ်ဝဲဒၣ်လၢအကုအိၣ်ဃာ်ဝဲလၢထၢၣ်သ့အိၣ် ပၢလီၤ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 ဘျီဒီး ဟးဃုဝဲဒၣ်တၢ်တနံၤန့ၣ်နီၤ သ့တနံၤကျၢၤန့ၣ်လီၤ. တုၤလၢဟးက့ၤမုၢ်ဟါဘျီန့ၣ်နၤ ပှၤပာ်ဃာ်ဝဲဒၣ်ထိၣ်သွံနီၤ တၢ်ဝဲဃုဝဲဒၣ်ဒီတနံၤကျၢၤ မုၢ်ဟါမးဟးက့ၤနီၤ. အမ့ၢ်က့ၤဒုးမုၢ်ဟါလံအဃိသတးန့ၣ် အတက့ၤဘၣ် ဆိကမိၣ်ဝဲကမံတီၢ်ဒီးတနၤဒီး ဆိကမိၣ်ဝဲကမံတီၢ်ဒီးတနၤဘျီန့ၣ်နၤ ဖဲန့ၣ်ခါဘျီဒီး အဝဲလဲၤလီၤလၢထံကျိနံၤဘျီဒီး ဟးစဲးအီၣ်ဒီးတခွဲဒီး န့ၢ်ကဒီးဝဲဒၣ်ဒီးညၣ်ဖိခံဘ့ၣ်ဒီးဘျီဒီး ဟးက့ၤကၢ်အီၣ်ဒီးဝဲဒၣ်ဒ်သိးလၢအပူၤကွံာ်တနၤန့ၣ်နီၤ. အီၣ်ဝဲဒၣ်ဝံၤဘျီန့ၣ်နီၤ အဝဲမံဝဲဒၣ်န့ၣ်လီၤ. ပှၤတုၤလၢအဝဲမံဘျီန့ၣ်နီၤ မၤသးဒ်သိးအဝဲမံမီၢ်တၢ်တမံၤနၤဧၢ စီၤအဲၣ်ထံန့ၣ် အဝဲမံမံမံဘျီဒီး မၤသးဒ်သိးလၢထံကျါန့ၣ်နၤ ပှၤဟဲထီၣ်ဝဲဒၣ်တဂၤနၤ ဟဲထီၣ်ဘျီဒီးခီထံသီၣ်ပြီ ပြီ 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 ဘျီဒီး အတၢ်ဟဲတုၤဃီၤလၢအအိၣ်ဘျီဒီး အဝဲကွၢ်ထံဝဲဒၣ်ဘျီဒီး ဘၣ်လၢအပၢ်ဟီဧဲ. ဖဲန့ၣ်ခါန့ၣ်မးဒီး အပၢ်န့ၣ်ဟဲထီၣ်ဟဲထီၣ်ဟဲထီၣ် အပၢ်လၢအသံတဂၤန့ၣ်လံမးနီၤ. ဘၣ်လၢအပၢ်ဘျီဒီး အပၢ်ဟဲထီၣ်ဘျီဒီး အပၢ်န့ၣ်တဲဝဲဒၣ် ဖိခွါ မတဂၤမၢနဟဲဖဲတၢ်တတီၤအံၤလဲၣ်, တၢ်လီၢ်တတီၤအံၤတကြၢးနဟဲနီတစဲးဘၣ်, မ့ၢ်နမိၢ်တတဲနၤယၤနၤ. မ့ၢ်ယဲနၤန့ၣ်နကဲယပၢ်တမ့ၢ်ဧါ. ယကဲနပၢ်ယၤ, ဖိခွါဧၢ, မတဂၤမၢစ့ၢ်ကီးနဟဲဖဲလဲၣ်, တၢ်လီၢ်တတီၤအံၤတကြၢးနဟဲဘၣ်. ဒီးအဘၣ်လဲၣ်ပၢ်ဧၢ. တၢ်လီၢ်တတီၤအံၤန့ၣ် တကြၢးနဟဲနီတစဲးဘၣ်. ဘၣ်မနုၤအဃိလဲၣ်န့ၣ်နီၤ, နဟဲဖဲတၢ်လီၢ်တတီၤအံၤန့ၣ်နီၤ, ပှၤအိၣ်ဖဲတၢ်လီၢ်တတီၤအံၤ အဝဲသ့ၣ်တဘၣ်သူၣ်ဘၣ်သးဘၣ်. တစိၢ်ဖိန့ၣ် အဝဲသ့ၣ်န့ၣ်ကဟဲမၤအၢမၤနး ကဟဲဖီၣ်န့ၢ်နၤလီၤ. တၢ်ဃိသတးန့ၣ်ဒီး အဝဲသ့ၣ်မ့ၢ်ဟဲန့ၣ်နီၤ, နထုးထီၣ်န့ၢ်နမ့ၣ်အူသ့ၣ်တဖၣ်အံၤလီၤဒီး ကွံာ်အီၤဒီးသ့ၣ်မုၢ်ခံန့ၣ်နီၤ, ဖိခွါဧၢ, ပၢ်ဟဲတဲကျၢၤနၤကဲကဲန့ၣ်လီၤ. ဖဲန့ၣ်အခါဘျီဒီး အပၢ်န့ၣ်က့ၤလီၤကဒါလၢထံကျါန့ၣ်လီၤ. ဖဲအပၢ်က့ၤလီၤလၢထံကျါဘျီဒီး အဝဲကိးပသူဝဲလဲၤလိၤန့ၣ်, ကိးပသူဝဲ အၢပၢ်, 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 ဘျီဒီးအဝဲနီၢ်လီၤသးန့ၣ်နီၤ. အဝဲနီၢ်လီၤသးဘျီဒီး တူၢ်ဘၣ်ဝဲဒၣ်ဒ်သိး, ဒီးယမံမီၢ်တၢ်တခါအံၤ လီၤဆီရၤလဲၣ်နၤ. ဖဲန့ၣ်အခါဘျီဒီး အဝဲဟးကွၢ်တၢ်လၢခိၣ်ဃၢၤဘျီန့ၣ်နီၤ, မၤသးဒ်သိးတၢ်အအိၣ်လၢအဒးမံတဖျၢၣ်အံၤမ့ၢ်နီၤ, မၤသးဒ်သိးဒီးတၢ်မဲာ်တၢ်ချံကဲၤခံဖျၢၣ်ခံဖျၢၣ်ခံဖျၢၣ်လၢကပှီၤကျါလၢပှၢ်ကျါသူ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 န့ၣ်နီၤ, အတၢ်ကဲၤကမၤသၢဝီၤကၠီၣ်ကျါ တၢ်ဟဲကွၢ်ဝဲဒၣ်, အိၣ်ဒီးလီၤပ့ၤတထံၣ်ထံၣ်, ကဲၤထီၣ်တထံၣ်ထံၣ်, လီၤပ့ၤတထံၣ်ထံၣ်, ကဲၤထီၣ်တထံၣ်ထံၣ်. ဖဲန့ၣ်အခါဘျီဒီး ပှၤစီၤအဲၣ်ထံန့ၣ် တၢ်ကဲပှၤလၢအပျံၤတၢ်တသ့ဘၣ်တဂၤနီၤ, တုၤလၢအဝဲထံၣ်တၢ်ယဲၢ်ဘျီန့ၣ် အဝဲပျံၤတၢ်ညီက့ၢ်လီၤနၤဧၢ. ဘျီဒီးအဝဲလ့ကၠိဝဲဒၣ်လၢအဒးမံဘျီန့ၣ်နီၤ, ထံၣ်ဝဲဒၣ်တၢ်မဲာ်တၢ်ချံကဲၤဂီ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 ၤသ့ၣ်တဖၣ်န့ၣ်နီၤ, ဒီးဆူၣ်ဒီးဒ့လီၤကစူၢ်လီၤကစဲလၢအစုလိၤန့ၣ်နီၤ, ကၠီဝဲဒၣ်ဒီးနီၣ်က့တဂၤတဘိ တဂၤတဘိ တဂၤတဘိဘျီဒီး တကၠိဘျီဒီး အတၢ်ဟဲလၢအအိၣ်န့ၣ်, အတၢ်ဟဲလၢအအိၣ်ဘျီဒီး ဖုဝဲနာ်က့ပျံၤထီၣ်တၢ်လံနၤ ကန့ၣ်ဒုး ဘျီဒီး အ့ တၢ်အံၤဒုးကဘၣ်မၤကကလဲၣ်နၤ, တၢ်အံၤဒုးကဘၣ်မၤကကလဲၣ်. ဖဲန့ၣ်ခါန့ၣ်ဘျီဒီး အဝဲနီၣ်ဘၣ်ဝဲဒၣ်လၢအတၢ်မံမီၢ်မုၢ်ကုၢ်နီၤ, အပၢ်ဟဲတဲအီၤ, ပှၤသ့ၣ်တဖၣ်အံၤန့ၣ် နဘၣ်ကွံာ်အီၤဒီးမ့ၣ်အူခံန့ၣ်လီၤနီၤ. ဖဲန့ၣ်ခါဘျီဒီး ပှၤဒ်သိးသ့ၣ်မုၢ်ဃိဝၣ်လၢအထၢဃာ်သ့ၣ်တဖၣ်န့ၣ်နီၤ, အဝဲကရီဘျုးလီၤဝဲဒၣ်လၢမ့ၣ်အူပူၤလံနီၤ. ကရီဘျုးလီၤဝဲဒၣ်လၢမ့ၣ်အူပူၤဘျီဒီး တကၠိဘျီန့ၣ်နီၤ, တၢ်မဲာ်သၣ်ချံဂီၤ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 ဒီးဆူၣ်ဒီးဒ့စုလိၤအိၣ်လၢနီၣ်က့ဂၤကုာ်ဂၤကုာ်ဂၤကုာ်ခါန့ၣ် ဟဲဂီၤလံ. ဟဲဃီၤဘူးထီၣ် ဘူးထီၣ် ဘူးထီၣ် ဘူးထီၣ်ဘျီန့ၣ်နီၤ, အဝဲကုာ်လီၤသ့ၣ်မုၢ်ခံသ့ၣ်တဖၣ်န့ၣ်ဒီး တၢ်ကဲထီၣ်ယဲၢ်လံနီၤ. ဖဲန့ၣ်ခါဒီး အဝဲထုးထီၣ်သ့ၣ်မုၢ်ခံတခံဒီး အဝဲကွံာ်ကၠိဝဲဒၣ်တၢ်မဲာ်သၣ်ချံဂီၤဂီၤသ့ၣ်တဖၣ်န့ၣ်ဒီး မ့ၣ်အူခံန့ၣ်နီၤ. မ့ၣ်အူခံဘၣ်အီၤဘျီဒီး ပှၤဘၣ်တၢ်အိၣ်ဒီးအဆူၣ်အဒံးလီၤဒီး မ့ၣ်အူကဲထီၣ်ဘၣ်အီၤနၤ. မ့ၣ်အူခံဘၣ်တဒုန့ၣ်ဒီး လၢအဆူၣ်ကဲထီၣ်ဘျီဒီး ဝဲဝဲစ့ၢ်ကီးပသူမးယဲန့ၣ် အကိးသီၣ်လီၤဃာ်ဒ်သိးလၢထွံၣ်တဒုလီၤနၤ. ဖဲန့ၣ်ခါဒီး အဝဲတဒုစံၣ်ဘျီန့ၣ်နီၤ, ဟဲဃီၤဒီးတဒုဒီး, ဟဲဃီၤလီၤတဒုဒီးဘျီဒီး စီၤအဲၣ်ထံန့ၣ်နီၤ, ထုးထီၣ်ဒီးသ့ၣ်မုၢ်ခံလၢသီတခံဒီး စီၤအဲၣ်ထံန့ၣ်ကွံာ်ဒီးဝဲဒၣ်လၢသ့ၣ်မုၢ်ခံန့ၣ် စီၤအဲၣ်ထံကွံာ်ဒီးဝဲဒၣ်ဒီးသ့ၣ်မုၢ်ခံဘျီဒီး က့ၤစံၣ်ဒီး, ဝဲတဘျီန့ၣ်ဒုး ဟဲဃီၤတဒုဒုဒီး စီၤအဲၣ်ထံကွံာ်ဒီးသ့ၣ်မုၢ်ခံလၢ ဒွဲၣ်ကဲထီၣ်ဝဲမုၢ်တဖၣ်န့ၣ်, ဟဲဃီၤတဒုဒုဒီး စီၤအဲၣ်ထံကွံာ်ဒီးသ့ၣ်မုၢ်ခံလၢ ဟဲဃီၤသ့ၣ်တဖၣ်န့ၣ် တုၤလၢအဆူၣ်ကဲထီၣ်ဘျီဒီး က့ၤစံၣ် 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 က့ၤစံၣ်လီၤဒီး တစဲးဖိလီၤဒီးလၢာ်က့ၢ်လီၤနၤ. ဘျီဒီးအဝဲထုးထီၣ်အဒးမံဘျီဒီး ဟးလ့ဝဲဒၣ်တၢ်န့ၣ်နီၤ, ဟးလ့ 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 ဟးလ့ဘျီဒီး တထံၣ်ဝဲဒၣ်တၢ်နီတမံၤလၢၤဘၣ်န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ပှၤအကစၢ်ကပၢၤပြိညီက့ၢ်လီၤနၤဧၢ. ဘျီဒီးဟံးန့ၢ်ဝဲဒၣ်သ့ၣ်မုၢ်ဃိဝၣ်န့ၣ်နီၤ, ပၢနုာ်အါထီၣ်ဝဲဒၣ်လၢအမ့ၣ်အူပူၤဘျီဒီး ခိးကွၢ်ဝဲဒၣ်န့ၣ်, ခိးကွၢ် ခိးကွၢ် ခိးကွၢ်ဘျီဒီး တထံၣ်ဝဲဒၣ်တၢ်နီတမံၤလၢၤဘၣ်န့ၣ်လီၤနီၤ. ပှၤတုၤလၢတထံၣ်တၢ်နီတမံၤလၢၤဘၣ်မးဒီး အဝဲသးခုလီၤန့ၣ်လီၤနီၤ. ဖဲန့ၣ်ဒီး သ့သ့ဘၣ်ဘၣ်ဒီးက့ၢ်နၤ တၢ်မၤအသးဒီးလၢသီတမျိုးဒီး ဖဲတၢ်ဝံတၢ်နါဟဲထီၣ်မုၢ်ဂုၢ်မဲာ်သၣ်ချံဂီၤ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 သူသူသ့ၣ်တဖၣ်န့ၣ် ဟဲထီၣ်ပူၤဝဲအလီၢ်ခံဒီး ဖဲစီၤအဲၣ်ထံလီၤဘှံးပီဘျါလီၤနီၤ. မၤသးဒ်သိးလၢ မူခိၣ်န့ၣ် လီဖျးပၠးတၢ် ကရံ ကရံန့ၣ်, လီဝဲဒံးခးပၠး မျးမျး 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 လီဖျးလီၤတၢ်ကရၤ ဝ့ၢ်ဘျီဒီးကလံၤန့ၣ်ဟဲအူထီၣ်ပၠးဟူးဟူးန့ၣ်နီၤ. မ့ၣ်အူဖဲအဝဲကုာ်လီၤမုၢ်တခါန့ၣ်နီၤ, ပှၤဘိဘိကလီၤပ့ၤ, ဘိဘိကလီၤပ့ၤ, တကၠိဘျီန့ၣ်နီၤ, ပှၤဟဲဒီးလၢမူခိၣ်စူၤဒီးနၤဧၢ, မူခိၣ်စူၤလီၤမၤသၢဟီၣ် ဟီၣ် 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 ဘျီဒီးလီဖျးပၠးတၢ်ကရံ ကရံ လီဝဲဒံးခးပၠးညါ မျးမျး မျးမျး. ဖဲန့ၣ်ခါန့ၣ် ကလံၤဟီဒီးအူပၠး သ့ၣ်လၢအဒ့လၢအတကျၢၤဘၣ်သ့ၣ်တဖၣ်န့ၣ်နီၤ, ကအါလီၤသီၣ်ညါပြီပြါ ပြီပြါန့ၣ်, ပှၤပၠးန့ၣ်ဒုး ကၠီအဲၣ်ထံဒုးဆိကမိၣ်ထီၣ်ဝဲဒၣ် အ့ၣ် တၢ်အံၤဒုး ယမ့ၢ်အိၣ်ဖဲဒုးတဘၣ်လၢၤဘၣ်နၤ, ယကဘၣ်ပျီတၢ်လီၢ်သီတတီၤသုနီၤ, မူခိၣ်စူၤစူၤစူၤ ကလံၤဟဲဃုထံမ့ၢ်ဒိၣ်ထီၣ်ဒိၣ်ထီၣ်ဒုး မ့ၢ်ဟဲတုၤလၢကအိၣ်တတီၤဒုး တၢ်အဝဲအိၣ်ဒၣ်န့ၣ်ဘူးလၢထံကျိနံၤယဲ, အဃိသတးန့ၣ်ဒီး ထံမ့ၢ်ဒိၣ်ထီၣ်ခုကတုၤလၢအအိၣ်နၤ, ပှၤယကဘၣ်ပျီကလီၢ်လီၤဧါသု. ဖဲန့ၣ်ခါဘျီဒီး ပှၤမ့ၣ်အူသ့ၣ်တဖၣ်န့ၣ်ဒီး ဘၣ်ဒီးမူခိၣ်စူၤထံဘျီဒီးလီၤပ့ၤန့ၣ်နီၤ, လၢအစုလိၤဒီးအိၣ်တီၢ်ဝဲဒၣ်ဒၣ်မံတဖျၢၣ်. ဖဲန့ၣ်ခါဘျီဒီး အဝဲတကၢထီၣ်ခံနီၤ, ဝံထီၣ်ဒီးကု ဝံထီၣ်ဒီးဃာ်, မ့မ့ၢ်လၢထိၣ်သွံလၢအဃုဂၤမၤဆါဂၤတဖၣ်န့ၣ်အီၤဒီး ပာ်တီၢ်ဝဲဒၣ်ဖဲန့ၣ်နီၤ. ဖဲန့ၣ်ခါဘျီဒီး အဝဲထွဲထီၣ်ခီၣ်လဲၤထီၣ်ဝဲဒၣ်လၢထးခီတကုာ် လဲၤဝဲလီၤအါထီၣ်လၢပှၢ်ပူၤတတီၤဒီး အဝဲလဲၤဂုာ်အသးလၢပှၢ်ပူၤ လဲၤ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  တကၠိဖိနၤပှၢ်, အဝဲလဲၤနာ်က့ဂ့ၤ မ့မ့ၢ်လၢမူခိၣ်စူၤ ကလံၤဟဲ လီဖျးတၢ် လီဝါဒံးခးသ့ၣ်တဖၣ်န့ၣ်ဒုး တပတုာ်ဘၣ်နၤ အတၢ်စူၤလီၤမးသၢဟီၤဟီၤ လီဝါဒံးဖျးယါ မျါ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  မျါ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  ဘျီဒီးလီဖျးတၢ်ကရံၣ်ကရံၣ်န့ၣ် လီဖျးတၢ်ဘၣ်ထံၣ်န့ၣ် ဟဲသီၣ်မးသၢ ကြၢးကြၢးကြၢးန့ၣ် ပှၢ် အဝဲပျံၤတၢ်နီတမံၤလီၤနၤ တၢ်အဝဲကဲဝဲဒၣ်ပှၤလၢပျံၤတၢ်တသ့တဂၤဘၣ်လံ တုၤလၢအဝဲပျံၤတၢ်ဘျီဒီး ပှၢ်ဘၣ်ဒီးတၢ်ဘၣ်ဒိအဖးနးညါ လၢလီၢ်ခံန့ၣ် သ့ၣ်ဖးဒိၣ်လၢအဒ့တကျၢၤဘၣ်သ့ၣ်တဖၣ်န့ၣ် ကၢ်လီၤသီၣ်ပၠး ပြးပြူၤ ပြးပြူၤန့ၣ်နီၤ ဘျီဒီးအဝဲအီၤဒီးလဲၤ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  နုာ်လီၤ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 လၢပှၢ်ပူၤ ယီၤထီၣ်ယီၤထီၣ်ယီၤထီၣ် တၢ်ကိးတကိးန့ၣ် ကိးဖးဒိၣ်ညါက့နီၤ တဲဒၣ်ဖိစၢ်န့ၣ် တအံၣ်သၣ်ကနၤက့ဘၣ် အဝဲဟးဃုဟးလဲၤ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  ဟးဃုလ့ပၠးလီၤ လဲၤကျဲတခီခီ လဲၤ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  တကၠိဖိလီၤန့ၣ်နၤ ဒ်သိးအဝဲထံၣ်ဝဲဒၣ်လၢအမဲာ်ညါ ပကတဲမးဒ်သိးကွၢ်ကၠိလၢအယံၤန့ၣ် မ့ၣ်အူကဲၤပံၣ်လ့ ပံၣ်လ့ ပံၣ်လ့ ဖဲန့ၣ်ခါဒီး ကၠီၤအဲၣ်ထံဆိကမိၣ်ဝဲဒၣ် မ့ၣ်အူမ့ၢ်ကဲၤဒုး ပှၤကညီကဘၣ်အိၣ်ဒၣ်ဟီ ဖဲန့ၣ်ခါဒီးကရီထွဲထီၣ်ခီၣ်ဘျီဒီးလဲၤဝဲဒၣ်န့ၣ် လဲၤနာ်က့ မူခိၣ်တယာ်လီၤဘၣ်နီၤ မူခိၣ်တပတုာ်ဘၣ် ကလံၤဟဲသ့ၣ်တပတုာ်ဘၣ် လီဖျးတၢ်သ့ၣ်တပတုာ်ဘၣ် လီဝါဒံးခးတၢ်သ့ၣ်တပတုာ်ဘၣ် မူခိၣ်ဒီးစူၤမးစူၤ စူၤမးစူၤ စူၤမးစူၤန့ၣ်နီၤ မ့ၢ်ဘျီဒီးသ့ၣ်သ့ၣ်တဖၣ်န့ၣ် ကလံၤအူအီၤဘျီဒီး ကၢ်လီၤက့နီၤ ကၠီၤအဲၣ်ထံနာ်က့ ဆိကမိၣ်ဝဲသးအုးဝဲဒၣ်လၢ သ့ၣ်ကၢ်လီၤကဘၣ်အီၤက့ ဖဲန့ၣ်ခါဘျီဒီး အဝဲဆံးထီၣ်ဒၣ်မံအီၤဒီးလဲၤ လဲၤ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  ဘူးထီၣ်ဒီးဟံၣ်ဖး လဲၤဘူးထီၣ်ဒီးမ့ၣ်အူကဲၤပံၣ်လ့ပံၣ်လ့တီၤန့ၣ်လံနီၤ လဲၤဒီးဒ်ယံာ်ဒ်ဘူးထီၣ် ဒ်ယံာ်ဒ်ဘူးထီၣ် ဒ်ယံာ်ဒ်ဘူးထီၣ်ဒီး ပကတဲမးဒ်သိး ဖဲဘူးဘူးလီၤလၢကွၢ်ကၠိဖျါမုၢ်မုၢ်နီၢ်နီၢ်လံနီၤ ဖဲန့ၣ်ခါဒီးလီဝါဒံးခးလီၤတၢ်မျါ ကျးဘျီဒီး ပှၢ်ဖဲလီဝါဒံးခးတၢ်ခါန့ၣ် တၢ်အကပီၤထီၣ်ဝဲနီၤ ဘျီဒီးအဝဲထံၣ်ဝဲဒၣ်လၢ မ့ၣ်အူကဲၤတၢ်လီၢ်တတီၤန့ၣ်နီၤ အိၣ်ဝဲဒၣ်လၢဟံၣ်ဖးဒိၣ်တဖျၢၣ် ကိးညၣ်တစဲးနၤ ဘျီဒီးအဝဲဆိကမိၣ်ဝဲဒၣ်ကိးညၣ်တစဲး ဟံၣ်အိၣ် ဟံၣ်အိၣ်ကဲကဲဒုး ပှၤကညီကဘၣ်အိၣ်ဒၣ်ဟီ ဖဲန့ၣ်ခါဘျီဒီး အဝဲလဲၤဝဲဒၣ်လၢဟံၣ်တဖျၢၣ်န့ၣ်လီၤနီၤ လဲၤဘူးထီၣ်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  လဲၤဟံၣ်တဖျၢၣ်ဘျီန့ၣ်နီၤ ကွၢ်ဝဲဒၣ်ဟံၣ်တဖျၢၣ်န့ၣ်နီၤ အပဲတြီန့ၣ် အတၢ်အိးထီၣ်သးလီၤနၤ တၢ်မၤဟံၣ်တဖျၢၣ်န့ၣ်ဒီး အခီၣ်အဟံၣ်ထူၣ်အီၤဒီးတအိၣ်ဘၣ် ပကတဲမးဒ်သိး ပှၤမၤဝဲဒၣ်လၢလၢၢ်လၢလ့ဘျီဒီး ပှၤတ့ထီၣ်ဝဲဒၣ်ညါလၢလၢၢ်ကျၢၤထူၣ်ကျါတဖျၢၣ်နၤ ဖဲန့ၣ်ခါဒီး အကွၢ်ဝဲဒၣ်အပဲတြီဒီး ပှၤတ့ဝဲဒၣ်လၢသ့ၣ်န့ၣ် အတၢ်အုၣ်ထီၣ်သးဟိမီၤကလၤ ဒ်သိးဝဲဒၣ်ပှၤဟံၣ်ကစၢ်ကသ့ၣ်အညါအဂီၢ်န့ၣ်နီၤ ဒ်သိးပှၤဟံၣ်ကစၢ်ကသ့ၣ်ညါဝဲဒၣ်လၢစီၤအဲၣ်ထံဟဲအိၣ်ဟဲဃိသးန့ၣ်ဒီး အဝဲမၤသီၣ်ဝဲဒၣ်အကလုၢ်န့ၣ်လီၤနီၤ ဘျီဒီးကိးဝဲဒၣ် ဟံၣ်ကစၢ် ဝဲဟံၣ်ကစၢ်ဧၢ, ပှၢ်နၤယၤဒုး ကလီၤဘၣ်တၢ်ကီတၢ်ခဲနၤ မူခိၣ်စူၤကလံၤဟဲလီဝါဒံးခးလီဖျးတၢ်ဒီးသ့ၣ်ကၢ်လီၤဒီး တၢ်ဃိသးန့ၣ်ဒီး ကဟဲအိၣ်ကဒုညီလၢနဟံၣ်တကၠိၢ်ဖိနၤ, ဟံၣ်ကစၢ်, ကန့ၣ်အဝဲကိးလဲၤလိာ် ကိးဘျီဒီးအဝဲလ့နုာ်ဝဲဒၣ်ဟံၣ်တဖျၢၣ်န့ၣ် အကိးလၢဒၣ်မံန့ၣ်နီၤ တထံၣ်ဝဲဒၣ်ပှၤနီတဂၤက့ဘၣ်. ဘျီဒီးအိၣ်ဒီးတကၠိၢ်လီၤဒီး ဟံၣ်တဖျၢၣ်မ့ၢ်ပှၤကညီတအိၣ်ဧါဟီဧါ, မ့ၢ်တဲလၢပှၤကညီတအိၣ်ဘၣ်ဒီး မ့ၣ်အူဒီးကဲၤဒီး, ဖဲန့ၣ်ခါဒီးအဝဲဆံးထီၣ်ဒၣ်မံဘျီဒီး ဟးလ့လၢအံၤလၢဘၣ်လၢဘၣ်လီၤဒီး ကိးထီၣ်ဝဲဒၣ်ဟံၣ်ကစၢ်န့ၣ်, ဟံၣ်ကစၢ်, ဟံၣ်ကစၢ်, ပှၤတၢ်တကိးဆၢအီၤနီတဂၤက့ဘၣ်နၤ. ဆိကမိၣ်ဝဲဒၣ်ဒီး တၢ်အံၤဒီး သးမ့ၢ်အိၣ်လၢတၢ်ချၢလဲၤလဲၤလိၤဒီး မူခိၣ်စူၤဒီး တၢ်ဝ့ၢ်သးတမၤတပ့ၢ်လၢၤဘၣ်. ကိးဟံၣ်ကစၢ်ဝံၤလံဒီး ပှၤတကိးဆၢတၢ်နီတဂၤက့ဘၣ်, မ့ၢ်လီၤဒီးတထံၣ်ပှၤနီတဂၤက့ဘၣ်, မ့ၣ်အူအီၤဒီးကဲၤဒီးလၢဟံၣ်ပူၤန့ၣ်, တလီၤဆီလၢၤဘၣ်, ယကလဲၤဝဲလီၤညီတထံၣ်, ဖဲလီၤတၢ်မၤတချုးအဝဲလီၤဘၣ်န့ၣ် အဝဲဆိကမိၣ်က့နၤ ဒ်သိးပှၤတဲဝဲဒၣ်ဒီး ကိးတကိးအံၤန့ၣ် အိၣ်ဒီး တၢ်ဝံတၢ်နါတဲပြူၣ်တဲပြဲၢ်ဧါ, မ့ၢ်ပှၤထံၣ်တမုာ်ပှၤပိာ်မုၣ်ဟဲလီၤအီလုၢ်ထံဧါ, ပှၤထံၣ်မ့ၣ်အူကဲၤဧါ, မ့ၢ်တၢ်အံၤတၢ်ဒိးယၤဟီဧါ, မ့ၢ်တၢ်ကွံာ်ယၤတမံၤမံၤဟီဧါနၤ. တလီၤဆီဘၣ်, ဆၢကတီၢ်ခဲခါအံၤဒီး ယမ့ၢ်အိၣ်လၢပှၢ်ပူၤယဲန့ၣ် ယကသံတလဲလဲလီၤ. အဃိသတးန့ၣ် မ့ၢ်ဝဲလီၤလၢဟံၣ်ပူၤဒီး မ့ၢ်ဘၣ်သံသံဒၣ်ဝဲနီၤ. ဖဲန့ၣ်ခါဒီး အဝဲကိးဒီးဝဲဒၣ်ဟံၣ်ကစၢ်အလီၢ်ခံတဝီ ဘျီဒီးတၢ်တကိးဆၢအီၤနီတမံၤဘျီနီၤ, ဆံးထီၣ်ဝဲဒၣ်အဒၣ်မံဘျီဒီး လဲၤဝဲလီၤဝဲဒၣ်လၢဟံၣ်ဖးဒိၣ်တဖျၢၣ်န့ၣ်အကိပူၤန့ၣ်လီၤနီၤ. တုၤလၢအဝဲဝဲလီၤလၢဟံၣ်ဖးဒိၣ်အကိဘျီန့ၣ်နီၤ, ကွၢ်ဝဲဒၣ်ဟံၣ်တဖျၢၣ်အံၤန့ၣ် ဖဲအဖီလာ်တကထၢအံၤဒီး အိၣ်ဝဲဒၣ်ကကနနဒီး ဖးကိၢ်ပူၤပှၤဖီတ့ၢ်အီၣ်ဒၣ်လီၢ်ကကနန, လၢအဒူၣ်သ့ၣ်မနုၤန့ၣ် ပှၤဒူၣ်ဝဲဒၣ်လၢလၢၢ်ဘ့ၣ်ပှၢ်ဒီဘ့ၣ်မးလီၤ. အိၣ်မးသၢတဖျၢၣ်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  တဘ့ၣ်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 ဘျီဒီး ကွၢ်ဒီးဝဲဒၣ်လၢ တၢ်ဖၢခိၣ်ပှၤလဲၤထီၣ်န့ၣ်နီၤ အိၣ်ဝဲဒၣ်ဒီးဃီတဘိလီၤနီၤ. ဖဲန့ၣ်ခါလီၤဒီး အဝဲကိးဒီးဝဲဒၣ် အၢ ဟံၣ်ကစၢ်, အၢ ဟံၣ်ကစၢ်, ယဲဒၣ်ယလီၤဘၣ်တၢ်နးတၢ်ဖှီၣ်အံၤနီၤ, မူခိၣ်စူၤကလံၤဟဲဒီး ဃိသးန့ၣ်ဒီး ကဟဲအိၣ်ကဒုလၢနဒၢးနီၢ်တနၤဧၢနၤ. ဖဲန့ၣ်ခါလီၤန့ၣ်မးဒီး အဝဲနၢ်ဟူဝဲဒၣ်လၢဟံၣ်ဖၢခိၣ်တကထၢန့ၣ်နီၤ, တၢ်ဟဲလီၤသီၣ်ဝဲဒၣ် ကြး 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 ဘျီဒီး အဝဲလ့ထီၣ်ဝဲဒၣ်ဒီးဒၣ်မံကွၢ်ထံကွၢ်ထံဘျီဒီး အ့ အ့ ထံၣ်ဝဲဒၣ်လၢပှၤဟဲလီၤတဂၤန့ၣ်နီၤ အတၢ်ကဲဝဲဒၣ်လၢပှၤပိာ်မုၣ်ဖိတဂၤဧၢနီၤ. အတၢ်ဒုးအသးနံၣ်ဒုးကဘီန့ၢ်အီၤဒံး ကဘၣ်ဝဲဒၣ်တဖးဃီဒ်သိးအဝဲဒ့မုၣ်န့ၣ်လီၤ. ပှၤတၢ်မၢခီဒုးအဒိၣ်တၢ်ဂ့ၤမးနၤဧၢ, ဒိၣ်တၢ်ဂ့ၤကၢကျါ ခိၣ်သၣ်ဆူၣ်ဖးထီဖးထီ မဲာ်တူၢ်ဆူၣ်ဖိတခွဲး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  နဒံခံဖိစူကၠူဖိ ထးခိၣ်သ့ၣ်မနုၤန့ၣ်နီၤ တလိၣ်ဆိ တမ့ၢ်လၢအဝဲဆိသနာ်ခါန့ၣ်ဘၣ် အတၢ်အိၣ်ညါဒ်သိး ပၢ်ယီၤန့ၣ်မ့ၢ်နီၤ ဒ်သိးဂီၤဘီၣ်ဘီၣ်ဂီၤဘီၣ်ဂီၤဘီၣ်န့ၣ် ပှၤတၢ်ကွၢ်ဝဲဒၣ်ထံၣ်လီၤအဲၣ်လီၤကွံနၤ. ဖဲန့ၣ်ခါန့ၣ်မးဒီး အဝဲတဲဝဲဒၣ် တၢ်ပိာ်မုၣ်ဂၤန့ၣ် ကိးဝဲဒၣ်လၢဒ့မုၣ်မး, ဒ့မုၣ်ဧၢ, ယဲဒၣ်ယကဲဝဲဒၣ် ပှၤဟးဃုဝဲဒၣ်ထိၣ်ကသုတဂၤ, ဟဲတုၤဖဲကိးတကိးအံၤဒီး မူခိၣ်စူၤကလံၤဟဲတၢ်ဃိသတးန့ၣ်ဒီး ဟဲဃ့အိၣ်ကဒုလၢနဒၢးနီၢ်တနၤမးနၤ. ဖဲအဝဲတဲဝဲဒၣ်ဝံၤခါန့ၣ်နၤ တၢ်ပိာ်မုၣ်ဂၤန့ၣ်သီၣ်ထီၣ်ဝဲဒၣ်, အီ, နဟဲက့ၤတုၤလံမ့ၢ်နီၤ, ကဲကဲကဲ ဟဲထီၣ်လၢဒၢးပူၤအံၤ. ဖဲန့ၣ်ခါန့ၣ်ဒီး တၢ်ပိာ်မုၣ်ဂၤန့ၣ်ဃၣ်လီၤလီၢ်ခံဘျီဒီး က့ၤထီၣ်ဝဲဒၣ်လၢဒၢးဖၢခိၣ်န့ၣ်, ဒီးကၠီၤအဲၣ်ထံအီၤဒီး ဆိကမိၣ်ဝဲဒၣ် အၢ ဒ့မုၣ်ဖိတဂၤဒီး ကလဲၤခီလဲၣ်, ယတဲအီၤတမျိုးဒီး အဝဲတဲယၤလၢနဟဲတုၤလံမ့ၢ်နီၤ, နဟဲက့ၤတုၤလံမ့ၢ်နီၤ, ဟဲထီၣ်လၢဒၢးပူၤဒီး, အၢဒီး အီၣ်နၢ်ဂ့ၢ်ဒီး လီၤဘၣ်တၢ်ကီတၢ်ခဲ လီၤဘၣ်တၢ်ကီတၢ်ခဲ အဃိသတးန့ၣ်ဒီး တလီၤဆီလၢၤဘၣ်, မ့ၢ်ဘၣ်တၢ်တမံၤမံၤဒီးဘၣ်ဒၣ်ဝဲနီၤ. ဖဲန့ၣ်ခါဒီး အဝဲလဲၤထီၣ်ဝဲဒၣ်လၢတၢ်ပိာ်မုၣ်တဂၤန့ၣ် က့ၤထီၣ်ကျဲန့ၣ်လီၤနီၤ, ဃီတဘိန့ၣ်လီၤလီၤ. က့ၤထီၣ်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 တုၤလၢ ဒၢးဖၢခိၣ်တကထၢလီၤဘျီဒီး ကၠီၤအဲၣ်ထံ ဟးကွၢ်ဝဲဒၣ်န့ၣ် တၢ်အိၣ်ညါကပီၤမီၤလၢ်ဖဲန့ၣ် တၢ်ပိာ်မုၣ်တဂၤန့ၣ် ဟးဒွဲၣ်ထီၣ်မ့ၣ်အူလၢန့ၣ်တစဲးလၢန့ၣ်တစဲးဒ်သိး ပှၤတ့ဝဲဒၣ်ဒ်သိးလၢ တၢ်လၢအကဲၤမုာ်ဒ်သိး ပကတဲမးဒ်သိး ကွဲကဲနၢ်သဲး ကဃီၤသဲး ဒ်သိးၡိသဲး တၢ်သ့ၣ်တဖၣ်န့ၣ်ဘျီန့ၣ်နီၤ ဟံၣ်တဖျၢၣ်န့ၣ်ပူၤန့ၣ် ဖျါဝဲဒၣ်ကပြုၢ်ကပြီၤန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်တဂၤန့ၣ် ဆ့ၣ်နီၤလၢခးဆ့ၣ်နီၤတဖျၢၣ်အခိၣ်ဘျီဒီး လၢအမဲာ်ညါလိၤလိၤန့ၣ်နီၤ အိၣ်ဝဲဒၣ်ဒီးခးဆ့ၣ်နီၤတဖျၢၣ်က့ ဘျီဒီးအဝဲတဲဝဲဒၣ်ကၠီၤအဲၣ်ထံန့ၣ်, ဆ့ၣ်နီၤနၤလၢၤဘၣ်န့ၣ်, အတၢ်တဲထီၣ်လၢအီၤတကုာ်တကုာ်လီၤနၤ, အတၢ်တဲထီၣ်လၢအီၤဆ့ၣ်နီၤနၤလၢၤဘၣ်န့ၣ်. ဖဲန့ၣ်ခါန့ၣ်မးဒီး ကၠီၤအဲၣ်ထံနာ်က့ဆ့ၣ်နီၤက့လီၤနၤ, ကၠီၤအဲၣ်ထံဆ့ၣ်နီၤဘျီဒီး ကၠီၤအဲၣ်ထံတဲဝဲဒၣ်အီၤ, ဒ့မုၣ်ဧၢ, တၢ်ဘျုးဒိၣ်မးလီၤနၤ လၢနတူၢ်လိာ်ယၤလၢနဟံၣ်န့ၣ် တၢ်တနၤညါအံၤ, ယဲဒၣ်န့ၣ်ယကဲဝဲဒၣ်ပှၤဃုအီၣ်ညၣ်ဖိဒီးမ့ၢ်က့, ပှၤဟးဃုထိၣ်သွံဖိဒီးမ့ၢ်က့, အဃိသတးန့ၣ်ဒီး တၢ်တနံၤညါယဟးဃုဝဲဒၣ်ထိၣ်သွံဒီတနံၤကျၢၤ တန့ၢ်တၢ်နီတမံၤမံၤဘၣ်ဘျီဒီး ယဆၢတဲာ်လီၤယသးလၢ ယဟဲဝဲဒၣ်ဖဲကိးတကိးအံၤန့ၣ်လီၤ. အဃိသတးန့ၣ်ဒီး တမံၤဂ့ၤတမံၤဒီး ဖဲမူခိၣ်စူၤမနၤဂ့ၤဘျီဒုဒီး ကလံၤဟဲပၠးလီဝါဒ့လီဖျးပၠးတၢ်ဘျီဒီး ယမ့ၢ်အိၣ်ဖဲန့ၣ်ဒုတကြၢးဘၣ်ယၤ ခုသ့ၣ်လီၤကူၣ်ဒီးကဘၣ်ဒီးယၤဒီး ယကသံဒီး အဃိသတးန့ၣ်ဒီး ယဟးလၢပှၢ်ဘျီဒီး ယထံၣ်လၢမ့ၣ်အူကဲၤလီၤဒီး ယဟဲဃ့တၢ်မၤစၢၤဒီး ဘၣ်တိၢ်နီၣ်လၢနၤအံၤလီၤ. ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်န့ၣ်သီၣ်ထီၣ်ဝဲဒၣ် တဘၣ်တၢ်နီတမံၤဘၣ်. တၢ်ဘျုးလၢနဟဲက့ၤကဒါ အံၤ ယကနဲၣ်ပၠးနၤ နကဘၣ်မံလီၢ်န့ၣ် ဖဲနလီၢ်ခံအိၣ်ဒီးခါတဖျၢၣ်န့ၣ်ပူၤန့ၣ်, နမံမုၢ်နၤခီန့ၣ် တၢ်မ့ၢ်သီၣ်တမံၤမံၤ တၢ်မ့ၢ်သဲတမံၤမံၤန့ၣ် တလိၣ်ဟဲထီၣ်ကွၢ်ဘၣ်. ဘျီဒီး တၢ်ဘျုးလၢနဟဲက့ၤ, ဝဲတၢ်ပိာ်မုၣ်တဂၤန့ၣ်တဲအီၤယဲန့ၣ်ဘျီဒီး တၢ်မုၣ်ဂၤန့ၣ်တကၢထီၣ်ခံဘျီဒီး က့ၤဝၢ်လီၤဝဲဒၣ်လၢအကစၢ်ခါပူၤန့ၣ်ဒီး မ့ၢ်လၢကၠီအဲၣ်ထံအီၤဒီး ဆိကမိၣ်ထီၣ်ဝဲဒၣ် တၢ်ပိာ်မုၣ်တဂၤဒီး တဲတၢ်တကုာ်တကျီဒီး မ့ၢ်ဘျီဒီး အဝဲတဲတၢ်ပိၢ်စၢ်န့ၣ် လီၤဃာ်လၢအဝဲသ့ၣ်ညါယၤဟီမုၢ်, တဲဝဲဒၣ်တၢ်ဘျုးလၢနဟဲက့ၤဒီး တလီၤဆီဘၣ်ယၤ တမံၤဂ့ၤတမံၤဒုး ကွၢ်လၢကကဲထီၣ်သးလီၤ. ဖဲန့ၣ်ခါလီၤဒီး အဝဲကွၢ်လီၤလၢအလီၢ်ခံဘျီဒီး ထံၣ်ဝဲဒၣ်ဒီးခါတဖျၢၣ်န့ၣ်နီၤ တၢ်ပိာ်မုၣ်တဂၤန့ၣ်တဲအီၤလၢနဘၣ်မံန့ၣ်ဘျီဒီး အဝဲလဲၤဝၢ်လီၤဝဲဒၣ်န့ၣ်, လဲၤဝၢ်လီၤဘျီဒီး အကူအကၤလၢဘၣ်ကၠီၣ်န့ၣ် ဘ့ၣ်လီၤဝဲဒၣ်ဘျီဒီး အကစၢ်ထိးသူထီၣ်သးဒီး တၢ်က့ညၣ်တၢ်က့တၢ်ခီအိၣ်ဖဲန့ၣ်သ့ၣ်တဖၣ်န့ၣ်ဘျီဒီး ကွၢ်ဝဲဒၣ်လၢအလီၢ်မံလီၢ်န့ၣ်နီၤ အိၣ်ဝဲဒၣ်ဒီးယၣ်တဘ့ၣ်ဒီးခိၣ်တခၢၣ်တဖျၢၣ်ကကနနနီၤနၤ, မ့မ့ၢ်လၢအဒါအီၤဒီး ပှၤဒါဝဲဒၣ်လၢချီၣ်န့ၣ်လီၤ. ဖဲန့ၣ်ခါဘျီဒီး ပှၢ်အီၣ်နၢ်ဂ့ၢ် တုၤလၢအထိးသူထီၣ်သးဝံၤလီၤဒီး လုာ်ထီၣ်ဒီးယၣ်တဘ့ၣ်န့ၣ်ဘျီဒီး ဆ့ၣ်နီၤအိၣ်ဝဲဒၣ်ဖဲ တၢ်လီၢ်တတီၤန့ၣ်နီၤ ဖဲချီၣ်တဘ့ၣ်န့ၣ်ပူၤန့ၣ်, ဖဲန့ၣ်ခါဘျီဒီး အဝဲဆ့ၣ်နီၤနၢ်ဂ့ၢ်နၤ ပှၤလၢအခိၣ်နူာ်ပူၤဒီး ပှဲၤဒီးတၢ်ဆိကမိၣ်ဆိကမးလီၤနၤ. ဟံၣ်တဖျၢၣ်ဒီးလီၤဆီလီၤလးလီၤလဲၣ် တၢ်ပိာ်မုၣ်တဂၤသ့ၣ်သ့သ့ဘၣ်ဘၣ် အိၣ်လၢပှၢ်ပူၤတဂၤလီၤယဲအံၤ, မ့ၢ်တၢ်လီၤယၤဝဲ မ့ၢ်တၢ်ကူၣ်ယၤ မ့မ့ၢ်တၢ်မၤကမၣ်ကမဲာ်တမံၤမံၤဝဲ တယၤတဘၣ်ဘၣ်. အဃိသတးန့ၣ် တၢ်မံၤတမံၤဒုး ဖဲကကဲထီၣ်လီၤ ယၤနၢ်ဂ့ၢ် မၤတဘၣ်စ့ၢ်ဘၣ် လီၤဘၣ်တၢ်ကီတၢ်ခဲဘျီဒီး ဆၢကတီၢ်ခဲအံၤဒုး သံဂ့ၤမူဂ့ၤဘၣ် အိၣ်ဖဲဟံၣ်တဖျၢၣ်ပူၤလီၤနၤ. ဝဲ ဖဲန့ၣ်ခါဘျီဒီး အဝဲတီၢ်လီၤဝဲဒၣ်လၢလီၢ်မံခိၣ်ဘျီဒီး အဝဲမံနီၤဃဲ မံနီၤနၢ်ဂ့ၢ်တမံဘၣ်နီၤ စုလိၤဒုးအိၣ်လၢဒၣ်မံတဖျၢၣ် ဒီးဃဲၤတဘ့ၣ်ဘၣ် အဝဲမံနီၤအိၣ်ဃိကဒီး, မံနီၤအိၣ်ဃိကဒီး မံနီၤ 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 တၢ်ကၠိဖိလီၤဒီး မၤသးဒ်သိးလၢဟံၣ်ပူၤန့ၣ်နီၤ, တၢ်ဟးယီၢ်တၢ်သီၣ်ကရဲး ကရဲး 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 တကၠိဖိလီၤဒီး ဒ်သိးလၢတၢ်ပိာ်မုၣ်တဂၤန့ၣ် အခါန့ၣ်နီၤ အခါကရဲးအိးထီၣ်သးအသီၣ်မၤသးကွၢ် ဖဲန့ၣ်ခါဘျီဒီး တၢ်ပိာ်မုၣ်တဂၤန့ၣ်ဟဲထီၣ်ဘျီဒုန့ၣ်နီၤ, တၢ်ပိာ်မုၣ်တဂၤန့ၣ် တဲဝဲဒၣ်ဒီးတၢ်လၢပှၤဟဲထီၣ်မုၣ်တဂၤန့ၣ်နီၤ. ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်တဂၤန့ၣ် အကလုၢ်န့ၣ်သီၣ်ထီၣ်ဝဲဒၣ် ဆၢကတီၢ်ခဲခဲအံၤန့ၣ် ပှၤလၢကမၤသံနၤန့ၣ် ဟဲက့ၤတုၤလံနၤဟူဧါ. ဖဲန့ၣ်ခါန့ၣ်မးဒီး ကၠီအဲၣ်ထံနၢ်ဟူဝဲဒၣ်တၢ်ပိာ်မုၣ်တဂၤန့ၣ် တဲဒၣ်အသီၣ်ကဲန့ၣ်ဘျီဒီး အကစၢ်ဂဲၤထၢၣ်ဘျီဒီး ဆ့ၣ်နီၤဝဲဒၣ်န့ၣ် ဆ့ၣ်နီၤဘျီဒီး ဆိကမိၣ်ထီၣ်ဝဲဒၣ် တၢ်ပိာ်မုၣ်တဂၤတဲဒၣ်ဒီးမတဂၤလဲၣ်. ဆၢကတီၢ်ခဲခဲအံၤန့ၣ် ပှၤလၢကမၤသံနၤန့ၣ် ဟဲက့ၤတုၤလံဒီး လီၤဆီလီၤလးဒီးလဲၣ်နၤ. ဖဲန့ၣ်ခါန့ၣ်ဘျီဒီး ပှၢ်အဝဲဟဲကွၢ်ဃီၤသးယၢ်ခီယၢ်ခီဘျီဒီး ကွၢ်စုၣ်ဝဲဒၣ်လၢတၢ်ပူၤဖိတဆူန့ၣ်ဃဲပျါန့ၣ် ကွၢ်စုၣ်ဝဲဒၣ်လၢတၢ်ပူၤဖိတဆူန့ၣ်ဘျီဒီး ပှၢ်အဝဲထံၣ်ဝဲဒၣ်လၢ တၢ်သူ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 တဒုနၤဧၢ, ပှၢ်တၢ်အိၣ်ဒီးဆူၣ်ဒီးဒံးနၤဧၢ. ပျၢ်ဃီန့ၣ်ဒီး တၢ်ပိာ်ခွါဖဲတၢ်သူသူတဒုန့ၣ် အတၢ်တဲအီၤန့ၣ် အကလုၢ်န့ၣ်သီၣ်လၢပိာ်ခွါမးနၤ. နတဲလၢပှၤမၤသံယၤဟဲက့ၤတုၤန့ၣ် မတဂၤလဲၣ်, အအိၣ်ဖဲလဲၣ်. မ့ၢ်သ့မ့ၢ်ဘၣ်နကိးထီၣ်ထံၣ်, နမ့ၢ်တကိးထီၣ်ဘၣ်ဒီး ယကမၤသံနၤခါခါအံၤလီၤ. ဖဲန့ၣ်ခါဒီး ပှၢ်စီၤအဲၣ်ထံဒီးဆိကမိၣ်ဝဲဒၣ် တၢ်ပိာ်မုၣ်တဂၤဒီး ပှၤကမၤသံဒီးယကလဲၣ်နၤ. ဖဲန့ၣ်ခါဒီး တၢ်ပိာ်မုၣ်တဂၤန့ၣ် နံၤထီၣ်သီၣ်ဒီးဝဲဒၣ် ဟ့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 , ပှၤကမၤသံနၤဒီးဟဲတုၤလံနၤဝဲ ခါခါအံၤန့ၣ် ပှၤကမၤသံနၤန့ၣ် ဟဲက့ၤတုၤလံ. နမ့ၢ်မၤသံယၤနာ်က့ ပှၤမၤသံနၤအိၣ်က့လီၤ. ဖဲန့ၣ်ခါန့ၣ်မးဒီး ပှၢ်တၢ်သူသူတဒုန့ၣ်နီၤ အဝဲဖီၣ်ထီၣ်ဝဲဒၣ်တၢ်ပိာ်မုၣ်တဂၤန့ၣ်ကိာ်ဘိဘျီန့ၣ်နီၤ ကၠီၤထီၣ်ဝဲဒၣ်လၢတၢ်ဖးဖီဘျီဒီး တၢ်ပိာ်မုၣ်တဂၤန့ၣ် အခီၣ်မးတတုၤလီၤလၢၤဘၣ်. အခီၣ်တတုၤလၢၤဘၣ်ဘျီဒီး တၢ်ပိာ်မုၣ်တဂၤန့ၣ်တဲထီၣ်ဝဲဒၣ် မၤသံယၤဟီ, ပှၤလၢကမၤသံနၤဟဲက့ၤတုၤလံယဲအံၤ ယတပျံၤသုလၢယကဘၣ်သံလၢၤဘၣ်. ဖဲန့ၣ်ခါန့ၣ်မးဒီး စီၤအဲၣ်ထံအီၤဒီးကွၢ်ဝဲဒၣ် ယယၢၤဒုးတၢ်ပိာ်မုၣ်တဂၤကသံ, တၢ်အံၤဒုးသးကဘၣ်လဲၤမၤစၢၤအါသု. ဖဲန့ၣ်ခါန့ၣ်မးဒီး အဝဲဝါထီၣ်ဝဲဒၣ်လၢတၢ်ချၢဘျီဒီး ဟဲထီၣ်ဝဲဒၣ်န့ၣ် ဘျီဒီးတဲထီၣ်ဝဲဒၣ် စီၤအဲၣ်ထံန့ၣ်တဲထီၣ်ဝဲဒၣ် ပာ်လီၤက့ၤတၢ်ပိာ်မုၣ်တဂၤန့ၣ်. ဖဲန့ၣ်ခါန့ၣ်မးဒီး ပှၢ်တၢ်သူသူတဒုန့ၣ် ကွၢ်ဃီၤဒၣ်လၢစီၤအဲၣ်ထံအိၣ်ဘျီဒီး ကွၢ်ဃီၤကဒါတၢ်လၢတၢ်ပိာ်မုၣ်တဂၤန့ၣ်အအိၣ်ဘျီဒီးတဲဝဲဒၣ်, ပှၤတဂၤအံၤန့ၣ် နတဲလၢဟဲက့ၤတုၤလံကမၤသံယၤန့ၣ် ပှၤတဂၤအံၤလၢ်. ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်တဂၤန့ၣ် ကွၢ်ဃီၤဒၣ်လၢစီၤအဲၣ်ထံအိၣ်ဘျီဒီးတဲထီၣ်ဝဲဒၣ်, မတဂၤမၢနဟဲထီၣ်လဲၣ်, ယတဲနၤဝံၤလံဒီး တၢ်မ့ၢ်သီၣ်မ့ၢ်သဲတမံၤတမံၤန့ၣ် ဟဲထီၣ်တဂ့ၤဒီး. ဖဲန့ၣ်ခါဒီး စီၤအဲၣ်ထံန့ၣ်တဲထီၣ်ဝဲဒၣ်, ဒ့မုၣ်, ဒီးယမ့ၢ်တဟဲဘၣ်ဒီးတၢ်တဂၤအံၤကမၤသံနၤမး. ဖဲန့ၣ်ခါန့ၣ်မးဒီး တၢ်သူသူတဒုန့ၣ်တဲဝဲဒၣ်, ပှၤတဂၤအံၤန့ၣ်ကမၤသံယၤ, တၢ်တနၢၤဒုၣ်နၢၤဒါ တၢ်တတ့ၢ်စုကဆိးခီၣ်ကဆိး, ယမ့ၢ်မၤသံခါအံၤ အဝဲသံလီၤ. တဲယၤမ့ၢ်တီ, ပှၤလၢအဟဲက့ၤတုၤကမၤသံယၤန့ၣ် ပှၤတဂၤအံၤဧါ. ဖဲန့ၣ်ခါန့ၣ်ဒီး တၢ်ပိာ်မုၣ်တဂၤန့ၣ် တတဲတၢ်နီတမံၤဘၣ်. တကၠိဘျီဒီး တၢ်သူသူတဒုန့ၣ် ဟဲဃီၤလၢစီၤအဲၣ်ထံအိၣ်ဘျီဒီး အဝဲကဲဝဲဒၣ်စီၤအဲၣ်ထံကိာ်န့ၣ်နီၤ. ကဲဝဲဒၣ်စီၤအဲၣ်ထံကိာ်ဒ်သိးလၢ အဝဲကၠီၤလီၤစဲၤတၢ်ပိာ်မုၣ်တဂၤန့ၣ် မုၢ်ဂၢၢ်အသိးန့ၣ်နီၤ. အဝဲဖီၣ်ဝဲဒၣ်စုတခီလီၤ. ဖီၣ်ဝဲဒၣ်စီၤအဲၣ်ထံကိာ်ဘိဘျီဒီး ကၠီၤထီၣ်ဝဲဒၣ်လၢတၢ်ဖးဖီဘျီဒီး စီၤအဲၣ်ထံနာ်က့ အခီၣ်ဒ့လီၤကစဲၤဝဲဒၣ်လၢတၢ်ဖးဖီန့ၣ် ပ့လ့လ့န့ၣ်နီၤ. စီၤအဲၣ်ထံအီၤမၤတဘၣ်လၢၤဒီး ပှၤကဲကိာ်လီၤဒီး ကကိးပသူအီၤဒီး ကိးပသူတန့ၢ်. ဖဲန့ၣ်ခါန့ၣ်မးဒီး လၢဟံၣ်ဖီလာ်န့ၣ်နီၤ တၢ်သူသူဟဲထီၣ်ဒီးတဒုဒီးလီၤ. တၢ်သူသူဒုန့ၣ်ဟဲထီၣ်ဘျီန့ၣ်နီၤ ကိးဝဲဒၣ် ကစၢ်ဧၢ, ကစၢ်ဧၢ, မၤသံပှၤတဂၤန့ၣ်တဂ့ၤ, ပှၤတဂၤန့ၣ်ကဲဝဲဒၣ်ယဖိခွါလီၤ. ယဖိခွါန့ၣ်အဟဲယိယိလီၤ, တမ့ၢ်လၢကဟဲမၤသံနၤဘၣ်. အကဲဝဲဒၣ်ပှၤလၢမၤယိယိအီၣ်ယိယိတဂၤလီၤ. တၢ်ဃိသတးန့ၣ်မၤသံအီၤတဂ့ၤ. လၢယဖိခွါအဃိန့ၣ်နီၤ မ့ၢ်ကဲထီၣ်တၢ်ကီတၢ်ခဲလၢနဂီၢ်တမံၤမံၤန့ၣ် ယၤလီၤ ယကဒိးသံလိာ်သးလၢယဖိခွါအဂီၢ်. ဖဲန့ၣ်ခါန့ၣ်မးဒီး တၢ်သူသူတဒုန့ၣ် ပာ်လီၤက့ၤဝဲဒၣ်စီၤအဲၣ်ထံဘျီဒုဒီး တၢ်စိာ်တၢ်စဲးယဲၢ်န့ၣ် ယတဘၣ်သူၣ်ဘၣ်သးနီတစဲးဘၣ်နဟါ. ဘျီဒုန့ၣ်ဒီး ပှၢ် ဖဲတၢ်သူသူအဟဲထီၣ်ကဒါလီၢ်ခံဒုန့ၣ်နီၤ ဘၣ်ဝဲဒၣ်လၢစီၤအဲၣ်ထံအပၢ်န့ၣ်လီၤ. စီၤအဲၣ်ထံအီၤဒီးတဲထီၣ်ဝဲဒၣ် ပၢ်, ဒီးနဟဲမၤမနုၤလဲၣ် ဟဲဖဲတဂ့ၤသု. ဖိခွါ, ပၢ်တဲနၤကနၣ်ပၢ်ကလုၢ်န့ၣ်, ကဲကဲကဲ နကၠီၤထီၣ်က့ၤနတၢ်ဖိတၢ်လံၤဘျီန့ၣ် ဟးထီၣ်က့ၤဖဲဟံၣ်တဖျၢၣ်အံၤအပူၤန့ၣ် ဟဲလၢာ်တဂ့ၤဖဲတၢ်လီၢ်တတီၤအံၤန့ၣ်. ဖဲန့ၣ်ခါဒီး စီၤအဲၣ်ထံအီၤဒီးမၤတဘၣ်စ့ၢ်ဘၣ် ဘျီဒီးတၢ်ပိာ်မုၣ်တဂၤနာ်က့တဲအီၤက့ၤ ဟးထီၣ်က့ၤ ဟးထီၣ်က့ၤဖဲ နတလိၣ်အိၣ်ဖဲဖဲလၢၤစ့ၢ်ဘၣ်. ပှၢ်ဘျီဒီး စီၤအဲၣ်ထံန့ၣ်မၤတဘၣ်ဒီး ဘျီဒီးကၠီၤထီၣ်ဝဲဒၣ်အဒးမံဒီး အတၢ်ကူတၢ်ကၤမုၢ်ဝဲဘၣ်ကၠီၣ်ပၢနုာ်ဝဲဒၣ်လၢကုဘျီဒီး ကအံၣ်လီၤဝဲဒၣ်လၢဒၢးတဖျၢၣ်ဘျီဒီး ဟးထီၣ်ဝဲဒၣ်လၢတၢ်ချၢန့ၣ်လီၤ. ဝဲဟးထီၣ်လၢတၢ်ချၢ ဟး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  တကၠိဘျီဒီး လီဖျးဒၣ်ကရံကျါဒီး သ့ၣ်တခိၣ်လီၤကိးဒီးဘၣ်ဝဲဒၣ်အီၤန့ၣ်နီၤ. ဘၣ်ဝဲဒၣ်အီၤဘျီဒီး အဝဲလီၤဃံၤဝဲဒၣ်ပြူၤလၢသ့ၣ်တခိၣ်န့ၣ်အဖီလာ်န့ၣ်နီၤ. မ့ၢ်ဘျီဒီး အဝဲကွၢ်ကၠိအီၤဒၣ်လၢ ဟံၣ်တဖျၢၣ်န့ၣ်နီၤ လီဝဲဒံးခးမျၢ်ကလးကပီၤထီၣ်ဘျီဒီး တချုးအဝဲသးပ့ၤနီၣ်သးဘၣ်န့ၣ် အဝဲကွၢ်ဝဲဒၣ်ဒီး ဟံၣ်တဖျၢၣ်ဒီး မုၢ်ဂုၢ်ကအိၣ်လၢအပူၤဒီး ခဲခါအံၤဒီး ဟံၣ်တဖျၢၣ်တအိၣ်လၢၤလဲၣ်နၤ. ဘျီဒီးအဝဲသးပ့ၤနီၣ်သးန့ၣ်လီၤ. ပှၢ်အဝဲသးပ့ၤနီၣ်သးဒီး ယံာ်ထဲထဲလၢဒီး အဝဲတသ့ၣ်ညါက့ၢ်ဘၣ်နီၤ. မ့ၢ်ပှဲၤနံၤပှဲၤသီပှဲၤသီပှဲၤနၤလၢဒီး အဝဲတသ့ၣ်ညါဘၣ်. ဘၣ်ဆၣ်နာ်က့တုၤလၢ အဝဲနီၣ်လီၤသးကယီကယီ အကၠီၣ်ထီၣ်မဲာ်တန့ၢ်ဒံးဘၣ်အခါန့ၣ်နီၤ, တၢ်သီၣ်ညါ ပိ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 ဒံ ပိပိပိဒံ ပိပိပိဒံ, ဘျီဒီးနၢ်ဟူဝဲဒၣ်ပှၤအံၣ်အုယၢၤထါသီၣ်မးသၢ ဧၢဧါ ဧၢဧါ ဝဲလ့လ့ဝါလါဝဲ ပှ့ၢ် ဖဲန့ၣ်ခါဘျီဒီး ကၠီအဲၣ်ထံကၠီၣ်ထီၣ်ဝဲဒၣ်အမဲာ်ကယီ ကယီ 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 ကယီဘျီဒီး ကွၢ်ထီၣ်ဝဲဒၣ်လၢမူဒီန့ၣ်နီၤ, ထံၣ်ဝဲဒၣ်လၢ ကွၢ်ထီၣ်ဝဲဒၣ်လၢမူခိၣ်ဘျီဒီး ထံၣ်ဝဲဒၣ်လၢဆၣ်သ့ၣ်မနၤ ကပီၤလၢတၢ်ဖးဖီ မ့ၢ်ဒီးလါအီၤဒီးကပီၤဒီး မ့ၢ်လီၤဒီးအတၢ်သီၣ်ဧၢ လ့လ့ဝါလါလါ ဝ့လ့လ့ဝါလါလါ ဘျီဒီးအဝဲကွၢ်ဝဲဒၣ်ဘျီန့ၣ်နီၤ, အဝဲကွၢ်ဝဲဒၣ်လၢတၢ်သီၣ်တကပၤန့ၣ်နီၤ ထံၣ်ဝဲဒၣ်လၢပှၤအိၣ်လၢဘ့ၣ်ဆ့တဒူၣ်နၤဧၢ, ပိာ်မုၣ်ပိာ်ခွါသ့ၣ်မနၤ အိၣ်လၢဘ့ၣ်ဆ့လဲၤလဲၤလီၤ. တၢ်မုၢ်ခီဒုးမ့မ့ၢ်လၢ ဒ်သိးအက့ၢ်အဂီၤ ပကတဲမးဒ်သိးလၢအဖျီၣ်ခံသဲးအကူအကၤသ့ၣ်အီၤန့ၣ်နီၤ, အိၣ်ဝဲဒၣ်လၢသ့ၣ်လၣ် အိၣ်ဝဲဒၣ်လၢမနုၤဒုလၣ်မနုၤဒုလၣ်လဲၣ်နီၤ, အတၢ်ဟးစၢ်တရံးဝဲဒၣ်မ့ၣ်အူတပူဘျီန့ၣ်နီၤ, အတၢ်အံၣ်အုယၢၤထါနီၤ လၢဖးကပူၤကပၤ လၢမ့ၣ်အူပူၤန့ၣ်ကပၤဒုးဒီး အိၣ်ဒီးအပီၢ်ဝဲဒၣ်ဒီးတၢ်ကုာ်တၢ်ကျီတၢ်သီၣ်ပူပူပူထုထု ပူပူပူထုထု ဘျီဒီးလၢအပိာ်မုၣ်ပိာ်ခွါဟးစၢ်တရံးမ့ၣ်အူသ့ၣ်တဖၣ်န့ၣ်နီၤ တၢ်အံၣ်အုယၢၤထါသီၣ်မးသၢ ဝ့လ့လ့ဝါလါလါ ဝ့လ့လ့ဝါလါလါ ကယၢ်ပာ်န့ၣ် ဖဲန့ၣ်ခါဒီး အဝဲဘၣ်မနုၤလဲၣ် ဆိကမိၣ်ဝဲဒၣ်တၢ်တဖှဲးမနုၤလဲၣ်နၤ, ကွၢ်ထံကွၢ်ထံကွၢ်ထံဘျီဒီး ဝဲကွၢ်ဒီးဝဲဒၣ်လၢပှၤဟးစၢ်တရံးမ့ၣ်အူတပူၤ ကွၢ်ဝဲဒၣ်ပှၤအိၣ်ဖဲန့ၣ်တဖၣ်န့ၣ်နီၤ ကိာ်ဘိလိၤန့ၣ်လံာ်ဒီးတၢ်ဃံတၢ်ကွဲ, မ့မ့ၢ်လၢအစုလိၤန့ၣ် အိၣ်ဒီးချံၣ်အိၣ် အိၣ်ဒီးပျၢ်အိၣ် အိၣ်လၢဘီအိၣ် အိၣ်ဒီးတၢ်ခိၣ်ကၠူကနၣ်အ့ၣ်ညါအကလုာ်အကလုာ်နၤ, ပျဲန့ၣ်ဒီးအဝဲသ့ၣ်ညါဝဲဒၣ်လံ, ပှၤတဒူၣ်ဒုးဘၣ်လၢပှၤမံၤအီၤမုၢ် တဘျီန့ၣ်လီၤဒီး တုၤလၢအဝဲနီၣ်လီၤသးဘျီဒီး အဝဲဂဲၤထၢၣ်လၢဆ့ၣ်နီၤဘျီန့ၣ်န့ၣ်နၤ, ပှၤမံၤသ့ၣ်တဖၣ်န့ၣ် ကိးပသူကိးပတီၤကိးမးသၢ ဝူဝူဝါဝါ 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 ဘျီဒီး အဝဲကွၢ်ဝဲဒၣ်လၢအဆ့ၣ်နီၤလီၢ်တတီၤန့ၣ်နၤ, ဘၣ်လၢပှၤပာ်အီၤလၢဒ်သိးတၢ်လီၢ်တတီၤလၢ ပှၤယီၤဝဲဒၣ်လၢဖံဘၣ်ခိၣ်အိၣ်ဒီးခးဆ့ၣ်နီၤလီၢ်ကကနနနၤ, တကၠိဘျီဒီး ပှၤမံၤသ့ၣ်တဖၣ်န့ၣ် ဟဲဃီၤလၢအအိၣ်ဘျီန့ၣ်နီၤ အတၢ်ယီၤထီၣ်ဝဲဒၣ်အီၤဘျီန့ၣ်နၤ ဝဲသူၣ်ခုသးခုနၤ, အံၣ်အုယၢၤထါဟးစၢ်တရံးဝဲဒၣ်ဒီးမ့ၣ်အူတပူၤန့ၣ်နီၤ အတၢ်ယီၤတခီခီဟးဆဲးတရံးဝဲဒၣ်အီၤခီခီ ပှၤသူၣ်ဖှံသးညီဂ့ၤမး အတၢ်သူၣ်ဖှံသးညီ သူၣ်ဖှံသးညီတကၠိဖိလီၤန့ၣ်နၤ, ပကတဲမးဒ်သိးပှၤအဝဲသ့ၣ်ပာ်လီၤက့ၤဝဲဒၣ်စီၤအဲၣ်ထံလံနီၤ, ပာ်လီၤဝဲဒၣ်စီၤအဲၣ်ထံဘျီန့ၣ် အိၣ်တကၠိဘျီ အဝဲသ့ၣ်ဆ့ၣ်နီၤဘျီဒီးကွၢ်ထံဝဲဒၣ်စီၤအဲၣ်ထံန့ၣ်, ကွၢ်ထံ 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 ကွၢ်ထံတကၠိဖိလီၤန့ၣ်နီၤ အဝဲသ့ၣ်နာ်က့ၤ ပှၤမံၤသ့ၣ်တဖၣ်န့ၣ်မး က့ၤတဂၤလၢလီၢ်တဂၤလၢလီၢ် က့ၤမံဝဲဒၣ်တဂၤလၢလီၢ်တဂၤလၢလီၢ် ဝးလီၤဝဲဒၣ်လၢအဝဲသ့ၣ်အဒဲဖိကၠီၣ်ဖိတဖျၢၣ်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 အပူၤဘျီဒုဒီး ပှၤ ဖဲပှၤမံၤလၢအဝဲဒၣ်ဃၣ်ဃၢၤတဒူၣ်ဒုအတၢ်တက့ၤဘၣ်နီၤ ဆ့ၣ်နီၤအိၣ်ခိးဝဲဒၣ်စီၤအဲၣ်ထံန့ၣ်, ဖဲန့ၣ်ခါဒီးစီၤအဲၣ်ထံနီၣ်လီၤသးဘျီဒီး စီၤအဲၣ်ထံစံးဝဲဒၣ်န့ၣ်, နသုန့ၣ်ကဲမတၤတဂၤသ့ၣ်လဲၣ်နၤ, အတၢ်တတဲဆၢအီၤတၢ်နီတမံၤဘၣ်. နသုန့ၣ်ကဲမနုၤဒုလဲၣ်နၤ, နသုကဲမတၤတဂၤသ့ၣ်လဲၣ်. ဖဲန့ၣ်ခါန့ၣ် အတၢ်တတဲဆၢအီၤတၢ်နီတမံၤဘၣ်. ဖဲန့ၣ်ခါဒီး ကးတလိၣ်လိၣ်အီၤဒီးတၢ်တတဲဆၢအီၤ, ကးခံတလိၣ်လိၣ်ဒီးတၢ်တတဲဆၢအီၤဘျီဒီး မၤတဘၣ်ဘၣ်, စီၤအဲၣ်ထံနာ်က့ၤ ဆ့ၣ်နီၤအိၣ်ဖဲမ့ၣ်အူတပူၤန့ၣ်အကပၤဘျီဒီး အဝဲဆိးဝဲဒၣ်မ့ၣ်အူန့ၣ်လီၤ. ဆိး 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 တၢ်အဝဲမံဝဲဒၣ်ပှဲၤနံၤပှဲၤနၤလၢဒီး အဝဲတသ့ၣ်ညါက့ၤဘၣ်အဃိသတးန့ၣ် အဝဲတူၢ်ဘၣ်ဝဲဒၣ်လၢ အဝဲတအဲၣ်ဒိးမံလၢၤဘၣ်ဘျီဒုဒီး အိၣ်ဝဲဒၣ်ဖဲမ့ၣ်အူကပူၤန့ၣ်ကပၤန့ၣ် တုၤလၢမုၢ်ဝါန့ၣ်လီၤ. တုၤလၢမုၢ်ဝါထီၣ်ဘျီန့ၣ်နၤ ပှၤမံၤသ့ၣ်တဖၣ်န့ၣ် ကိးဖှိၣ်ဒီးလိာ်သးဒီးဒီဒူၣ်ဒီထၢလံနၤ. ပၠးကိးဖှိၣ်လိာ်သးဒီဒူၣ်ဒီထၢလီၤဒီး ပၠးစုပၠးခီၣ်ဘျီဒီး မၤဝဲဒၣ်ဒ်သိးမၢစီၤအဲၣ်ထံဟဲက့ၤဆ့ၣ်နီၤလၢတၢ်မနၤဂၤ အဝဲသ့ၣ်ယီၤဝဲဒၣ်တဖျၢၣ်န့ၣ်အပူၤမး. ဖဲန့ၣ်ခါဘျီ စီၤအဲၣ်ထံနာ်က့ၤက့ၤဆ့ၣ်နီၤဝဲဒၣ်ဖဲန့ၣ်, စီၤအဲၣ်ထံက့ၤဆ့ၣ်နီၤဘျီန့ၣ် အဝဲသ့ၣ်ကိးပသူမးသၢ ဝူဝါ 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 ဝူဝါဘျီဒီး ယီၤထီၣ်ဝဲဒၣ်စီၤအဲၣ်ထံန့ၣ်လီၤ. တၢ်မုၢ်ဝါထီၣ်လံ ယီၤထီၣ်ဝဲဒၣ်စီၤအဲၣ်ထံဘျီဒီး ကွၢ်ဝဲဒၣ်ပှၤမံၤလၢအသးပှၢ်သးပှၢ်သ့ၣ်တဖၣ်န့ၣ် လဲၤလၢတၢ်မဲာ်ညါ, ပှၤမံၤလၢအပိာ်မုၣ်သ့ၣ်တဖၣ်န့ၣ်ဒီး လဲၤလီၤဝဲဒၣ်ဖဲပှၤသးပှၢ်တသိးန့ၣ်အလီၢ်ခံ, မ့မ့ၢ်လၢပှၤပိာ်ခွါဘၣ်ဒုဘၣ်ဒ့ဒီးဖိဒံဖိသၣ်သ့ၣ်တဖၣ်န့ၣ်အီၤန့ၣ် ဟးဝဲဒၣ်လၢတၢ်လီၢ်ခံတသိးဒီး ဘျီဒီးလၢတၢ်ခၢၣ်သးဒီး ပှၤယီၤထီၣ်ဝဲဒၣ်စီၤအဲၣ်ထံဘျီဒီးလဲၤဝဲဒၣ်န့ၣ် လဲၤတခီခီအံၣ်အုယၢၤထါတခီခီ ပိာ်ပၠးတၢ်သီၣ်ပၠးသၢ ပူပူပူဆဲးဆဲးဆဲး ပူပူပူဆဲးဆဲးဆဲး ယၢၤပၠးထါ အံၣ်အုယၢၤထါသီၣ်ပၠးသၢ ဝူဝါ ဝူဝါ ဝ့လ့လ့ဝါလါဝါ ဝါ ယၢၤပၠးထါကွၢ်ဂ့ၤနၤ. တၢ်နာ်က့ၤမ့မ့ၢ်လၢ အသုသ့ၣ်ကျိာ်ဒုးကလဲၣ်တယၤတဘၣ်ဘၣ် စီၤအဲၣ်ထံနာ်က့ၤကနၣ်ကနၣ်ဒီး ပှၤတဒူၣ်အံၤအသးဝံၣ်အံၣ်အုယၢၤထါနာ်က့ၤ စီၤအဲၣ်ထံနၢ်တပၢၢ်နီတဖျၢၣ်ဘၣ်စ့ လဲၤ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 တကၠိဖိဘျီန့ၣ်နၤ ပှၤမံၤသ့ၣ်တဖၣ်န့ၣ် အိးဟိထီၣ်ကျဲဘျီန့ၣ်နီၤ ဝဲတရံးဝဲဒၣ်လီၤအသးန့ၣ်တကိးဝီၤနၤ. ဘျီဒီးလဲၤတုၤဝဲဒၣ်လၢဟံၣ်တဖျၢၣ်န့ၣ်အမဲာ်ညါဘျီန့ၣ်နၤ ပှၤဆီလီၤဝဲဒၣ်စီၤအဲၣ်ထံန့ၣ်လီၤ. တကၠိဘျီဒီး ပှၤမံၤသ့ၣ်တဖၣ်န့ၣ်နီၤ ပှၤမံၤလၢအသးပှၢ်သ့ၣ်တဖၣ်န့ၣ် လဲၤဝဲဒၣ်လၢဟံၣ်တဖျၢၣ်န့ၣ်အကိးဘျီဒီး တကၠိဘျီဒီး ဟးက့ၤထီၣ်ဝဲဒၣ်န့ၣ် ဟးက့ၤထီၣ်ဟးက့ၤထီၣ်ဘျီဒီး စီၤအဲၣ်ထံနာ်က့ၤတကျၢၤတၢ်နီတမံၤက့ဘၣ်နီၤ ဘျီဒီးကွၢ်ဝဲဒၣ်န့ၣ် ကွၢ်ကွၢ်ကွၢ် ပှၤမံၤသ့ၣ်တဖၣ်န့ၣ် လဲၤဝၢ်လီၤဝဲဒၣ်လၢဒၢးကိပူၤ ဟဲက့ၤထီၣ်တကၠိဖိလီၤန့ၣ်နီၤ လၢအကျါန့ၣ်နီၤ ပၣ်ဝဲဒၣ်လၢ ပှၤကညီတဂၤက့ၢ်လီၤနီၤ. ပှၤကညီတဂၤန့ၣ် အဝဲန့ၣ်အကူတၢ်ကၤတၢ်ကကနၤနၤလီၤ ဒ်သိးကၠီၤအဲၣ်ထံလီၤနၤ. တၢ်မၢခီဒီးအခိၣ်သၣ်ခံဆူၣ်န့ၣ်ဝါဟၢကလး, အစုလိၤန့ၣ်ဒီးဘီနီၣ်ထိးတဘိ, အဝဲဟးပၠးတူၢ်ကျဲၢ်, တူၢ်ကျဲၢ်, တူၢ်ကျဲၢ် လီၤဃာ်လၢအခီၣ်န့ၣ် ဘၣ်ဒိတကပၤမးနၤ. တကၠိဘျီဒီး တၢ်ဖုပှၢ်ဖုသးပှၢ်တဂၤန့ၣ် ဟဲထီၣ်ဘျီဒုန့ၣ်နၤ, ကွၢ်ထံဝဲဒၣ်ကၠီၤအဲၣ်ထံန့ၣ်လီၤနီၤ. ကွၢ်ထံဝဲဒၣ်ကၠီၤအဲၣ်ထံလီၤဒီး ပှၤမံၤသ့ၣ်တဖၣ်န့ၣ်နီၤ ကရီပှၤမံၤသးပှၢ်သ့ၣ်တဖၣ်န့ၣ် တဲဝဲဒၣ်ဒီး ဖါတံၢ်ဖဲအဟဲထီၣ်တဂၤန့ၣ်နီၤ ဖုဖဲအဟဲထီၣ်တဂၤန့ၣ် လိၤလၢဖုဒံး တၢ်ခိၣ်ဆူၣ်ဝါဟၢလၢဒီး ဘီနီၣ်ထိးတဘိဟးပၠးတူၢ်ကျဲၢ်တူၢ်ကျဲၢ်. ဖဲန့ၣ်ခါဒီး ပှၤမံၤသးပှၢ်သ့ၣ်တဖၣ်န့ၣ် တဲဝဲဒၣ်ဖါတံၢ်ဖဲဟဲထီၣ်တဂၤန့ၣ် တဲဝဲဒၣ်လၢအကစၢ်ကျိာ်န့ၣ်နီၤ ဝူဝါ ဝူဝါ ကူကူကၤကၤ ဝူဝါ ဝူဝါ. ဖဲန့ၣ်ခါန့ၣ်မးဒီး ဖါတံၢ်တဂၤန့ၣ် ကျဲးကျါလီၤခိၣ်ကျဲး ကျဲး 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 ကျဲးဘျီဒုဒီး ဖါတံၢ်တဂၤန့ၣ်သီၣ်ထီၣ်ဝဲဒၣ်, ဖုလံၤ နၤန့ၣ်ပှၤကိးနမံၤဒ်လဲၣ်နၤ. ဖဲန့ၣ်ခါန့ၣ်မးဒီး စီၤအဲၣ်ထံသးခုထီၣ်က့ၤတစဲးဖိနၤ, ပှၢ်တၢ်မ့တမ့ၢ်ဘၣ် တနၢ်ပၢၢ်ပှၤမံၤသ့ၣ်တဖၣ်န့ၣ်ဒီး အဝဲတဲအီၤဒီးပှၤမံၤတနၢ်ပၢၢ်ဘၣ်. ခါခါအံၤဖုသးပှၢ်ဒီး အခိၣ်သၣ်ခံဆူၣ်ဝါဟၢတဂၤအံၤ အတၢ်ဟဲတဲတၢ်လီၤဘျီဒီး အဝဲသးဆူၣ်ထီၣ်တစဲးနၤ. ဟ့ၣ်ဟ့ၣ်ဖု, ဒီးနကဲပှၤကညီလီၤမၢ်နီၤ. ဖုကဲပှၤကညီလီၤဖုလံၤ, နၤန့ၣ်ပှၤကိးနမံၤဒ်လဲၣ်နၤ. အိ ဖုယကဲဝဲဒၣ် ပှၤကိးယမံၤလၢကၠီၤအဲၣ်ထံယဲၢ်, ယအိၣ်ဝဲဒၣ်လၢတဝီတဖျၢၣ်န့ၣ် အိၣ်တနံၤဒီးယဟဲဃုဝဲဒၣ်ထိၣ်သွံန့ၣ်နီၤ, ယဟဲတုၤဝဲဒၣ်လၢတၢ်လီၢ်တတီၤဘျီဒီး အဝဲတဲပၠးဝဲဒၣ်တၢ်ဂ့ၢ်တၢ်ကျိၤစးထီၣ်လၢတၢ်ကဲထီၣ်သးဖဲအဝဲဟဲထီၣ်တုၤဖဲကိးတကိးန့ၣ်နီၤ. အဝဲတဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်မနၤခဲလၢာ်ခဲဆ့တုၤလၢအဝဲနီၣ်လီၤသးဘျီဒီး ပၢၢ်ထီၣ်ဝဲဒၣ်လၢပှၤမံၤသ့ၣ်တဖၣ်အံၤအကျါန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ဖုသးပှၢ်တဂၤန့ၣ်နီၤ ကျဲးကျါလီၤခိၣ်ကျဲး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 ဘျီန့ၣ်နီၤ ဃၣ်ဂီၤအသးလၢပှၤမံၤသးပှၢ်သ့ၣ်တဖၣ်န့ၣ်အိၣ်ဘျီဒီး ပှၤတဲဒၣ်လၢကစၢ်ကျိာ်ကစၢ်ကျါအံၤလီၤနၤ, အဝဲတဲပှၤမံၤကျိာ်ဘၣ်နၤဧၢဖုတဂၤန့ၣ်. ဘျီဒီးအဝဲတဲဒၣ်လၢပှၤမံၤသ့ၣ်တဖၣ်ကျိာ်န့ၣ် တဲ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 တကၠိလီၤဒီး ပှၤမံၤသ့ၣ်တဖၣ်န့ၣ်သးခုဒိၣ်ထီၣ်ဒီးတစဲးနီၤ, တၢ်ကိးပသူမးသဲဝ့ၤဝါ ဝ့ၤဝါန့ၣ် ပှၤကိးပသူကိးပတီၤဘျီဒုန့ၣ်နၤ. ယန့ၣ်ဒုဒီး ပှၤမံၤဒ်သိးဖဲမ့ၢ်ပှၤမံၤသးပှၢ်သ့ၣ်တဖၣ်န့ၣ် လဲၤကဒီးလၢဆူညါတတီၤဒီး လၢအဘၢၣ်စၢၤအီၤဒီးပိာ်မုၣ်ဒီးဖိလံၤဖိသၣ်ပိာ်ခွါသ့ၣ်တဖၣ်ဒီး ယီၤထီၣ်ဝဲဒၣ်ကၠီၤအဲၣ်ထံဒီးဘျီဒုဒီး မၤထီၣ်ဒီးထါ အံၣ်အုထီၣ်ယီၤထီၣ်ဒီးထါ ပီၢ်ထီၣ်ပၠးတၢ်ဒီး လဲၤထီၣ်ဆူညါတတီၤဒီးနၤ. မ့မ့ၢ်လၢ ကၠီၤအဲၣ်ထံအီၤဒုဒီး ပှၤဟးကွၢ်ဝဲဒၣ်လဲာ်လီၤနၤ, ဖုသးပှၢ်တဂၤန့ၣ်မ့ၢ်အပာ်ကဲလၢပှၤကျါ ဘျီဒီးကွၢ်ကၠိဝဲဒၣ်လၢပှၤကျါန့ၣ် ခိၣ်သၣ်ခံဆူၣ်ဝါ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 န့ၣ်ပာ်က့ၤနီၤ. အဃိသတးန့ၣ်ဒီး ကၠီၤအဲၣ်ထံဆိကမိၣ်ဝဲဒၣ် ဘၣ်နီတမံၤဝဲလဲၣ်. ဖုသးပှၢ်တဂၤအံၤ ပာ်လံယဲဒု တၢ်ကိၢ်တၢ်ဂီၤတအိၣ်လၢၤဘၣ်. အဝဲတဲဝဲမံၤကျိာ်ဘၣ်, အဝဲတဲယကျိာ်ဘၣ်ယဲဒု တၢ်ကိၢ်တၢ်ဂီၤတအိၣ်ဘၣ်. ဖဲန့ၣ်ခါဒီး လဲၤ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 တုၤဒီးလၢ အိၣ်ဒီးလ့ခိၣ်ထီၣ်တတီၤဒီးနၤဧၢ, လ့တဆူ အိၣ်ဒီးလ့ပူၤတဆူမး. လဲၤတုၤလၢလ့ပူၤတဆူနၤ ပှၤတၢ်လီၢ်တတီၤန့ၣ်ဒု အိၣ်မးသၢပယုၢ်ကျါဘျီဒီး ပှၤမံၤသ့ၣ်တဖၣ်န့ၣ် လဲၤတုၤဖဲလ့ကူၣ်ပူၤခိၣ်ထီၣ်ဘျီန့ၣ် အိၣ်မးသၢဘှ့ၣ်ယုၢ်လၢသီၣ်သဲနီတဂၤလၢၤဘၣ်စ့. လၢမုၢ်ဂ့ၤဟဲလၢကျဲခါန့ၣ်နီၤ ပှၤတၢ်သီၣ်မးသၢကျူကျူကျါကျါ ပူၤပူၤပြး အံၣ်အုယၢၤထါသီၣ်ပလၢပၢ်လၢ် တုၤလၢလဲၤတုၤဖဲနီၤန့ၣ် အိၣ်မးသၢဘှ့ၣ်ယုၢ်ကျါသီၣ်သဲနီတဂၤဂၤလၢၤဘၣ်. ဘျီဒီးပှၤမံၤသးပှၢ်တဂၤန့ၣ်နီၤ တဲဝဲဒၣ်ဖုသးပှၢ်တဂၤန့ၣ်နီၤ, တဲဝဲဒၣ်လၢပှၤမံၤကျိာ်ဘျီဒီး ဖုသးပှၢ်တဂၤန့ၣ် ဟဲဃီၤလၢစီၤအဲၣ်ထံအိၣ်ဘျီဒီး ဖုလံၤ ကဲ စံၣ်လီၤဖဲပှၤမံၤယီၤနၤတၢ်သ့ၣ်တဖၣ်န့ၣ် အခိၣ်ဘျီန့ၣ်နီၤ, ဟဲဝၢ်လီၤပၠးဖုသ့ၣ်တဖၣ်အံၤခံ, ဟဲဝၢ်လီၤပၠးဖုခံလၢအလ့ကူၣ်ပူၤတဆူအံၤနၤ. ဖဲန့ၣ်ခါဒီး ကၠီၤအဲၣ်ထံန့ၣ်တဲဝဲဒၣ် အၢဖု, ဒီးနဲ ပှၤကိးနမံၤကဲလဲၣ်နၤ. အိ ယၤအံၤန့ၣ်နီၤ ပှၤကိးယမံၤလၢ ဖုဆီဃံ, ပှၤကိးယမံၤလၢဖုဆီဃံမး ဖုလံၤဧၢ. အိ အၢ ဖု, ဒီးယဟဲတုၤတၢ်လီၢ်တီၤအံၤမနုၤဒုလီၤ. တၢ်အံၤပှၤမံၤတၢ်လီၢ်လီၤ ဖုလံၤဧၢ, ဟဲတုၤဝဲဒၣ်လၢပှၤမံၤတၢ်လီၢ်တတီၤ, တၢ်မုၢ်ခီဒုတၢ်သ့ၣ်တဖၣ်အံၤ ဖုကတဲပၠးနၤလၢခံ တလိၣ်စးဖုဒံးဘၣ်နီၤ, ခုကမၣ်ဖုကတဲပၠးနၤ. အိ အၢ ဖဲန့ၣ်ခါဘျီဒီး လဲၤဝၢ်လီၤဝဲဒၣ်လၢလ့ကူၣ်ပူၤတဆူန့ၣ်အပူၤန့ၣ်လီၤနီၤ. ပှၤတုၤလၢလဲၤဝၢ်လီၤတုၤလၢလ့ကူၣ်ပူၤတဆူန့ၣ်ပူၤဘျီန့ၣ်နီၤ, ဖုဆီဃံန့ၣ်နီၤ ဖုသးပှၢ်ဖဲအခိၣ်ဝါဝါဖဲမုၢ်ဂ့ၤ အမံၤလၢဖုဆီဃံတဂၤန့ၣ်နီၤ, လဲၤဝၢ်လီၤလၢတၢ်ကိဘျီဒီး လဲၤဝဲဒၣ်လၢတၢ်ကိတတီၤဘျီန့ၣ်နီၤ, ဖဲန့ၣ်ခါန့ၣ်နီၤ အိၣ်ဒီးဝဲဒၣ်ဒီးပှၤမံၤလၢအသးပှၢ်တဂၤဒီးက့နီၤ, အခိၣ်သၣ်ဃံန့ၣ်နီၤ ဖျီၣ်ဒီးဝဲဒၣ်ဒီးထွံၣ်မံၤဘ့ၣ် ဘၣ်ဒီးထွံၣ်မံၤခိၣ်သၣ်ဃံယဲန့ၣ်, အစုလိၤအီၤဒီးအိၣ်လၢဘီနီၣ်ထိးတဘိဒီးအခါဆူၣ်လီၤကစဲးဖးထီဖးထီ ခိၣ်သၣ်ဆူၣ်ဖးထီဖးထီ, မ့မ့ၢ်လၢအဖံးညၣ်ဒီးအိၣ်ဃဲၤပဲကလးန့ၣ်နီၤ, ပှၤဖဲန့ၣ်ခါန့ၣ် အဘီနီၣ်ထိးတဘိန့ၣ်အလိၤန့ၣ် အိၣ်ဝဲဒၣ်ဒီးပှၤခိၣ်သၣ်ခံအဃံအကိတဖျၢၣ်, ဖဲန့ၣ်ခါန့ၣ်ဘျီန့ၣ်နီၤ, ဖုဆီဃံန့ၣ်နီၤ လဲၤချံးလီၤခီၣ်လၢအခီၣ်ထံးဘျီဒီး အဝဲတဲဒၣ်ဒီးဖုဆီဃံန့ၣ် တဲဒၣ်သီၣ်မၤသး ဘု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  ခုခုထထဘုဘု အဟုအဟု ထုထုထု ခုခုခု, ဖဲန့ၣ်ခါန့ၣ်မးဒီးဖုဆီဃံန့ၣ်နီၤ ကျ ကျဲကျါလီၤကိၣ်ကျဲ ကျဲ ကျဲဘျီန့ၣ်နီၤ, ဟဲဝဲဒၣ်လၢစီၤအဲၣ်ထံအိၣ်န့ၣ်လီၤနၤ. ကဲ တၢ်လံၤခွါဧၢနီၤ, ဖဲမုၢ်ဂုၢ်ဖုလဲၤဆ့ၣ်နီၤဖဲအခီၣ်ထံး ပှၤမံၤသးပှၢ်တဂၤန့ၣ်နီၤ, အကဲဝဲဒၣ်နးအသရၣ်တဂၤလီၤနီၤ. ကဲဒၣ်ဒ်သိးတၢ်တမံၤတမံၤန့ၣ် ပှၤမံၤဖိသ့ၣ်တဖၣ်န့ၣ် နာ်အီၣ်ဝဲဒၣ်အီၤ, စူၢ်ဝဲဒၣ်နာ်ဝဲဒၣ်အီၤ ပာ်လံာ်ပာ်ကဲဝဲဒၣ်အီၤခဲလၢာ်လီၤ. အကဲဝဲဒၣ်လၢနးအသရၣ်တဂၤလီၤ. အဃိသတးန့ၣ်ဒီး အဝဲမၢဖုဟဲက့ၤစးနၤမး အဝဲအဲၣ်ဒိးသမံသမိးနၤ, အဝဲအဲၣ်ဒိးမၤစၢ်ကွၢ်နၤတၢ်တမံၤမး. ဒီးဖုဘၣ်မနုၤဃိအဝဲဘၣ်မၤယၤယဲန့ၣ်လဲၣ်. ဒ်သိးပှၤမံၤသ့ၣ်တဖၣ်အံၤစူၢ်ဝဲဒၣ်နာ်ဝဲဒၣ်န့ၣ်နီၤ, ဒ်သိးနၤန့ၣ် နဖျါလီၤဃာ်ဒ်သိးပှၤဒူပှၤဃိၤလၢညါခါဒ်သိး အဝဲသ့ၣ်ပာ်လုၢ်ပာ်ပှ့ၤဝဲဒၣ်တဂၤ, တၢ်ဃိသတးန့ၣ်ဒီး အဝဲသ့ၣ်အဲၣ်ဒိးစၢ်ကွၢ်နၤမးနၤ, မ့ၢ်ဧါတမ့ၢ်ဧါန့ၣ် အမၢနဟဲဃီၤလၢၤဘၣ်အံၤ. ဖုဝဲဒၣ်လီၤပျံၤလီၤဖုး ဘၣ်ယိၣ်ဘၣ်ဘှီအိၣ်တမံၤမံၤဧါ. လၢဘၣ်ယိၣ်ဘၣ်ဘှီဒုးတအိၣ်ဘၣ်ဖုလံ, နာ်အီၣ်ဖုနီၤ. ဖဲန့ၣ်ခါဘျီဒီး စီၤအဲၣ်ထံလဲၤဂီၤပၠးဝဲဒၣ်ဖုဆီဃံအခံဘျီဒီး လဲၤချံးလီၤခီၣ်ဒ်သိးဖုဆီဃံချံးလီၤခီၣ်ဘျီန့ၣ်နၤ, ပှၤဘျီဒီးပှၤမံၤသးပှၢ်တဂၤန့ၣ် တဲဒၣ်ဝဲဒၣ်ဒီးဖုဆီဃံန့ၣ်နီၤ, တဲဝဲဒၣ်လၢပှၤမံၤကျိာ်န့ၣ်, တဲဝံၤလီၤဒီးဖုဆီဃံအီၤဒီးဃၣ်အီၤသးလၢ စီၤအဲၣ်ထံအိၣ်ဘျီဒီး တဲကဒါစီၤအဲၣ်ထံန့ၣ်, ကဲဖုလံ, တၢ်တမံၤလၢအဝဲသ့ၣ်ကမၤကွၢ်နၤအံၤန့ၣ်နီၤ, တမ့ၢ်တၢ်လီၤဆီဆီနီတမံၤဘၣ်. တဘျီဘျီဖဲအဝဲမ့ၢ်တဲတၢ်န့ၣ်နီၤ, နကဘၣ်ကွၢ်ထံအမဲာ်ထံထံလီၤ. နတလိၣ်ဖျးဆံးမဲာ်နီတကဲးကဲးဘၣ်. မ့ၢ်ဘျီန့ၣ်နီၤ, ဘၣ်သ့ၣ်သ့ၣ်န့ၣ် နကထံၣ်တၢ်တမံၤ, နမ့ၢ်ထံၣ်တၢ်တမံၤန့ၣ်နီၤ, နဘၣ်တဲပၠးဖု, မ့ၢ်လီၤဒီးဖုဘၣ်တဲပၠးအီၤမး. ဖု, နတဲတၢ်ဘၣ်ယိၣ်ဘၣ်ဘှီတအိၣ်ဘၣ်တပှၢ်တၢၢ်လီၤမ့ၢ်ဧါ. အတအိၣ်ဘၣ်ဖုလံ, တဘၣ်ကိၢ်တၢ်နီတမံၤဘၣ်. တၢ်မ့ၢ်ကဲထီၣ်သးတမံၤမံၤန့ၣ် ဖုကအိၣ်လၢနမဲာ်ညါလီၤ. မ့မ့ၢ်မ့ၢ်ဖုနီၤ. ဖဲန့ၣ်ခါဒီး စီၤအဲၣ်ထံချံးလီၤခီၣ်ဘျီန့ၣ်နီၤ, ကွၢ်ထံဝဲဒၣ်ပှၤမံၤလၢ အဝဲစူၢ်ဝဲဒၣ်နာ်ဝဲဒၣ်အနးအသရၣ်တဂၤန့ၣ်လီၤ. ကွၢ်ထံဝဲဒၣ်အတၢ်မဲာ်ချံန့ၣ်နီၤ. ဖဲန့ၣ်ခါန့ၣ်ဒီး ပှၤမံၤအနးသရၣ်တဂၤန့ၣ်နီၤ, နးကဒီးတဂၤန့ၣ် ပှၤအဝဲ ထုကဖၣ်သးကမဲာ်ထီၣ်တၢ်န့ၣ်, ထုကဖၣ် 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 တကၠိဖိလီၤဒီး အဝဲစုလိၤန့ၣ်နီၤ, အိၣ်ဝဲဒၣ်ဒီးထံတခွးဝဲ, အဝဲအိးထီၣ်ဘျီဒီး အဝဲပြိဝဲဒၣ်စီၤအဲၣ်ထံအမဲာ်သၣ်န့ၣ် ပြိ ကျါဘျီဒီး စီၤအဲၣ်ထံအမဲာ်သၣ်န့ၣ်နီၤ, ဘျီဒီးအဝဲပြိဝဲဒၣ်ယဲဘျီဒီး စီၤအဲၣ်ထံအီၤဒီးတူၢ်ဘၣ်ဒ်သိးလၢအမဲာ်သၣ်ချံန့ၣ် ဟဲကပြုၢ်ထီၣ်ဝဲဒၣ်ဟီ, ကျါဘျီဒီး အဝဲကွၢ်ဝဲဒၣ်တီတီ တၢ်ဟဲကပြုၢ်ထီၣ်တကပၤန့ၣ်လီၤနီၤ, စီၤအဲၣ်ထံန့ၣ်. ဖဲန့ၣ်ခါန့ၣ်နီၤ, ဖဲအကွၢ်ဝဲဒၣ်တၢ်ကပြုၢ်အခါန့ၣ်နီၤ, ထံၣ်ဝဲဒၣ်လၢ ပှၤနၤ ပှၤဒၢးကသ့ၣ်တဂၤလီၤနီၤ. ပှၤဒၢးကသ့ၣ်တဂၤန့ၣ် အဝဲဒၢးဝဲဒၣ်ကသ့ၣ်ဝါနၤဧၢ, ပှၤဒၢးစံၣ်ကသ့ၣ်န့ၣ် ပြူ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 နၤ, ပှၤဒၢးကသ့ၣ်တဂၤန့ၣ် အချၢဃံန့ၣ်နီၤ, အိၣ်ဝဲဒၣ်ဒီးဒီတဘ့ၣ်လီၤ. အဝဲလူၤလူၤလူၤ အဝဲဒၢးဒၢးဒၢးကသ့ၣ်ဒီးဒၢးကသ့ၣ်ဒီး ကွၢ်ဝဲဒၣ်ဒီးလၢ ကသ့ၣ်ဝါတဒုန့ၣ်အမဲာ်ညါန့ၣ် ထံၣ်ဝဲဒၣ်လၢပှၤဒၢးကသ့ၣ်သူစံၣ်တဂၤက့နၤ, အဘျီၣ်ခံန့ၣ်အိၣ်လၢဒီတဘ့ၣ်က့လီၤ. ဖဲန့ၣ်ခါဒီးကသ့ၣ်ဝါ ပှၤဒၢးကသ့ၣ်ဝါတဂၤန့ၣ် လူၤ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 တကၠိဖိလီၤဒီး လူၤဝဲဒၣ်ပှၤဒၢးကသ့ၣ်သူတဂၤန့ၣ်ချၢက့လီၤနၤ. ကွၢ်ဝဲဒၣ်ဖဲအတၢ်ဟဲကပြုၢ်ထီၣ်ဖျါအလီၢ်န့ၣ်မးနီၤ. ဖဲန့ၣ်ခါဘျီဒီး တုၤလၢပှၤဒၢးကသ့ၣ်သူတဂၤန့ၣ် စံၣ်တပူၤဘၣ်လီၤဒီး ထုးထီၣ်ဝဲဒၣ်ဒီက့လီၤ. တၢ်န့ၣ် အတၢ်ထီၣ်စံၣ်အါန့ၣ် တုၤလၢတၢ်လူၢ်ခိၣ်ညါ တဲဒၣ်ဖိသၣ်န့ၣ် တၢ်လူၢ်ခိၣ်လၢ ဝဲဒၣ်မ့ၢ်လီၤတဲာ်ဒုးသံနၤ တၢ်လူၢ်ခိၣ်တခါန့ၣ် ပှၤဘျီဒီးကသ့ၣ်သူကစၢ်တဂၤန့ၣ် ထုးထီၣ်ဝဲဒၣ်အဒီဘျီဒီး ကသ့ၣ်ဝါကစၢ်တဂၤန့ၣ် ထုးထီၣ်ဒီက့လီၤ. ဖဲန့ၣ်ခါန့ၣ်ဘျီဒီး ပှၤနၤပကၠီၤလိာ်သး ယၤပကၠီၤလိာ်သး နၤကကျီလိာ်သး ယၤကကျီလိာ်သး တကၠိဘျီဒီး ဝၢ်လီၤကျီဝဲဒၣ်လိာ်သးလၢဒီန့ၣ်နီၤ ကသ့ၣ်သူကစၢ်ဒီးကသ့ၣ်ဝါကစၢ်ခံဂၤန့ၣ် ပှၤဖဲန့ၣ်ခါဒီး ကသ့ၣ်သူကစၢ်ဒီးကသ့ၣ်ဝါကစၢ်န့ၣ် ကျီလိာ်သးလံနီၤ ကျီမးကျီ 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 ကသ့ၣ်သူကစၢ်မ့ၢ်ကျီန့ၣ်နီၤ ကသ့ၣ်ဝါကစၢ်တဂၤန့ၣ်ပဒီ ကသ့ၣ်ဝါကစၢ်တဂၤန့ၣ် မ့ၢ်လူၤကျီကဒါဘျီန့ၣ်နီၤ ကသ့ၣ်သူကစၢ်တဂၤန့ၣ်ပဒီ ဖဲန့ၣ်ခါန့ၣ် ဒီခံဘ့ၣ်န့ၣ်ဘၣ်လိာ်သးန့ၣ် သီၣ်မၤသၢ တ့ကျ့ကျါကျါ ကျ့ကျ့ကျါကျါ ဃွံဃွံဃွါဃွါ ဃွံဃွံဃွါဃွါ နၤကျီယၤကျီ နၤကျီယၤကျီ နၤကျီယၤကျီလီၤဒီး ပှၤထုးဖးလိာ်သးတကၠိဖိ ပှၤထုးဖးလိာ်သးဘျီဒီး ပှၤဖဲန့ၣ်ခါန့ၣ်နီၤ လၢကသ့ၣ်ဝါကစၢ်ဒီး အလီၤဘှံးလီၤတီၤဒီး တအိၣ်နီတမံၤဘၣ်နၤ တၢ်မၤခီဒီးအမဲာ်သၣ်ဒီးပှံာ်ထီၣ်တၢ်ဟ့ယိာ်ကလာ် တၢ်မၤခီဒီး ဖဲအဝဲထံၣ်ဝဲဒၣ်လၢအမဲာ်သၣ်ဖျါဟ့ယိာ်ဘျီန့ၣ်နၤ ကၠီၤအဲၣ်ထံန့ၣ် ကွၢ်ဝဲဒၣ်ဒီး ကသ့ၣ်ဝါကစၢ်တဂၤအံၤဒီး လီၤဃာ်လၢယၤဟီမုၢ် လၢကသ့ၣ်သူကစၢ်တဂၤန့ၣ်ဒီး အဝဲတထံၣ်ဘၣ်နီတဘျီဘၣ်နီၤ တၢ်မၤကသ့ၣ်ဝါကစၢ်တဂၤန့ၣ်ဒီး လီၤဃာ်ဝဲဒၣ်ကၠီၤအဲၣ်ထံမဲာ်သၣ်တဘ့ၣ်ဃီ တကၠိဒီးဘျီန့ၣ်နၤ ပှၤကသ့ၣ်သူကစၢ်န့ၣ် ဝၢ်လီၤကျီဒီးဝဲဒၣ်ကသ့ၣ်ဝါကစၢ်ဒီးလံ နၤကျီယၤကျီ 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 အါထံၣ်အါထံၣ်ဘျီန့ၣ်နီၤ ကသ့ၣ်ဝါကစၢ်လၢအမဲာ်သၣ်လီၤဃာ်ကၠီၤအဲၣ်ထံတဂၤန့ၣ်နီၤ ကျီဝဲဒၣ်ဘျီဒီး ဘၣ်ဝဲဒၣ်ကသ့ၣ်သူကစၢ်တဂၤန့ၣ် အချၢဃံန့ၣ် သီၣ်မၤသၢစွါ ကျါဘျီဒီး အသွံၣ်ခးဖိးသၢ free ယၤန့ၣ် ဖဲန့ၣ်ခါဘျီဒီး ဝဲကသ့ၣ်သူကစၢ်န့ၣ် ပှံာ်ထီၣ်တၢ် ပှ့ၤဒီးတၢ်နာ်က့ တဟ့ၣ်ဆူဘၣ်နီၤ, လူၤကျီဒီးကသ့ၣ်ဝါကစၢ်လၢအလီၤဃာ်ကၠီၤအဲၣ်ထံတဂၤန့ၣ်, လူၤကျီလူၤကျီလူၤကျီပၣ် ဖဲန့ၣ်ခါဒီး နၤကျီယၤကျီ နၤကျီယၤကျီ အါထံၣ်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 ဘျီဒုန့ၣ်နၤ, ကသ့ၣ်သူကစၢ်န့ၣ် ဘၣ်ဒိအါလံနီၤ, ဘၣ်ဒိအါဘျီဒုဒီး ပှၤတၢ်ကူၣ်ထီၣ်က့လီၤနၤဧၢ, ပှၤဒ်သိးအတၢ်ကူၣ်ထီၣ်ဒ်လဲၣ်နီၤ, ထီၣ်ဝဲဒၣ်ဒ်သိးလၢအဝဲမ့ၢ်သံတဂၤဒုသံဝဲတမုာ်ဘၣ်, ဒ်သိးအဝဲသ့ၣ်အိၣ်တၢ်န့ၣ်လၢတၢ်လူၤခိၣ်ဝဲ, တၢ်ဃိသတးန့ၣ်ဒီး အဝဲကလဲၤစံၣ်တဖိတဲာ်ဝဲဒၣ် ကသ့ၣ်ဝါကစၢ်ဘျီဒုဒီး, ဒ်သိးကလီၤတဲာ်လၢတၢ်ဖၢလၢ်ခံဂၤ ကသံတဘျီဃီခံဂၤဒဲးဒ်သိးသိးမးနၤ, ပှၤဖဲန့ၣ်ခါဒီး ကၠီၤအဲၣ်ထံန့ၣ်ကွၢ်ဝဲဒၣ်ဒီး ပှၤတူၢ်ဘၣ်ဝဲဒၣ်ဒ်သိးအဝဲကွၢ်ဝဲဒၣ်တၢ်ဂီၤမူတခါလီၤနၤ, ကွၢ်ဝဲဒၣ်မုာ်ဂ့ၤမး, ဖဲန့ၣ်ခါဘျီဒီး ကသ့ၣ်သူကစၢ်န့ၣ် ဟဲစံၣ်ဂီၤ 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 ဟဲစံၣ်ဂီၤဘျီဒုဒီး ပှၤတဖိတဲာ်ဝဲဒၣ် ကသ့ၣ်ဝါကစၢ်န့ၣ်နီၤ, ကဖိတဲာ်ဝဲဒၣ်ကသ့ၣ်ဝါကစၢ်ဘျီဒီး ကသ့ၣ်ဝါကစၢ်ဒီးပလဲၤပူၤနၤ, ပလဲၤပူၤနာ်က့ ကသ့ၣ်သူကစၢ်တဂၤန့ၣ်နီၤ ဘူးကလီၤတဲာ်အီၤန့ၣ်နီၤ ပှၤဝဲပျ့ၤန့ၢ်ဝဲဒၣ်ကသ့ၣ်ဝါကစၢ်အခီၣ်န့ၣ်ချုးဒံးနၤ, ပျ့ၤန့ၢ်ဝဲဒၣ်အခီၣ်ချုးဘျီဒီး ပှၤကသ့ၣ်ဝါကစၢ်နာ်က့ ဘူးကလီၤတဲာ်အီၤနၤ, ဖဲန့ၣ်အဝဲဖီၣ်ထုးဟးပျ့ၤဒီးဟးဝါဒီးဘျီဒီး ချုးန့ၣ်တလီၤတဲာ်ဘၣ်နီၤ, တၢ်မၤခီဒီး မ့မ့ၢ်လၢကသ့ၣ်သူကစၢ်ဒီး ချုးဃာ်ဝဲဒၣ်ကသ့ၣ်ဝါကစၢ်အခီၣ်ဘျီဒီး လီၤကစဲၤဝဲဒၣ်ပ့လ့လ့န့ၣ်နၤ, ဖဲန့ၣ်ခါဘျီဒီး ပှၤကသ့ၣ်ဝါကစၢ်န့ၣ်ဒီး မၤတဘၣ်နီတမံၤဒီး, မၤတဘၣ်ဘၣ်ဘျီဒီး အဝဲကျီဝဲဒၣ်ကသ့ၣ်သူကစၢ်တဂၤန့ၣ် အစုန့ၣ်နီၤ, တုၤဖဲအိၣ်ဒီး အစုဒုၣ်သၣ်န့ၣ် တုၤဖဲအစုဒုၣ်န့ၣ်ဘျီဒုဒီး ကျီဝဲဒၣ်ဖြါ ဒီးအဒီတဘ့ၣ်န့ၣ်ဘျီန့ၣ်နီၤ, ကသ့ၣ်သူကစၢ်န့ၣ်နီၤ လီၤတဲာ်ဝဲဒၣ်လၢကွၢ်လၢ်ပူၤန့ၣ်, မ့မ့ၢ်လၢကသ့ၣ်ဝါကစၢ်ဟီဒုန့ၣ်နီၤ အခီၣ်လိၤန့ၣ် အိၣ်တီၢ်ဝဲဒၣ်ဒီးကသ့ၣ်သူကစၢ်တဂၤန့ၣ် အစုတခီန့ၣ်နီၤ, ဖဲန့ၣ်ခါန့ၣ်မးဒီး ကသ့ၣ်ဝါကစၢ်လၢအမဲာ်သၣ်လီၤဃာ်ကၠီၤအဲၣ်ထံတဂၤန့ၣ် မၤနၢၤတၢ်န့ၣ်လီၤနီၤ, ဘျီဒုဒီး အဝဲဟံးန့ၢ်ဝဲဒၣ်ပှၤစုတခီန့ၣ်ဘျီန့ၣ်နီၤ, ဟံးန့ၢ်ဝဲဒၣ်ကသ့ၣ်သူကစၢ်အစုတခီန့ၣ်ဘျီဒုန့ၣ်, ဟဲဒၢးထီၣ်ကဒါကသ့ၣ်ဝါဘျီဒီး ဟဲက့ၤလီၤကဒါဝဲဒၣ်လၢကွၢ်လၢ်တကပၤန့ၣ်လီၤနီၤ. ဖဲန့ၣ်ခါဒီး ကၠီၤအဲၣ်ထံကွၢ်ဝဲဒၣ်ဘျီဒီး တူၢ်ဘၣ်ဝဲဒၣ်ဒ်သိးလၢ အဝဲဒၣ်ကသ့ၣ်သူကစၢ်န့ၣ်လီၤတဲာ်န့ၣ်နီၤ, လီၤတဲာ်တုၤလၢတၢ်ဖၢလၢ်တတီၤဘျီန့ၣ်နီၤ, လီၤတဲာ်ဘၣ်ဝဲဒၣ်လၢပှၤမံၤသ့ၣ်တဖၣ်အလီၢ်က့နီၤ. ပှၤမံၤသ့ၣ်တဖၣ်န့ၣ် အမဲာ်သၣ်န့ၣ်နီၤ ဒွံးဝဲဒၣ်ဒီးတၢ်သွံၣ်အိၣ်မးသၢဂီၤကၠီၣ်ဂီၤကၠီၣ်ဂီၤကၠီၣ်ကိးဂၤဒဲး. ဖဲန့ၣ်ခါလီၤဒီး ကသ့ၣ်သူကစၢ်တဂၤန့ၣ် လီၤတဲာ်တုၤလၢတၢ်ဖၢလၢ်ဘျီဒီး ဘၣ်တိၢ်နီၣ်ဝဲဒၣ်လၢပှၤမံၤသ့ၣ်တဖၣ်န့ၣ်, ပှၤမံၤလၢအဒွံးသူဒွံးဂီၤမဲာ်သၣ်သ့ၣ်တဖၣ်န့ၣ်ဘျီဒုဒီး အဝဲသ့ၣ်ထံၣ်ဝဲဒၣ်လၢကသ့ၣ်သူကစၢ်န့ၣ်လီၤတဲာ်ဘျီဒီး ယီၤထီၣ်ဝဲဒၣ်ဘျီဒီး ဟးက့ၤကိးဝဲဒၣ်လၢအသုသ့ၣ်အသရၣ်အိၣ်က့လီၤန့ၣ်. တုၤလၢဟဲက့ၤတုၤလၢအသုသ့ၣ်အသရၣ်အိၣ်ဘျီဒီး အသရၣ်နာ်က့န့ၣ် ပှၤသးပှၢ်တဃဲးဒဲးက့လီၤ, အမဲာ်သၣ်န့ၣ်ဖူဂီၤဝဲဒၣ်ဒီးတၢ်သွံၣ်ဒီဘ့ၣ်က့လီၤ. တုၤလၢထံၣ်ဝဲဒၣ်ပှၤဟဲက့ၤယီၤကသ့ၣ်သူကစၢ်ဘျီန့ၣ် မၢဟဲပာ်လီၤဝဲဒၣ်လၢလီၢ်တတီၤဘျီန့ၣ်, ဖဲန့ၣ်ခါန့ၣ်ဒီး အဝဲထုကဖၣ်သးကမဲာ် ထုကဖၣ်သးကမဲာ် ထုကဖၣ်သးကမဲာ်ဘျီန့ၣ် မၤလီၤဝဲဒၣ်ဒီးတၢ်သွံၣ်တၢ်သွဲဘျီန့ၣ် ကသ့ၣ်သူကစၢ်န့ၣ် အတၢ်ဂဲၤထၢၣ်ကဒါန့ၣ်လီၤ. ဂဲၤထၢၣ်ကဒါနာ်က့ဒုလၢအစုတခီဒုတိၤတကုာ်လံနၤ. ဖဲန့ၣ်ခါန့ၣ်မးဒီး ကၠီၤအဲၣ်ထံန့ၣ်နီၤ အမဲာ်သၣ်န့ၣ်ဖျါ အကပီၤသ့ၣ်တဖၣ်န့ၣ် လီၤမၢ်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 ဘျီဒီး ကွၢ်ဝဲဒၣ်လၢအမဲာ်ညါဘျီဒီး ထံၣ်က့ၤဝဲဒၣ်လၢပှၤမံၤသးပှၢ်တဂၤန့ၣ်လီၤ. တုၤလၢအဝဲကၠီၣ်လီၤက့ၤအမဲာ်ဘျီဒီး အဝဲနီၣ်လီၤက့ၤသးဘျီန့ၣ်နၤ, ဖဲန့ၣ်ခါန့ၣ် ဖုဆီဃံန့ၣ်စံးဝဲဒၣ်, ဖုလံၤ, နထံၣ်မနုၤဒ်လဲၣ် တဲပၠးဖုခဲလၢာ်ခဲဆ့နၤဟူဧါ. အီ မ့မ့ၢ်မ့မ့ၢ်ဖုနၤ, ပှၤယထံၣ်တၢ်ဒုးလီၤဆီတၢ်မးနၤဖုဧၢ, ယထံၣ်ဝဲဒၣ်လၢကသ့ၣ်ဝါကစၢ်တဂၤ, ကသ့ၣ်သူကစၢ်တဂၤ အဝဲသ့ၣ်ခံဂၤန့ၣ်ဒုးလိာ်သးနၤဧၢ. ဒုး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 ဘျီဒီး ပှၤနၤပှံၢ်ဝဲဒၣ်ယၤပှံၢ်ဝဲဒၣ်လၢခံ ယထံၣ်ဝဲလၢကသ့ၣ်ဝါတဂၤန့ၣ်အမဲာ်သၣ်ဟီဒီး, ကသ့ၣ်ဝါတဂၤန့ၣ်အမဲာ်သၣ်န့ၣ်နီၤ ပှၤကသ့ၣ်ဝါကစၢ်တဂၤန့ၣ် အမဲာ်သၣ်န့ၣ် ဘၣ်ဒီဝဲဒၣ်ယမဲာ်သၣ်တဘ့ၣ်ဃီလီၤနၤဖုဧၢ. တၢ်ဃိသတးန့ၣ် ယထံၣ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ အဝဲတဲပၠးဝဲဒၣ်ခဲလၢာ်ခဲဆ့တုၤလၢ ကသ့ၣ်သူကစၢ်လီၤတဲာ်တုၤလၢတၢ်ဖၢလၢ်ဘျီဒီး ပှၤမံၤလၢအဒွံးဂီၤမဲာ်သၣ်သ့ၣ်တဖၣ်န့ၣ် မၤကမူထီၣ်က့ၤအီၤဘျီဒုန့ၣ်နၤ, အဝဲတဲပၠးဝဲဒၣ်ဖုဆီဃံသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ်နီၤ. ဘျီဒီးဖုဆီဃံအီၤဒီးက့ၤတဲပၠးဝဲဒၣ်ပှၤမံၤသးပှၢ်ဖဲပှၤမံၤနးသရၣ်တဂၤန့ၣ်လီၤ. ပှၤတုၤလၢဖုဆီဃံတဲပၠးဝဲဒၣ်ပှၤမံၤနးသရၣ်သးပှၢ်တဂၤန့ၣ်ဝံၤဘျီန့ၣ်နၤ, ပှၤနးသရၣ်သးပှၢ်တဂၤန့ၣ်သးခုလံနၤ ပျၢ်န့ၣ်ဒုး, အဝဲသးခုဒိၣ်ဒီးတကဲးဒီး, ဖဲန့ၣ်ခါဘျီန့ၣ်နီၤ အဝဲတဲဒီးဝဲဒၣ်ဖုဆီဃံတၢ်တမံၤန့ၣ်လီၤ လၢအဝဲသ့ၣ်ကစၢ်ကျီၢ်န့ၣ်. ဘျီဒီးဖုဆီဃံဟဲက့ၤအီၤဒီး ကၠီၤအဲၣ်ထံအိၣ်ဘျီဒီးတဲဝဲဒၣ်ဖုလံၤ ပှၢ်နၤ နၤဒုးဒ်သိးအဝဲသ့ၣ် ပာ်ကဲဝဲဒၣ်ပှၤဒူပှၤကိၤလၢညါတဂၤန့ၣ်နီၤ နဘၣ်ဒီဖးဒိၣ်လံ. အဃိသတးန့ၣ် အဝဲသ့ၣ်အဲၣ်ဒိးဆါကွၢ်ဒီးနၤဒီး တၢ်လၢအလီၢ်ခံကတၢၢ်တမံၤလီၤ. အလီၢ်ခံကတၢၢ်တမံၤန့ၣ်နီၤ အဝဲသ့ၣ်ဆါကွၢ်နၤမ့ၢ်ဝံၤမ့ၢ်ဘၣ်သးဒ်သိးလၢအဝဲသ့ၣ်အတၢ်နာ်ဒုး အဝဲသ့ၣ်ကသးခုဒိၣ်န့ၢ်ခဲခါအံၤဒံးနၤ. ဒီးဖုတၢ်တခါန့ၣ်အကဲမနုၤလဲၣ်နၤ. ဖုနာ်က့ဖုတဲနၤတဘၣ်ဒံးက့ဘၣ်. အဃိသတးန့ၣ်ဒီး တဘၣ်ကိၢ်တၢ်နီတမံၤဘၣ်မး. ဖုယါ ကွၢ်လၢအဝဲသ့ၣ်ကဆါန့ၣ်ယါနီၤ. ဖဲန့ၣ်ခါဘျီန့ၣ်နီၤ ပှၤမံၤနၤသရၣ်သးပှၢ်တဂၤန့ၣ် က့ၤဝၢ်လီၤဝဲဒၣ်လၢလ့ၣ်ကူၣ်ပူၤတတီၤဘျီန့ၣ်နီၤ ဟဲထုးထီၣ်ဝဲဒၣ်လၢ ဒ်သိး သ့ၣ်တထူၣ်လီၤနီၤ သ့ၣ်တထူၣ်န့ၣ်မၤန့ၢ်ဝဲဒၣ်ဒီးအလီၢ်အကျဲကနး သ့ၣ်တထူၣ်န့ၣ်အီၤဒီးတၢ်မ့ၢ်လၢသ့ၣ်ဒိၣ်သ့ၣ်ထီက့ဘၣ်နီၤ ကဘၣ်အထီန့ၣ်ကအိၣ်ဝဲဒၣ်ခံပျၢ်လီၤ အလၣ်အီၤဒုန့ၣ် ဃ့သံလၢာ်ကၠီလံ အထူၣ်အီၤဒီးဃ့သံလၢာ်ကၠီလံနီၤ မၤဃးဝဲဒၣ်ကကနးဘျီဒီး ဟဲဃီၤဝဲဒၣ်လၢ ဖုဆီမံၤမဲာ်ညါဘျီဒီး တဲပၠးဝဲဒၣ်ဖုဆီမံၤတၢ်ဂ့ၢ်တၢ်ကျိၤဘျီဒီး ဖုဆီမံၤ ဖုဆီဃံ ဖုဆီဃံနာ်ဂ့ၢ် ဟဲတဲဝဲဒၣ် ကၠီအဲၣ်ထံန့ၣ် ကဲဖုလံၤ ဖီတထူၣ်အံၤနာ်ဂ့ၢ်နီၤ မ့ၢ်ဝဲဒၣ်တၢ်မၤနီၣ်တခါလၢ ဒ်သိးနၤန့ၣ် နမ့ၢ်ကဲဝဲဒၣ် ပှၤဒူပှၤဃိၤလၢအဝဲသ့ၣ်ပာ်လံာ်ပာ်ကဲဝဲဒၣ်တဂၤန့ၣ်နီၤ အဃိသတးန့ၣ် ဖီတဖီအံၤန့ၣ်နီၤ မ့ၢ်ဘၣ်လၢနသွံၣ် ဖီဝဲလဲၣ် သ့ၣ်တထူၣ်အံၤမ့ၢ်ဘၣ်လၢနသွံၣ်န့ၣ်နီၤ အလၣ်န့ၣ်ကဟဲလါထီၣ် မ့ၢ်လီၤဒီးအဖီန့ၣ်ကဟဲထီၣ်လီၤ. တုၤလၢဖီတထူၣ်အံၤ သ့ၣ်တထူၣ်အံၤ မ့ၢ်ဘၣ်ဒီးနသွံၣ် အမ့ၢ်တကဲထီၣ်တၢ်နီတမံၤဘၣ်န့ၣ်နီၤ နတကဲဝဲဒၣ်ပှၤတဂၤလၢအဝဲသ့ၣ် ပာ်လုၢ်ပာ်ပှ့ၤဝဲဒၣ်ပှၤဒူပှၤကိၤတဂၤန့ၣ်ဘၣ်. ဖု မ့ၢ်ယဲန့ၣ်ဒီး တုၤလၢအဝဲသ့ၣ်မၤလီၤဝဲဒၣ်ဘၣ်လၢယသွံၣ် ဝဲဒၣ်သ့ၣ်တထူၣ်အံၤမ့ၢ်တဟဲက့ၤကဲထီၣ်ကဒါဒ်သိးလၢအသံသိဘၣ် အဖီမ့ၢ်တထီၣ်ဘၣ်န့ၣ် ယကကဲထီၣ်တၢ်တမံၤမံၤဧါ ယကဘၣ်တၢ်တမံၤမံၤဧါ. နတဘၣ်တၢ်နီတမံၤဘၣ်ဖုလံၤ တဘၣ်ကိၢ်တၢ်နီတမံၤဘၣ်. အၢ ယၤဒီးဖု မ့ၢ်ဒ်န့ၣ်ဟီဒီး အဝဲသ့ၣ်မ့ၢ်စါဒီးစါယၤ ခါခါအံၤန့ၣ် အဝဲသ့ၣ်ကလိၣ်ဘၣ်နသွံၣ်တစဲးအဃိသတးန့ၣ်နီၤ နဟ့ၣ်ဒုးလီၤနစုနၢန့ၣ် အဝဲကသွဲၣ်နစုနၢခိၣ်လၢအဒီတစဲးဘျီန့ၣ်နီၤ နသွံၣ်မ့ၢ်လီၤဘျီန့ၣ်နီၤ အဝဲသ့ၣ်ကကၠီၤလီၤဝဲဒၣ်လၢသ့ၣ်တခိၣ်အံၤအလိၤလီၤ. ဖုနီၤ ဖဲအဝဲဒၣ်စီၤအဲၣ်ထံန့ၣ် ဖုဆီဃံန့ၣ် တဲအီၤဒ်န့ၣ်ဝံၤဘျီဒီး အဝဲယုာ်ထီၣ်ဝဲဒၣ်အစုန့ၣ်လီၤနီၤ. ယုာ်ထီၣ်ဝဲဒၣ်အစုဘျီန့ၣ် ပှၤမံၤသးပှၢ်တဂၤန့ၣ် ကိးဝဲဒၣ်အစုနၢခိၣ်ဒ်သိး အပိၢ်စၢ်န့ၣ် ကလဲၤသးဒ်သိးပှၤဖီၣ်တၢ်ညၣ်ဂိၢ်ဃၢ်ကဲန့ၣ်နီၤ. တုၤလၢအသွံၣ်အစုခိၣ်ဘၣ်လၢတၢ်ကနၣ်အ့ၣ်ဘျီဒီးအတၢ်တဲာ်ဘျီန့ၣ်နီၤ အသွံၣ်လီၤကၠီၤဝဲဒၣ်တီၤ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 ဘျီန့ၣ်ဒီး အဝဲသ့ၣ်လဲၤဒိးလီၤဝဲဒၣ်သ့ၣ်တခိၣ်န့ၣ်တီတီ ဝဲဒၣ်စီၤအဲၣ်ထံ အသွံၣ်လီၤကၠီၤအလီၢ်တတီၤန့ၣ်လီၤနီၤ. ပှၤတုၤလၢသ့ၣ်တခိၣ်နာ်ဂ့ၤနၤ သ့သ့ဘၣ်ဘၣ်က့နၤ တုၤလၢအဝဲဘၣ်ဝဲဒၣ်ဒီးကၠီၤအဲၣ်ထံ အသွံၣ်လီၤကၠီၤဘၣ်တတိၤလီၤတထံၣ်ဃီန့ၣ်နီၤ ပှၤအလၣ်န့ၣ်နီၤ ဟဲက့ၤဃိးထီၣ်ညါနီၤ ဟဲက့ၤသံသိထီၣ်သံသိထီၣ် အထူၣ်နာ်ဂ့ၤ ဟဲက့ၤသံသိထီၣ်က့ သံသိထီၣ်သံသိထီၣ်သံသိထီၣ်ဘျီဒီး တဘၣ်ဒီဝဲဒၣ်လၢသ့ၣ်ဃ့တထူၣ်ဘၣ်န့ၣ်နီၤ အလၣ်ဟဲသံသိထီၣ်ဒီးထီၣ်လါ အထူၣ်အီၤဒီးဟဲထီၣ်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 တကၠိဘျီန့ၣ်နီၤ ဟဲဖးထီၣ်ဝဲဒၣ်လၢဖီတဖီန့ၣ်လီၤ. ပှၤတုၤလၢပှၤမံၤသ့ၣ်တဖၣ်န့ၣ် ထံၣ်ဝဲဒၣ်အသ့ၣ်ဃ့သံလၢအလၣ်ဃ့သံတခိၣ်န့ၣ် အတၢ်ဖးထီၣ်ဝဲဒၣ်လၢဖီတဖီဘျီန့ၣ်နၤ ပှၤသူၣ်ခုသးခုကိးပသူကိးပတီၤညါနၤ လၢာ်ဃုာ်ဝဲဒၣ်ဒီး အနးသရၣ်တဂၤန့ၣ်က့နၤ ပှၤသူၣ်ခုသးခုညါ ဒဲစုပှီၢ်ခီၣ်ဂဲၤကရံၣ်ပၢ်ကဝ့ၤနၤ တကၠိဘျီဒီး အတၢ်ပီၢ်ရၢ်ဒီးသီၣ်ထီၣ်ဝဲဒၣ် ထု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 လီၤဒီး ဝဲသးဝံၣ်ချ့ဝဲဒၣ်နၤ ဝဲလၢလၢဝဲလၢဝဲ ဝဲလၢလၢဝဲလၢဝဲ ထုတထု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  ဝဲဂဲၤကရံၣ်ပၢ်ကဝ့ၤလဲၤလိာ်နၤ ဖဲန့ၣ်မးဒီး ပှၤမံၤသးပှၢ်တဂၤန့ၣ်နီၤ ယုာ်ထီၣ်စုလၢတၢ်ဖးဖီမးဒီး အဝဲသ့ၣ်ကလုၢ်န့ၣ် လီၤပ့ၤဝဲဒၣ်ဘျီန့ၣ်နီၤ အဝဲတဲကဒီးဒၣ်ဝဲဒၣ်ဒီးဖုဆီဃံန့ၣ်နီၤ တဲဝဲဒၣ်ဖုဆီဃံလီၤဒီး ဖုဆီဃံတဲဝဲဒၣ်ကၠီၤအဲၣ်ထံန့ၣ်နီၤ ဖုလံၤဧၢ နၤဒုးနကဲပှၤတဂၤလၢ ဒ်သိးအဝဲသ့ၣ်စူၢ်ဝဲနာ်ဝဲဒၣ်ဒ်သိးပှၤဒူပှၤကိၤ ကသ့ၣ်ဝါကစၢ်တဂၤန့ၣ် ခဲခါအံၤအဝဲဟဲက့ၤသံကတၢၢ်ထီၣ်လံနီၤ တၢ်ဃိသတးန့ၣ်ဒီး အံၤသ့ၣ်တခိၣ်အံၤအဃ့သံနၤ ကဲထီၣ်ကဒါလၢသံသိဟဲဖီၣ်ထီၣ်န့ၣ်နီၤ မ့မ့ၢ်လၢနၤဒုးနနာ်တနာ်တသ့ၣ်ညါဘၣ် ဖုဒုးခီၣ်ထံးခါန့ၣ်ဖုတနာ်က့ဘၣ် ခဲခါအံၤဖုထံၣ်လၢသ့ၣ်ဃ့တထူၣ်အံၤ ဟဲက့ၤတမူထီၣ်ကဒါကဲထီၣ်သ့ၣ်သံသိဘျီဒီးထီၣ်ကဒါလၢအဖီသ့ၣ်မနုၤန့ၣ်နီၤ ဖုနာ်က့ဖုနာ်လံ ဖုလံၤဧၢ ဖုမ့ၢ်သုတၢ်အံၤဒုး မနုၤဒုးဂ့ၢ်မနုၤဒုးကျိၤလဲၣ် ယတနၢ်ပၢၢ်နီတမံၤဘၣ်. ယကဲဝဲဒၣ်ပှၤဃုအီၣ်ညၣ်ဖိတဂၤဒီး ပှၤဟးဃုထိၣ်သွံတဂၤလီၤနၤ. တၢ်တကျါဒုး ယတနၢ်တပၢၢ်နီတကဲးကဲးဘၣ်. နၢ်တပၢၢ်ဘၣ်ဆိဖုလံၤ နၢ်တပၢၢ်ဘၣ်ဆိ. မ့ၢ်ဘၣ်တဲတတီဒီး လၢနဂီၢ်န့ၣ် အအၢတအိၣ်နီတမံၤမံၤဘၣ်. ကကဲထီၣ်ဝဲဒၣ်အဂ့ၤလဲၤလဲၤလီၤ. တၢ်ဃိသတးန့ၣ်ဒီး ကယဲၢ်ပှၤမံၤသ့ၣ်တဖၣ်အံၤကမၢနၤ, ဒ်သိးပှၤမံၤသ့ၣ်တဖၣ်အံၤကမၤန့ၢ်အိၣ်ဃိဒိ တဲတၢ်နီတမံၤတဂ့ၤ, နတၢ်သံကွၢ်မ့ၢ်အိၣ်ဒီး ကးဖုဖုကတဲပၠးနၤခဲလၢာ်လီၤ. ဖဲန့ၣ်ခါန့ၣ်မးဒီး အဝဲတဲပၠးဝဲဒၣ်ယဲန့ၣ်ဝံၤလီၤန့ၣ်နီၤ ပှၤမံၤတဂၤန့ၣ်နီၤ ပာ်လီၤ ပှၤမံၤဝဲအနးသရၣ်န့ၣ် ပာ်လီၤက့ၤဝဲဒၣ်စုလီၤဒီးအပျဲၢ်သ့ၣ်တဖၣ်န့ၣ်နီၤ သူၣ်ခုယၤသးခုအံၤအုထီၣ်ထါယၢၤထီၣ်ထါဘျီန့ၣ်နီၤ တနီၤနီၤန့ၣ် ဟဲကၠီၤထီၣ်ဝဲဒၣ်ကၠီၤအဲၣ်ထံ, ကၠီၤထီၣ်ဝဲဒၣ်ကၠီၤအဲၣ်ထံ ယီၤထီၣ်ဝဲဒၣ်လၢဖံဘၣ်ခိၣ်အလိၤဘျီဒီး ပာ်လီၤဝဲဒၣ်ဖဲပှၤယီၤတၢ်လီၢ်တတီၤန့ၣ်ဘျီန့ၣ်နီၤ ယီၤထီၣ်ကဒါကၠီၤအဲၣ်ထံလီၤဒီး ဟဲက့ၤထီၣ်ကဒါလၢလ့ကူၣ်ပူၤချၢဘျီန့ၣ်နီၤ ပှၤ သူၣ်ခုသးခုဝဲဒၣ်တကူၣ်သ့ၣ်န့ၣ်လီၤ. တုၤလၢပှၤက့ၤထီၣ်လၢာ်ကၠီၤအဲၣ်ထံဒီးပၣ်ဃုာ်လၢပှၤမံၤကျါလီၤန့ၣ်နီၤ ဖုဆီမံၤန့ၣ်တဲသကိးက့ၤဒၣ်တၢ်ဒီး ပှၤမံၤဖဲအနးသရၣ်တဂၤန့ၣ်လီၤ. တဲသကိးဝဲဒၣ်တၢ်ဒုး တဲဝဲဒၣ်တၢ်ဂ့ၢ်တၢ်ကျိၤဒ်သိး နၤ ဝဲဒုးခဲခါအံၤန့ၣ် ပှၤလၢကမၤသံဂ့ၤ တၢ်အၢတၢ်ဝံတၢ်နါလၢ ကသ့ၣ်သူကစၢ်လီၤတဲာ်တမူထီၣ်တဂၤန့ၣ်ဒုး ခါခါအံၤန့ၣ် ပှၤလၢကမၤသံအီၤန့ၣ် ဟဲက့ၤကဒါလံ ကဲကဲဒီးပသးခုဒိၣ်မးလီၤနီၤ. အဝဲတဲဝဲဒၣ်ဖုဆီဃံကဲန့ၣ်ဘျီဒီး ဖုဆီဃံနာ်က့နီၤ ယူးယီၣ်ပာ်ကဲဝဲဒၣ်ပှၤမံၤနၤသရၣ်န့ၣ်ဘျီဒီး ဟဲက့ၤထီၣ်ဝဲဒၣ်လၢတၢ်ချၢက့လီၤနီၤ. ပှၤက့ၤထီၣ်လၢတၢ်ချၢဘျီဒီး က့ၤတုၤလၢပှၤမံၤသ့ၣ်တမနၤသူၣ်ဖှံသးညီအလီၢ်ဘျီန့ၣ်နၤ ပှၤ မ့မ့ၢ်လၢစီၤအဲၣ်ထံဒုး ပှၤယီၤလၢတၢ်ဖၢခိၣ်န့ၣ် ပှၤအုယဲထါ ပှၤဟးပလဲအီၤတလီၤဆီဒီး ပှၤဟးပလဲတပှဲ ပှၤဟးတဘျီတပှဲကစီၤပၤက့ဘၣ်. တကၠိပူၤလီၤန့ၣ်နၤ ပှၤမံၤသ့ၣ်တဖၣ်န့ၣ်နီၤ ဟဲဃီၤလံန့ၣ် ဟဲဃီၤဒီးတၢ်အီၣ်တၢ်အီ မနုၤဒုးတၢ်အီၣ်မနုၤဒုးတၢ်အီဒုး တယာ်တဘၣ်က့ဘၣ်နၤ. တၢ်မုၢ်ခီဒုးဒီး ပှၤစီၤအဲၣ်ထံအီၤဒီး အိၣ်လၢပှၤမံၤသ့ၣ်တဖၣ်န့ၣ်ဖၢခိၣ်လီၤဒီး တကၠိဘျီန့ၣ်နီၤ အဝဲနဲၣ်စုနဲၣ်ခီၣ်ပၠးစုပၠးခီၣ်လၢအအဲၣ်ဒိးဟဲက့ၤလၢဖုဆီဃံအိၣ်န့ၣ်လီၤနီၤ. ဖဲန့ၣ်ခါဒီး ပှၤမံၤသ့ၣ်တဖၣ်န့ၣ်ပျၢ်အီၤက့လီၤနီၤ. ပှၤမံၤသ့ၣ်တဖၣ်န့ၣ်ပျၢ်အီၤဘျီန့ၣ်နီၤ ဟဲဃီၤလၢဖုဆီဃံအိၣ်ဘျီဒီး ဟဲတုၤလၢဖုဆီဃံအိၣ်ဟံၣ်တဖျၢၣ်န့ၣ်ဘျီဒီး ဖုဆီဃံန့ၣ်စံးဝဲဒၣ်တၢ်လံၤခွါ ပှၤနၤ နၤဒုးနကဲဝဲဒၣ်ပှၤလၢကကနနၤတဂၤလီၤနၤ. ဒီးဖု ဘၣ်မနုၤဃိယကဲပှၤကကနနၤယဲလဲၣ်နၤ. ဖုကတဲပၠးနၤခဲမနၤကအုမး. အခါခါအံၤဒီး နဖုဖၢလီၤဘဲလံဧါအံၤ နဖုဖၢမ့ၢ်လီၤဘဲန့ၣ်အံၤ ဟဲအီၣ်တကွံသၣ်လၢၤဘၣ်အံၤ ဖုပှ့ၤ ဖုမၤဃာ်လၢတကွံသၣ်ကကနနၤလီၤ. ဖဲန့ၣ်ခါဒီး စီၤအဲၣ်ထံကွၢ်ဝဲဒၣ်ဒီး တကွံသၣ်တသ့ၣ်ဒီး ဘၣ်ပိာ်နၤ အဝဲဆ့ၣ်နီၤအီၣ်ဝဲဒၣ်တကွံသၣ်န့ၣ် အီၣ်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 လၢာ်ဝဲဒၣ်တဘျုးဖျၢၣ်ညါက့နၤ. လၢာ်ဝဲဒၣ်တဘျုးဖျၢၣ်လီၤဒီး အသးဟဲကဲထီၣ်တစဲးဘျီန့ၣ်နၤ ဖုဆီဃံန့ၣ်တဲဝဲဒၣ် ဖုလံၤ တၢ်ဃၣ်ဃၢၤန့ၣ် နတလိၣ်သံကွၢ်တၢ်နီတမံၤဘၣ်. ကွၢ်လၢပှၤမံၤသ့ၣ်တဖၣ်အံၤနီၤ အဝဲသ့ၣ်သ့ၣ်ညါဝဲဒၣ်လၢ ပှၤလၢအစူၢ်ဝဲနာ်ဝဲ ပှၤဒိပှၤဃိၤဟဲက့ၤတုၤလံအဃိသတးန့ၣ်ဒီး အဝဲသ့ၣ်ကမၤ တၢ်သူၣ်ဖှံသးညီကမၤဝဲဒၣ်ဘူၣ်ဖးဒိၣ်ညါ တုၤလၢအဝဲသ့ၣ်မၤဘူၣ်သ့ၣ်မနုၤမ့ၢ်ဝံၤမးဒီး တၢ်ဂ့ၢ်တၢ်ကျိၤလၢခံန့ၣ် အဲၣ်ဒိးသ့ၣ်ညါတဖၣ်န့ၣ် ဖုကတဲပၠးက့ၤနၤခဲလၢာ်ခဲဆ့ယါနီၤ. ဖု ကဘၣ်မ့ၢ်ဝဲကဲန့ၣ် ယဲတကျၢၤနီတမံၤဘၣ် တဲနၤတီတီလီၤ. တဘၣ်ကိၢ်တၢ်နီတမံၤဘၣ်ဖုလံၤ. ဒ်သိးပှၤမံၤသ့ၣ်တဖၣ်အံၤ သူၣ်ဖှံသးညီန့ၣ် နသူၣ်ဖှံသးညီပၠးက့ၤအီၤ တကဲဝဲဒၣ်တၢ်အၢတၢ်သီ တကဲဝဲဒၣ်တၢ်ကမူးကမၣ်နီတမံၤမံၤဘၣ်. ဖဲန့ၣ်ခါဘျီန့ၣ် တကၠိလီၤဒီး ပှၤမံၤသ့ၣ်တဖၣ်န့ၣ်နီၤ ဟဲက့ၤဝံဝဲဒၣ်လၢထိးမံၤဖးဒိၣ်တဒုနၤ မဲအိၣ်ခံဘိဒီးကြၢးဆှုကျါန့ၣ်. ဖဲန့ၣ်ခါဘျီန့ၣ်ဒီး ဃိဝဲဒၣ်ထိးမံၤ ကၣ်ဝဲဒၣ်ထိးမံၤန့ၣ်နီၤ ဝးဝဲဒၣ်ဆူၣ်တနီၤ ဝးဝဲဒၣ်ပှၢ်မၤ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 တကၠိဘျီန့ၣ်နီၤ အဝဲသ့ၣ်ကၣ်ဝဲဒၣ်ထိးမံၤတဒုန့ၣ် ဖဲဖးခိၣ်ပူၤတဆူန့ၣ်နၤ ပှၤအိၣ်မးသၢဘီဂံၢ်လၢ်လီၤအီၣ်လီၤအီက့လီၤနၤဧၢ. တကၠိဘျီဒီး ပှၤမံၤသ့ၣ်တဖၣ်န့ၣ်နီၤ ကူလီၤဝဲဒၣ်ထိးမံၤတဒု ဘျီဒီးလၢအခိၣ်သၣ်ဃံဖျၢၣ်န့ၣ်နီၤ လဲၤကၠီၤဝဲဒၣ်လၢပှၤမံၤအနးသရၣ်ရၤန့ၣ် လၢလ့ကူၣ်ပူၤန့ၣ် လဲၤကၠီၤန့ၢ်ဝဲဒၣ်. မ့မ့ၢ်လၢအဖံးညၣ်ဃၣ်ဃၢၤန့ၣ်နီၤ သွဲၣ်လီၤဝဲဒၣ်လၢတၢ်က့တၢ်ခီဘျီဒီး ဟဲကၠီၤန့ၢ်ဝဲဒၣ် ဖုဆီဃံ ဒီးဝဲဒၣ်စီၤအဲၣ်ထံန့ၣ်လီၤနီၤ. တၢ်မၤဖုဆီဃံအီၤတအီၣ်ဘၣ် ဖုဆီဃံအီၤဒီး ကွၢ်ဝဲဒၣ်စီၤအဲၣ်ထံအီၣ်တၢ်န့ၣ်နီၤ ပှၤဒုးအီၣ်ဝဲဒၣ်ထိးမံၤညၣ်ဒီးခိၣ်ကလၢ်တံၢ်သဲးကကနနနၤ. ဖဲန့ၣ်ခါဘျီန့ၣ် မးဒီးတုၤလၢစီၤအဲၣ်ထံန့ၣ် အီၣ်ထီၣ်ဝဲဒၣ်ထိးမံၤညၣ်တမီၤ အီၣ်ထီၣ်ဝဲဒၣ်ခိၣ်ကလၢ်တံၢ်တမီၤမးဒီး ပှၤမံၤသ့ၣ်တဖၣ်န့ၣ်နီၤ က့ၤဃီၤဝဲဒၣ်လၢထိးမံၤတဒုန့ၣ်ကပၤလီၤဒီး နၤကူအီၣ်ထိးမံၤတဒုန့ၣ် နၤအုၣ်အီၣ်ထိးမံၤတဒုန့ၣ် နၤသွဲၣ်ယၤသွဲၣ် နၤအီၣ်ယၤအီၣ် အီၣ်ဝဲဒၣ်ဘျီဒီး သူၣ်ဖှံသးညီတကူၣ်သ့ၣ်န့ၣ်လီၤနီၤ. ပှၤမ့မ့ၢ်လၢ ဖုဆီဃံအီၤတအီၣ်တၢ်ဘၣ်ဘျီဒီး စီၤအဲၣ်ထံန့ၣ်စံးဝဲဒၣ် အၢဖု နဲနတအီၣ် ဖုအံၤဖုတအီၣ်ဝဲဒၣ် တၢ်ဖံးတၢ်ညၣ်ဘၣ် ဖုအီၣ်ဝဲဒၣ်သဲးသးလီၤလီၤ ဖုအီၣ်လၢတၢ်တံၢ်သ့ၣ်မနုၤ ဒီးနမ့ၢ်အီၣ်တၢ်တံၢ်ဒီး ယအီၣ်ခိၣ်ကလၢ်တံၢ်ဒီး ဖဲန့ၣ်ခါန့ၣ်ဒီး ဖုဆီဃံန့ၣ်အီၣ်ဝဲဒၣ်ခိၣ်ကလၢ်တံၢ်န့ၣ်လီၤနီၤ. ပှၤတၢ်ဒီတနၤန့ၣ်နီၤ ပှၤမံၤသ့ၣ်တဖၣ်န့ၣ်နီၤ သူၣ်ဖှံသးညီ နၤသူၣ်ဖှံသးညီ ယၤသူၣ်ဖှံသးညီ သူၣ်ဖှံသးညီ သူၣ်ဖှံသးညီ ဒီတနၤန့ၣ် တုၤလၢဖးဖီမုၢ်ဘျီန့ၣ်နီၤ ပှၤမံၤသ့ၣ်တဖၣ်န့ၣ် က့ၤဝဲဒၣ်တဂၤလၢလီၢ်တဂၤလၢလီၢ်လီၤ က့ၤမံဝဲဒၣ်လၢာ်ကၠီပျီဘျီဒီး ဖဲမ့ၣ်အူတပူၤန့ၣ်အကတီၢ်န့ၣ်နီၤ အိၣ်တီၢ်က့ၤဝဲဒၣ် ဖုဆီဃံဒီးစီၤအဲၣ်ထံခံဂၤန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး စီၤအဲၣ်ထံအီၣ်တၢ်အီၣ်တၢ်အီၣ်တၢ်ဝံၤဘျီန့ၣ်နီၤ တဲဝဲဒၣ် အၢဖု ပှၢ်နတဲပၠးစါယၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤထံၣ်မးနီၤ, ယဲဒုးယတကျၢၤတၢ်နီတမံၤဘၣ်နၤ. ဖုဘၣ်တဲဝဲနၤ, ဖုဘၣ်တဲဝဲ, ဖုတတဲဘၣ်ဒုးတသ့ဘၣ်, ဖုတတဲဘၣ်ဒုးတသ့ဘၣ်. မ့ၢ်ဘၣ်တဲနၤတီတီနီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢညါခါန့ၣ် ပှၤမံၤသ့ၣ်တဖၣ်အံၤန့ၣ် တဲပၠးဖုန့ၣ် ဖုတနာ်နီတစဲးစဲးဘၣ်. ဖုကွၢ်ဝဲဒၣ်လၢ အဝဲဒၣ်သ့ၣ်တထူၣ်န့ၣ်နီၤ အဘၣ်လၢနသွံၣ်ဘျီန့ၣ် ပှၤဟဲတမူထီၣ်က့ၤ အဖီဒီးဟဲထီၣ်မးဒီး ဖဲန့ၣ်မးဒီး ဖုအံၤဖုနာ်က့ၤ တၢ်သ့ၣ်တဖၣ်အံၤခဲလၢာ်ခဲဆ့လၢပှၤမံၤတဲတ့ၢ်ဖုသ့ၣ်တဖၣ်အံၤလီၤနၤ. မ့ၢ်ကဲန့ၣ်ဒီး အဝဲသ့ၣ်တဲဒ်လဲၣ်, တဲပၠးယၤက့မးနၤ ဖုဧၢ. ဖုကတဲပၠးနၤ, ဖုကတဲပၠးနၤ. အဆိကတၢၢ်ဒီး ဖုမ့ၢ်ဘၣ်တဲပၠးနၤန့ၣ်နီၤ ဖုဘၣ်တဲဝဲဒၣ်ဒ်သိးလၢ ကသ့ၣ်ဝါကစၢ်ဒီး ကသ့ၣ်သူကစၢ်ခံဂၤန့ၣ်ဧါ. လၢဖဲမုၢ်ဂ့ၤနထံၣ်န့ၣ်နီၤ နတဲဝဲဒၣ်လၢကသ့ၣ်ဝါကစၢ်တဂၤန့ၣ် အမဲာ်သၣ်ဘၣ်ဒီနၤတမ့ၢ်ဧါ. အၢ ယၤဖုအဘၣ်ဒီယၤယၤ. တၢ်ဃိသတးန့ၣ် ယထံၣ်တဘျီဃီဒီး လီၤကမၢကမၣ်ဘၣ်ယၤက့. မ့မ့ၢ်လၢကသ့ၣ်သူကစၢ်တဂၤန့ၣ်နီၤ, ခါခါအံၤန့ၣ် အဝဲ လၢညါဒုဒု ကသ့ၣ်ဝါကစၢ်န့ၣ်မၤသံအီၤန့ၣ် အဝဲသံ, တၢ်မုၢ်ခီဒီး ခါခါန့ၣ် အဝဲတမူထီၣ်ကဒါဘျီန့ၣ်နီၤ, ဟဲက့ၤမၤအၢမၤနးကဒါဝဲဒၣ်ပှၤမံၤသ့ၣ်တဖၣ်အံၤမး, တၢ်ဃိသးန့ၣ်ဒီး လၢ နဟဲအိၣ် နတဲပျဲယၤအိၣ်တနံၤနဟဲန့ၣ် နတဲနလဲၤတုၤလၢဟံၣ်ဖးဒိၣ်တဖျၢၣ်မ့ၢ်ဧါ, ယလဲၤတုၤလၢဟံၣ်ဖးဒိၣ်တဖျၢၣ်အဲၣ်ဖု, ဘျီဒုဒီးလၢမုၢ်နၤခီဘျီဒီး နတဲဝဲဒၣ်လၢတၢ်သူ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 ဟဲတဒုန့ၣ် ဟဲကဲနကိာ် ဟဲကဲတၢ်ပိာ်မုၣ်တဂၤန့ၣ်အကိာ်, တၢ်လၢတၢ်သူသူတဂၤန့ၣ်နီၤ, ကဲဝဲဒၣ်တၢ်နါတဒုလၢပှၤမံၤမၤတမူထီၣ်က့ၤဝဲဒၣ် ကသ့ၣ်သူကစၢ်တဂၤန့ၣ်လီၤ. တၢ်တဂၤန့ၣ် အိ တၢ်တဂၤန့ၣ် အကဲဝဲဒၣ်ကသ့ၣ်သူကစၢ်လၢဖု, တၢ်တဂၤန့ၣ် ကဲဝဲဒၣ်လၢကသ့ၣ်သူကစၢ်တဂၤန့ၣ်လီၤ. တၢ်မုၢ်ခီန့ၣ် ဖဲအဝဲပှၤမံၤမၤတမူထီၣ်အဝံၤန့ၣ်နီၤ, လၢခံန့ၣ် ဘၣ်တိၢ်နီၣ်လိာ်သးဒ်သိး ကသ့ၣ်ဝါကစၢ်ဖဲအလီၤဃာ်နၤတဂၤန့ၣ်ဒၣ်, လၢခံန့ၣ် ကသ့ၣ်ဝါကစၢ်တဂၤန့ၣ် မၤသံကဒါအီၤဒီးတဝီဒီး ဘျီဒီးလဲၤပာ်ဝဲဒၣ်လၢလ့ကူၣ်ပူၤန့ၣ်လီၤ. ဘျီဒီးအဝဲသံဝဲဒၣ်ဖဲလ့ကူၣ်န့ၣ်, ဒီးဖု နတဲအီၤဒုဒီး အဝဲသံလၢလ့ကူၣ်လံဒီး ခါခါအံၤန့ၣ် လၢယဟဲတုၤဖဲဟံၣ်တဖျၢၣ်န့ၣ်ဒီး အဝဲတမူထီၣ်ကဒါဒံး အဝဲအိၣ်ဒံးမး ယယလီၤခီလီၤ. တၢ်န့ၣ်အဘၣ်မနုၤလီၤ. မ့ၢ်ဘၣ်တဲတတီန့ၣ်နီၤ, ကသ့ၣ်ဝါကစၢ်လၢအလီၤဃာ်နၤတဂၤန့ၣ် မၤသံဝဲဒၣ်ကသ့ၣ်သူကစၢ်တဂၤန့ၣ် အသံလံ. ဘၣ်မနုၤဃိလၢအဝဲတမူထီၣ်ကဒါ အဝဲအိၣ်ဒံးတုၤလၢခါခါလဲၣ်န့ၣ်နီၤ, မ့ၢ်ဘၣ်တဲတတီဒုလၢဖုအဃိလီၤ, လၢဖုအဃိလီၤ. မ့တမ့ၢ်လၢဖုဃိဘၣ်န့ၣ်နီၤ, ကသ့ၣ်သူကစၢ်တဂၤန့ၣ် ပၢၢ်တုၤလၢခါခါအံၤန့ၣ် အဝဲတတမူထီၣ်ကဒါဘၣ်. ဒီးဖု နတဲလၢနဃိဒီး ယယလီၤခီလီၤနၤ, နတဲပျဲယၤယမီၢ်နၤ. လၢဖုဃိလီၤ. ခီဖျိလၢဖုမၤတၢ်ကမၣ်လၢတကြၢးမၤဘၣ်တမံၤအဃိသတးန့ၣ်ဒီး ဖုခီၣ်ဒီးဘၣ်ကဲထီၣ်က့ၤလၢတူၢ်ကျဲၤ, တူၢ်ကျဲၤဘၣ်ဒိဘၣ်ထံးဃံကၢ် တၢ်သ့ၣ်တဖၣ်န့ၣ် လၢဖုတၢ်ကမၣ်ခဲလၢာ်ခဲဆ့အဃိလီၤ. ကဲကဲကဲ ဖုပှၢ်နဒ့တဲဒီး ယဒ့အဲၣ်ဒိးကနၣ်လံနၤ, မ့ၢ်သ့ဘၣ်နတဲပျဲယၤထံၣ်ဧါ, ဘၣ်မနုၤဃိတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤကဲထီၣ်သး, ဘၣ်မနုၤဃိကသ့ၣ်ဝါတဂၤန့ၣ်နီၤ အမဲာ်သၣ်လီၤဃာ်လၢယၤ, မ့ၢ်လီၤဒီးဘၣ်မနုၤဃိပှၤမံၤသ့ၣ်တဖၣ်အံၤန့ၣ်နီၤ သးခုဝဲဒၣ်လၢယဟဲတုၤဖဲတၢ်လီၢ်တတီၤအံၤလဲၣ်န့ၣ်လဲၣ်န့ၣ် တဲပျဲယၤထံၣ်မီၢ်နၤဖု. ဖုလံ, တၢ်သ့ၣ်တဖၣ်န့ၣ် အဂ့ၢ်န့ၣ်ကဲထီၣ်သးဒ်အံၤလီၤ. ကဲနီၤ ဝံသးစူၤနီၤ အိၣ်ခိးကနၣ်လၢအကူာ်ခံနီၤ, ပှၤတၢ်ပူတပှ့ၤထီမးအဃိသတးန့ၣ်ဒီး ကနၣ်ဆိပှဲၤပှဲၤယၤနီၤ, အဝဲဒၣ်ကနၣ်မ့ၢ်မုာ်အီၤဒီး ဝံသးစူၤ အိၣ်ခိးကနၣ်လၢအကူာ်ခံနီၤ, အဃိသတးန့ၣ်ဒီး လၢအကူာ်ခံန့ၣ်နီၤ အဝဲကတဲပျးဝဲဒၣ်ကသ့ၣ်သူ ကသ့ၣ်ဝါကစၢ်အဂ့ၢ်, မ့ၢ်လီၤဒီးဘၣ်မနုၤဃိကသ့ၣ်သူန့ၣ်သံလံ အဝဲလဲၤမၤဝဲကကလဲၣ်, ဘၣ်မနုၤဃိလၢကသ့ၣ်သူကစၢ်က့ၤတမူထီၣ်ကဒါဒီး ခါခါအံၤန့ၣ်နီၤ တတုၤဒီးဘၣ်လဲၤလၢထံလာ်ဒံးဘၣ်, ခုက့ၤန့ၣ်ကဘၣ်လဲၤလီၤဒံးလၢထံလာ်ဒံးနီၤ, ကၠီအဲၣ်ထံန့ၣ်ဘၣ်လဲၤလၢထံလာ်တဘျီဒံး, လၢထံလာ်န့ၣ်အိၣ်ဒီးဝ့ၢ်ဖးဒိၣ်တဖျၢၣ်ဒံး, မ့ၢ်လီၤဒီးကတိၢ်နီၣ်ဝဲဒၣ်ဒီးပှၤပိာ်မုၣ်ပှၤပိာ်မၢၤလၢဒိၣ်တၢ်ဂ့ၤဂ့ၤအိၣ်ဝဲဒၣ်ဒံး, အဃိသတးန့ၣ်အိၣ်ခိးကနၣ်လၢအကူာ်ခံနီၤ, တမံၤဂ့ၤတမံၤဒီး စံးဘျုးစံးဖှိၣ်သုဒိၣ်မးလီၤ, ခီဖျိလၢသုကနၣ်အကူာ်ခံနီၤ, ကနၣ်မ့ၢ်မုာ်အီၤဒီးအိၣ်ခိးကနၣ်လၢ ခီဖျိလၢသုကနၣ်အကူာ်တၢဟီ, ကနၣ်မ့ၢ်မုာ်အီၤဒီးအိၣ်ခိးကနၣ်ဒီးလၢအကူာ်ခံနီၤ, စံးဘျုးစံးဖှိၣ်သုဒိၣ်မးလီၤ. တမံၤဂ့ၤတမံၤဂ့ၤဒီး ဒ်သိးယဆၢဂ့ၤဆၢဝါတ့ၢ်သုလၢညါအသိးန့ၣ်နီၤ, ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, တၢ်ဘျုးဖးဒိၣ်, ဝံသးစူၤအိၣ်ခိးကနၣ်လၢအကူာ်ခံနီၤ.